ယၤန့ၣ် ယမ့ၢ်တဲတၢ်ကစီၣ် ယဘၣ်သးတဲလၢ YouTube ပူၤလီၤမး, ခဲကဲန့ၣ် ပခဲတဲ အဝဲဒၣ် ခဲ reply အဝဲဒၣ် KNU အဒံၣ်အဖိတနီၤနီၤ အဝဲဒၣ်တဲဒၣ်ပတီၢ် ဂီၤလၢအဂ့ၤ, ဟါလၢအဂ့ၤ, နံၤလၢအဂ့ၤ. တ live လၢ Facebook ဘၣ်ယံာ်လံ. ဂီၤလၢအဂ့ၤ, ဟါလၢအဂ့ၤ, နံၤလၢအဂ့ၤနီၤ, အဝဲဒၣ်တဟါညါအံၤန့ၣ် တ live လၢ Facebook ဘၣ်ဖးယံာ်လံ. ယတ live လၢ Facebook ဘၣ်ဒီး အဝဲဒၣ်တမ့ၢ်တၢ်နီတမံၤဘၣ်နီၤ, ယက live လၢ YouTube ပူၤလီၤတဘျီညါအံၤန့ၣ်. ပှၤကညီတနီၤနီၤန့ၣ် ဟးဝဲဟးဃုယၤမး, တနီၤနီၤန့ၣ် ဟးဃုယၤလၢ Facebook ပူၤအဃိန့ၣ် ဟဲပာ်ဖျါအသးတနံၤညါအံၤ. ဒီးလၢ ကလဲၣ် တကျ့မဲာ်တဒူၣ်န့ၣ်ဒီး တဲဒၣ်လၢ Facebook န့ၣ် filter တန့ၢ်လၢၤဘၣ်အဃိသတးန့ၣ် စကဲမူ live တဘူၣ်ဘၣ်ဒီး ပှၤကညီ ပပှၤပကဲထီၣ်ပှၤကညီဒီး Hi, watching from Japan. Hello. ဒီးပပှၤကညီတဂၤဒီး နမ့ၢ်အိၣ်မူလၢ filter ဒီးနတၢ်န့ၣ် အဝဲဒၣ် နဟး နလဲၤလၢသရိာ် နဟးလိာ်ကွဲ နဟးက့ၤလၢမတၤဒုး ကဘူၣ်လၢနီၢ်ကၠိၣ်လၢၤဝဲလဲၣ်နီၤ, နမ့ၢ်အိၣ်မူလၢ filter လဲၤလီၤ. အအံၤ filter တပၣ်ဘၣ်မ့ၢ်ဧါ, အဘၣ်လီၤစကဲမူန့ၣ် တၢ်လၢပှၤဂ့ၤန့ၣ်ပှၤဂ့ၤလီၤ. Filter ပၣ်နာ်က့ ပှၤမ့ၢ်ဂ့ၤန့ၣ်ပှၤဂ့ၤလီၤ. အဝဲဒၣ်ပမၤ phone လၢ filter အိၣ်ဂ့ၤတအိၣ်ဂ့ၤန့ၣ် ပမ့ၢ်ဂ့ၤန့ၣ်ပဂ့ၤလီၤ. အတလိၣ်လၢအဝဲဒၣ်ပမ့ၢ်မၤမးပဂ့ၤထီၣ်ဘၣ်. ပမၤ filter ဘၣ် ပှၤမၤ filter ဘၣ်ဂၤမး အလၢအၢထီၣ်ဒံးမး မၤတဘၣ်ဘၣ်တၢ်အံၤ, နဒိၣ်တၢ်ဂ့ၤအီၤဒီးပှၤတဲနၤတမျိုး, နမ့ၢ်လၢအၢအီၤဒီးပှၤကတဲနၤတမျိုး. တိတဲကဲတၢ်မဲာ်ချံဧါဟါ, တိတဲကဲတၢ်မဲာ်ချံဒီးလံဧါ. အဝဲဒၣ်ယကဟဲဒိး အကွၢ်သုအဝဲဒၣ် ပှၤပျုၢ်အဝဲဖးလံာ် အဝဲပှၤပျုၢ်တဂၤ အဝဲဖးလံာ်တၢ်ကစီၣ်လၢဟဲလၢသုးက့လွံၢ်မ့ၢ်နီၤ. အခီပညီန့ၣ် ကၢသိးဒီးလၢပှၤဆှၢအီၣ်နၤတၢ်ကစီၣ်လၢအဝဲဖးဖျါထီၣ်လံာ်န့ၣ်မ့ၢ်နီၤ. ပှၤကညီလၢအဖးဖျါထီၣ်လံာ်န့ၣ် မ့ၢ်အဖျါယဲကဲအဟီဒီး ယကဒိးနဲၣ်ဘၣ်သုဒီးသုကပ့ၤထံနီၤဖးကဒါက့ၤတထံၣ်နီၤ. မ့ၢ်အကစၢ်ကွဲးအကစၢ်ဖးခိၣ်ဧါ, ယဆိကမိၣ်ဒၣ်ကစၢ်ကွဲးကစၢ်ဖးလီၤ ဘၣ်မနုၤဃိသး အဝဲတိၢ်နီၣ်ဝဲဒၣ်ဘၣ်ဒီး ယဆိကမိၣ်မ့ၢ်လံာ်တၢ်ကစီၣ်ဒီး နဘၣ်လိၣ်ဖးဘံၣ်မဲာ်ဒုးအလီၢ်အိၣ်ဘၣ်နီၤ. နကွၢ်လီၤအပူၤန့ၣ်ဒီး နကွၢ်လီၤအလံာ်ပူၤန့ၣ်ဒုး နဖးန့ၢ်လီၤအသိးနီၤ. အဃိသတးန့ၣ် တနံၤညါန့ၣ် ကဟဲ reply ဝဲဒၣ်လိၤလိၤလၢလၢ နီၢ်ဆၢၣ်တိၣ် ဖီထိၣ်ကံၣ်အဖိမုၣ်နီၢ်ဆၢၣ်တိၣ် ဒီးနီၢ်ဝၤအါဖီထိၣ်ကံၣ် အဝဲဒၣ်အဖိမုၣ်နီၢ်ဆၢၣ်တိၣ်မ့ၢ်နီၤ. ဘၣ်မတၤဒ်အဃိသတးလဲၣ်န့ၣ် အဝဲလဲၤ share ဝဲဒၣ် တၢ်ဂီၤအိၣ်တခါလၢပှၤ edit ထီၣ်ဒၣ်ယဝၤ အဝဲဒၣ်ဖဲလၢ အဝဲဒၣ်ယဟးလၢယဝၤလၢကါပူၤတခါ နာ်က့ယကစၢ်ဝၤလီၤ တၢ်လၢယဝၤန့ၣ် အိၣ်လၢအမဲာ်ဖဲတဖျၢၣ်မ့ၢ်နီၤ. အမဲာ်န့ၣ်အိၣ်ဖဲတဖျၢၣ် လၢယဒိတၢ်ဂီၤလၢယဆၢထၢၣ်တဘ့ၣ်န့ၣ် နာ်က့န့ၣ် အဝဲ ယဝၤတဂၤဃီလီၤ တၢ်အမဲာ်တဖျၢၣ်ဃီလီၤမ့ၢ်နီၤ. အဝဲသ့ၣ်လဲၤ edit ထီၣ်ဝဲဒၣ်ဘျီဒုန့ၣ် စးဘၣ်ဝဲဒၣ်မ့ၢ်ခံဘိမ့ၢ်သၢဘိလဲၣ်မ့ၢ်နီၤ. အဝဲနီၢ်ဆၢၣ်တိၣ်လိၣ်လိၣ်န့ၣ် ခဲစးယၤမ့ၢ်ခံဘိဧါသၢဘိဧါန့ၣ် ယဲခံတၢဧါခံဧါသၢဧါန့ၣ် ယစုနၢန့ၣ်အအိၣ်ဒံး ယစုနၢအိၣ်တုၤလၢအဘိ 10 ညါ ယစုနၢအိၣ်တုၤလၢအဘိ 10 ညါအဃိသတးန့ၣ် ယလိၣ်ဘၣ်ဒံးဒီဒူၣ်ဒံး လၢနၤန့ၣ် နစုနၢအီၤဒီးနနာ်ဝံၤလၢာ်လံ နခီၣ်နၢအီၤဒီးလၢာ်လံ အဃိသတးန့ၣ် လၢနကဘၣ်ဟးစးဝဲညီန့ၣ် စးဝဲညီတဂ့ၤ က့ၤစးလီၤကဒါဖဲနကစၢ်သးန့ၣ်ဘၣ်လံနီၤ. နက့ၤစးကဒါနကစၢ်သးန့ၣ် မ့ၢ်နစုနၢအဘိ 10 န့ၣ် အယၢလံဧါ. လၢကစၢ်ကျီကျါန့ၣ် ပှၤအယိယိဖိဝဲဒၣ်ဖိယံၤလီၤ အဝဲဟးတဲ မင်္ဂလာပါ မင်္ဂလာပါ ဟးတဲဆဲးအူ ဟးတဲဆဲးအ့ပှၤညီ မ့ၢ်ဘျီဒီးဟးပာ်လီၤပှၤဂီၤလီၤရၢၢ်လီၤစၢၢ်မတၤဒု နဆိကမိၣ်န့ၣ် တၢ်တဒူၣ်န့ၣ်ယကခဲန့ၣ် မ့ၢ်န့ၣ်ပာ်ဖှိၣ်ထီၣ်ဝဲဒၣ်သးလၢအဝဲဒၣ်အဝၤဖးဒါပံၤ သရၣ်ဝါဒိၣ်အပုၢ်ဖးဒါပံၤအန့ၣ်အံၤ အ live န့ၣ် အ live လီၤလၢဖးဒါပံၤ အဝဲဒၣ် အ live န့ၣ် အဝဲ အဖိလၢကပီၤဒၣ် အ live န့ၣ် အ live လီၤဝဲဒၣ်လၢဖးဒါပံၤ အဝဲဒၣ်ကလဲၤ ကၠီမူရၤဖးဒါပံၤ ကလဲၤ အဝဲဒၣ်ကလဲၤ ကၠီမူရၤစ့ၣ်နၤယၤဂၤန့ၣ် အဝဲဒၣ် YouTube လီၤ. ပှၤတဒူၣ်အံၤန့ၣ် အဝဲဟ့ၣ်လီၤ အဝဲဒၣ် ပှၤတဒူၣ်အံၤအဟ့ၣ်လီၤသး ပတီၢ်တုၤလၢ YouTube လၢ Facebook သ့ၣ် password ညါအံၤ ပှၤတဒူၣ်အံၤ အဝဲသ့ၣ်နာ်အီၣ်လိာ်သးတထဲန့ၣ်ညါ, မၤသွံၣ်ဆဲးအီၣ်သွံၣ်အီၣ်ညၣ်မး ယဆိကမိၣ်န့ၣ်. အဃိသတးန့ၣ် တဟါညါအံၤန့ၣ် ပကဟဲ reply ဝဲဒၣ် ပှၤဟးစံၣ်ကၠီၤပှၤဖိပှၤဝၤဝံၤလီၤဒ်န့ၣ် ပှၤဟးထံၣ်ဆံးပှၤညီ လၢပှၤကညီလၢအတၢ်အိၣ်မူလၢအဝဲကယဲၢ်မ့ၢ်ဟးတဲပှၤညီန့ၣ် တဲလီၤကဒါကစၢ်သးကိးဂၤဒဲးန့ၣ် စကဲမူဝဲန့ၣ် တၢဂ့ၤခံဂ့ၤသၢဂ့ၤန့ၣ် စုနၢန့ၣ် အပိၢ်ဒံးဒီဒူၣ်ဒံး လၢနၤန့ၣ် နစုနၢန့ၣ် နနာ်န့ၣ် အဘိ 10 တလၢလံနာ်က့န့ၣ် အဝဲဒၣ်အဘိ အဝဲဒၣ်နစုနၢန့ၣ် အဘိလၢာ်လံနာ်က့န့ၣ် နနာ်ပှၤထံၣ်အဘိတလၢာ်ဒံးဘၣ်န့ၣ် နကဘၣ်က့ၤသံကွၢ်လၢနကစၢ်န့ၣ် မ့တမ့ၢ်နက့ၤသံကွၢ်နမိၢ်န့ၣ် တၢ်နမိၢ်မးအနံၣ် 50 အနံၣ် 60 လံမးန့ၣ် ကက့ၤလီၤဖျီသးလၢပှၤပိာ်ခွါတဂၤဒ်န့ၣ်အဃိန့ၣ် လၢလၢနခးတဲပှၤညီ လၢလၢနခးစးပှၤညီ နခးတဲလီၤရၢၢ်လီၤစၢၢ်ပှၤညီန့ၣ် က့ၤကွၢ်ဖဲဒၣ်နမိၢ်ဝံၤန့ၣ် စးလၢနနီၣ်ဝဲၢ်ကိးတုၤလီၤ လၢနကစၢ်တုၤလီၤ လၢနပုၢ်တဒူၣ်န့ၣ် မ့ၢ်သုဒီပုၢ်ဝဲၢ်မုၣ်တဒူၣ်န့ၣ် သုမၤဘၣ်ပှၤထံၣ်တဘိလီၤတဘျီဘျီဧါ. နၤတဂၤန့ၣ်မးန့ၣ် နစုနၢအဘိ 10 န့ၣ် နနာ်မးတဘၣ်လၢၤဘၣ် နဘၣ်သူအီၣ်ဃုာ်လၢနခီၣ်နၢန့ၣ် နတလိၣ်နီၢ်ဆိလၢဟးတဲပှၤညီ ဟးတဲဆဲးပှၤညီဘၣ်နဟါ စကဲမူဝဲတဟးအီၣ်ပှၤမ့ၤဘၣ်. အခါဘၣ်လဲၤမၤတၢ်မၤ အခါဘၣ်ဟးက့ၤ အခါဘၣ်တဲတၢ်ကစီၣ် အခါဘၣ်မၤစၢၤ အခါမၤစၢၤလီၤ. အထးကဲအီၣ်သဒီစါတရံးဆၣ် ဟးတရံးအီၣ်ဆၣ်ဖဲ Netherlands ပဒိၣ် အဝဲဒၣ် City Hall ခီၣ်ထံးဘီဒုဒီး အဝဲ ဟးတီၣ်ထီၣ်မုၣ်ကမဲဖိဃဲတၢ်မၤစၢၤ ဟးတီၣ်ထီၣ်ဖိပျဲးတမ့ၢ်ဘၣ်. အဃိသတးန့ၣ် လိၣ်လိၣ်လၢ နခးတဲပှၤညီလၢပှၤကဘၣ်နာ်အဘိသ့ၣ်တဖၣ်န့ၣ် က့ၤနာ်လီၤဖဲလၢ နကစၢ်ဟံၣ်ဖိဃီဖိအကျါအဘိန့ၣ် က့ၤနနာ်ဆိဖဲ နာ်နကစၢ်ဒံးတဂ့ၤ. နာ်ဖဲလၢနမိၢ်နီၢ်ဖီထိၣ်ကံၣ်န့ၣ် အမၤဘၣ်ပှၤပှဲၤဘိလဲၣ်. ဝံၤန့ၣ် နသုစုနၢအဘိ 10 န့ၣ် မ့ၢ်လၢာ်လံနာ်က့န့ၣ် မ့ၢ်ဘၣ်နာ်လၢ calculator ဟီဒုန့ၣ် လဲၤပှ့ၤန့ၢ် calculator လၢ phone မးအိၣ်ဒံး မ့တမ့ၢ်ဘၣ် ပှၤကညီယသိးနသုသ့ၣ်တဒူၣ်န့ၣ် ခီဒုန့ၣ် ကညီမုၣ်ဖိလ့န့ၣ် ကဲထီၣ်ဃဲသဲယိာ်န့ၣ် လၢနသုဃိတဒူၣ်န့ၣ်လီၤ. ကညီမုၣ်ဖိလ့န့ၣ် ကဲထီၣ်ဝဲဒၣ်ဃဲသဲယိာ်န့ၣ်လၢ နီၢ်ဖီထိၣ်ကံၣ်အဒူၣ်အဒူၣ်ဖိထၢဖိတဒူၣ်န့ၣ်လီၤ. အဃိသတးန့ၣ် ဘၣ်သ့ၣ်သ့ၣ်န့ၣ် သုဒွးလၢစုလၢခီၣ်န့ၣ်ဟီဒုန့ၣ် အတယၢဘၣ်. သုမ့ၢ်ဘၣ်ဒွးလၢ calculator လၢသု phone ပူၤနာ်က့န့ၣ် သု phone န့ၣ် ဘၣ်သ့ၣ်သ့ၣ်န့ၣ် အဝဲဒၣ် အ memory card ကပှ့ၤဧါ, လဲၤပှ့ၤန့ၢ် calculator ဖးဒိၣ်စံၣ်တဖျၢၣ်ဟဲက့ၤပာ်လီၤဖဲသုဟံၣ်ပူၤန့ၣ် နာ်သုဖိသုဝၤအနီၣ်ဂံၢ်န့ၣ်, လိၣ်လိၣ်သုကဟးနာ်န့ၢ်ပှၤဖိပှၤဝၤနီၣ်ဂံၢ်န့ၣ်, နာ်ဖဲလၢနသုဖိသုဝၤအနီၣ်ဂံၢ်န့ၣ်ဘၣ်လံ. အဝဲဒၣ်ယမိၢ်န့ၣ်ပှဲၤဂၤလဲၣ်, ယကစၢ်ပှဲၤဂၤလဲၣ်, ယနီၢ်ပှဲၤဂၤလဲၣ်, ယပုၢ်တဒူၣ်န့ၣ်ပှဲၤဂၤလဲၣ်, ဒီပုၢ်ဝဲၢ်ပိာ်မုၣ်အါန့ၣ် လိၣ်လိၣ်နခးနာ်န့ၢ်ပှၤဖိပှၤဝၤအနီၣ်ဂံၢ်န့ၣ်, နာ်လီၤဖဲလၢသုကစၢ်ဟံၣ်ဖိဃီဖိနီၣ်ဂံၢ်န့ၣ်နဟါ, အဝဲဒၣ်ကညီမုၣ်ဖိလ့ဃဲသဲယိာ်, အဝဲဒၣ်ဟံၣ်ဖိဃီဖိသ့ၣ် မဲာ်သမံၤခံန့ၣ် ခီဖျိလၢဃဲသဲယိာ်အိၣ်ထီၣ်န့ၣ်, ခီဖျိလၢသုဟံၣ်ဖိဃီဖိတဒူၣ်န့ၣ် မၤတၢ်ဆူၣ်, ဟးဟံးပှၤဖိပှၤဝၤဆူၣ်, ကယဲၢ်မ့ၢ်ပှၤဝၤန့ၣ် လဲၤတၢ်, ပှၤဝၤန့ၣ် လဲၤတၢ်က့ၤတၢ်တလၢတဘူၣ်ဘၣ်. ပှၤမ့ၢ်တလၢထီၣ်ပှၤဖိပှၤမါန့ၣ် နသုန့ၣ် မဲာ်သၣ်ချံပ့လူၤပ့လ့ ပ့လူၤပ့လ့န့ၣ် သုဟးကွၢ်စုၣ်တၢ်သ့ဂ့ၤမး. မဲာ်သၣ်ချံကဘျံးတအိၣ်ဘၣ် နာ်က့ဟးထံၣ်ကၠိကနဲ ပှၤဖိပှၤဝၤန့ၣ် အိၣ်ဝဲဒၣ်နသုကစၢ်ဒူၣ်ကစၢ်ထၢတဒူၣ်န့ၣ်လီၤ. လၢလီၤသုကဟးတဲဟးဂီၤပှၤသုးသ့ၣ်ပှၤလၤကပီၤန့ၣ် နသုဒီပုၢ်ဝဲၢ်န့ၣ် အပိာ်မုၣ်အိၣ်ပှဲၤအလွံၢ်ဂၤယဲၢ်ဂၤညါမ့ၢ်ယၤ ကဲတ့ သုလၢသုဖံးသုမၤတ ဝဲလၢဂ့ၤဝဲလၢ လၢသုဖံးသုမၤတမုာ်ဘၣ်. သုဟဲအိၣ်လၢ Netherlands န့ၣ် သုဟဲဆ့ၣ်နီၤအီၣ်ပဒိၣ်တၢ်ဆီၣ်ထွဲမၤစၢၤအနံၣ် 10 ဘျဲၣ်ကိးဂၤဒဲးလီၤ. မၤတၢ်တမုာ်နီတဂၤဂၤဘၣ်. စးထီၣ်လၢအမိၢ်န့ၣ်, အဃိန့ၣ်သုန့ၣ် သုက့ၤတ့ထီၣ်ဃဲသဲယိၣ်လၢမဲာ်သမံးခံတဖျၢၣ်န့ၣ်လံ. သုတလိၣ်နီၣ်ဆိဟးငါက့ၤလၢဃဲသဲမုၣ်လၢတၢ်ချၢ, သုတလိၣ်နီၣ်ဆိသုဟးငါက့ၤလၢပှၤပိာ်မုၣ်လၢတၢ်ချၢလၢ အဝဲဒၣ်သုကဘၣ်လုၢ်အီၣ်လုၢ်အီလၢၤဘၣ်. အဃိသတးန့ၣ် သုကစၢ်ဒၣ်ဝဲတဒူၣ်န့ၣ် သုတူၢ်ဆါကဒါသးဖဲန့ၣ်န့ၣ်, ယထံၣ်ပှၤပိာ်မုၣ်လၢအကၢၣ်န့ၣ် အတူၢ်ဆါသးလၢ ဟးဒိးအီၣ်ခံလီၤမၢ်. အအံၤန့ၣ် ပကဒိးနဲၣ်ပၠးသုနီၢ်ဆဲၣ်တိၢ်ဝဲဆၢထီၣ်န့ၢ်အီၤတၢ်ကစီၣ်တခါ တၢ်လၢတၢ်ကစီၣ်န့ၣ် ပှၤဖးဝဲဒၣ်န့ၣ် အပိစၢ်အိၣ်ကဲလဲၣ်, ဒီးတၢ်ကစီၣ်န့ၣ် ဖဲပှၤဖးဝဲဒၣ်အဆၢကတီၢ်န့ၣ် ပှၤမဲာ်သၣ်ချံသ့ၣ်တဖၣ်န့ၣ်အိၣ်ကဲလဲၣ်, မ့ၢ်တၢ်ကစီၣ်န့ၣ် ပကစၢ်ကွဲး ပကစၢ်ဖးခီဧါ, မ့တမ့ၢ်ဘၣ်ခီဒုဒီး အဝဲဒၣ် ပဖးလံာ်တဘၣ်ဘၣ်ဘျီဒုဒီး ပှၤတဲန့ၢ်ပှၤလၢနၢ်ပူၤဒီး ပဖးထီၣ်ဃီဧါဒီး ပကကွၢ်ပၠးစၢ်ကွၢ် အဝဲဒၣ်ပှၤကညီလၢကီၢ်ရ့ၣ်ဘျံးတဝ့ၢ် အဝဲဒၣ်ပှၤပၢၤလီၢ်ဆ့ၣ်နီၤ နကွၢ်မး ပှၤကညီလၢဆၢထၢၣ်လၢကီၢ်ရ့ၣ်ဘျံးတဝ့ၢ်ဒီတဘ့ၣ်န့ၣ် အပတီၢ်မ့ၢ်အိၣ်ထဲထဲအံၤန့ၣ် အခိၣ်အနၢ်တဒူၣ်န့ၣ် အီၣ်တၢ်ကၢ်ထဲလဲၣ်န့ၣ် နတလိၣ်တဲလၢၤဘၣ်မး. ဂ့ၤဒီပုၢ်ဒီဝဲၢ်မိၢ်ပၢ်သရၣ်သမါကိးဒံကိးနီၢ်ဂၤဒဲး, လၢဟါဒီးနၣ်ရံၣ်ညါအံၤ ဒ့မုၢ်ကီၢ်ရ့ၣ်မၤသ့ၣ်တဖၣ် ပယီၤသုး 285 လၢ ဒၣ်ယ့ ပယီၤသုးလၢ 285 လၢ ဒၣ်ယ့ ခးလီၤဝဲဒၣ်ကျိဖးဒိၣ်လၢ ဒၣ်ယ့မ့ၢ်တၢ်ယ့မ့ၢ်မတၤလဲၣ် သဝီပူၤလၢအမံၤဝဲဒၣ် စၢဒီးနီၤ စၢဒီး အပူၤနီၤ စၢဒီး အဖၠူၣ်နီၤ အဖၠူၣ်အပူၤ အဝဲဒၣ်ယအဲၣ်ဒိးတဲသုနီၤ ပှၤဖးထီၣ်လံာ်တၢ် ပှၤဖးထီၣ်လံာ်တၢ်ကွဲးတဂၤအံၤ မ့ၢ်သုကနၢ်ပၢၢ်ဧါဒ်တသ့ၣ်ညါဘၣ်မးနီၤ. သုမ့ၢ်တနၢ်ပၢၢ်ဘၣ်ခီဒီး သ့ၣ်ညါဘၣ် ယဲယကနၣ်ဒ်ယတနၢ်ပၢၢ်ဘၣ်မးနီၤ. ယတနၢ်ပၢၢ်ဘၣ် အဝဲဖးထီၣ်လံာ်အပိစၢ် အဝဲဖးထီၣ်လံာ်တၢ်ဂ့ၢ်တၢ်ကျိၤဒ်ယတနၢ်ပၢၢ်ဘၣ်. သုမ့ၢ်နၢ်ပၢၢ်ခီဒီး က့ၤ comment လီၤဖဲအခီဖးလၢတစဲးဖိ န့ၣ် ဘၣ်ဝဲဒၣ်လၢ ဘီပျီပူၤ, ဒီးဘီပျီပူၤဝဲန့ၣ် အကဲဝဲဒၣ်နီၤ ပဝဲ KNDO ဂုၢ်သး သးစၢ်သ့ၣ်တဖၣ်နီၤ စဲနၤ အကရူၢ်သ့ၣ်တဖၣ်လၢဟီၣ်ကဝီၤနီၤ အဝဲသ့ၣ်အိၣ်ဒီးနီၤ တၢ်ပာ်ဖှိၣ်နီၤ တၢ်ပြၢတၢ်ထူဘီအကသုၣ်ကသီ, ဒီးပယီၤသုးနီၤ ပယီၤသုးလၢအိၣ်လၢ ဒၣ်ယ့နီၤ အဝဲသ့ၣ်သ့ၣ်တဖၣ်န့ၣ် လၢ 280 န့ၣ် အဝဲသ့ၣ်ခးလီၤဝဲဒၣ်ကျိဖးဒိၣ်န့ၣ်ဒီးနီၤ အဝဲဒၣ် တၢ်ကစီၣ်တခါအံၤ ပဝဲပနၢ်ဟူန့ၢ်ခံသီလံ. တၢ်ကစီၣ်တခါ ပနၢ်ဟူန့ၢ်ခံသီလံ, သုးခိၣ်သၣ်မံညီၤဖိ ပာ်လီၤပၠးဝဲဒၣ်န့ၢ်ခံသီလံဘၣ်ယၤ, ပာ်လီၤသးလၢကဲဝဲဒၣ် ကညီဒီကလုာ်စၢဖှိၣ်ကရၢအကီၢ်ရ့ၣ်ဘျံးတဝ့ၢ်တၢ်ကစီၣ်သန့ဧါ, ပှၤတဲလီၤန့ၢ်ခံသီလံ ပီဖးထီၣ်ပၠးခဲခဲအံၤလီၤ, ပီသ့ၣ်ညါဝဲဒၣ်လၢ ပှၤမၤတၢ်ဖျၢၣ်ထူ ပယီၤဟဲတုၤလီၤ အဝဲဒၣ် ပယီၤဟဲတုၤလီၤဘိန့ၣ် ပီဖးထီၣ်ပၠးဝဲဒၣ်ခဲခဲအံၤလီၤ. တၢ်ကစီၣ်သန့ဝဲအံၤ မ့မ့ၢ်ဘၣ်ဖုးလၢတၢ်သတူၢ်ကလာ် လၢတၢ်ကဲထီၣ် အတၢ်တကဲထီၣ်အသးဒံးဘၣ်တထံၣ် အဝဲဒၣ်ပှၤသံလၢာ်ဘျီဝဲန့ၣ်ဒုး ခ့ၣ်သုးက့လွံၢ် အတၢ်ကစီၣ်သန့ အဆ့ၣ်အတၢ်အပတီၢ်မးန့ၣ် န့ၣ် လီၤဘၣ်ဝဲဒၣ်လၢ သဝီပူၤလၢဘီကရၢပူၤဒီးနီၤ တၢ်ဘၣ်ဒိဘၣ်ထံးတဆံးတက့ၢ်န့ၣ် အိၣ်ထီၣ်ဝဲဒၣ်လၢပဝဲကမျၢၢ်ထံဖိကီၢ်ဖိသ့ၣ်တဖၣ်န့ၣ်လီၤ. အဃိသတးန့ၣ်နီၤ အဝဲပသ့ၣ်ညါဘၣ်လၢ ပမ့ၢ်တဲဝဲလၢလၢာ်ဆ့ဆ့န့ၣ်နီၤ အဝဲတၢ်တဟ့ၣ်အခွဲးလၢပကတဲဝဲဒၣ်လၢတၢ်ဘၣ်ဒိဘၣ်ထံးဆံးအါဆံးအါဘၣ် ဘၣ်ဆၣ်သနာ်က့န့ၣ် ယအဲၣ်ဒိးတဲဝဲဒၣ်လၢနီၤ ပဝဲဒီပုၢ် တၢ်တဟ့ၣ်ဝဲဒၣ်အခွဲးလၢတၢ်ဘၣ်ဒိဘၣ်ထံးဆံးအါဆံးအါဘၣ် အဝဲဒၣ် ပှၤရၤလီၤလၢတၢ်ကစီၣ်အပူၤန့ၣ်ခံသီန့ၣ် ပှၤရၤလီၤပှၤသံပှဲၤဂၤ ဘၣ်ဒိပှဲၤဂၤ ကမျၢၢ်ပှဲၤဂၤ ပှၤသုးဖိပှဲၤဂၤလၢပှၤရၤလီၤဝံၤလၢလံ နဝဲဒၣ် နဖးလီၤတၢ်ခဲခဲအံၤလီၤ. ဒၣ်နၤန့ၣ် တမ့ၢ်နဟးဃုသ့ၣ်ညါတၢ်အံၤ နၤန့ၣ် တမ့ၢ်နၤဃုသ့ၣ်ညါတၢ်ဘၣ်ဘျီဒုဒီး တမ့ၢ်လၢနကဲဘၣ်ညီလၢ update တၢ်တဂၤဘၣ်ဒ်ဧါ. မုၢ်မုၢ်နမုၢ်ဝါထီၣ်ဒီး နဆိကမိၣ်အီၤ နမိၢ်ဖီမ့ၢ်မံလံဧါ, နမိၢ်ဖီမ့ၢ်မံဒီး နအီၣ်နအီၣ်ဘျီဒီး နဆ့ၣ်နီၤကိးဃါလီၤကၠီနဒါ, နဆ့ၣ်နီၤကိးဃါလီၤကၠီနဒါ မ့ၢ်ဘျီဒုလၢ ပှၤကညီလၢလၢအလဲၤမၤဘၣ်နခံတဒူၣ်န့ၣ်ဒီး အဝဲလဲၤမၤနၤ စုမုၢ်ခိၣ်လၢအံၤတစဲးလၢန့ၣ်တစဲး, ဘျီဒုဒီး ပှၤထီၣ်ခးယၤအိၣ်ဒီးတဂၤခံဂၤဒီးဘျီ ဆ့ၣ်နီၤဒီးဃါဒီးကၠီနဒါ, တၢ်လၢပကဲထီၣ်ပှၤကညီန့ၣ် ပကနၢၤပှၤကညီတဂၤဂ့ၤတဂၤဂ့ၤန့ၣ် ပကဘၣ်သၣ်န့ၢ်ပှၤကညီ. ဝဲအံၤန့ၣ် မ်ပှၤတဲတၢ်ကစီၣ်သန့ခဲလၢာ်ခဲဆ့န့ၣ် နသုတဒူၣ်သုတထၢဖိသၢဂၤလွံၢ်ဂၤလၢတကျ့ဧါ ဝီၤရံဧါတဒူၣ်န့ၣ်, သုသၢဂၤလွံၢ်ဂၤယဲၢ်ဂၤဃုဂၤသုတဲတၢ်န့ၣ်, နသုကွၢ်ဘၣ်စီမး သုပာ်လီၤတၢ်ကစီၣ်ညါ 6 နၣ်ရံၣ်လံ, သုကစၢ်က့ၤကွၢ်မးသု view ထီၣ်လီၤ, ထီၣ်ဒၣ် 916, ပဝဲဒၣ်ပပာ်လီၤတၢ်ကစီၣ် 1 နၣ်ရံၣ်န့ၣ် ပတၢ်ထီၣ်လၢ 2000 3000, နသုတၢ် 6 နၣ်ရံၣ်လံ အဝဲဒၣ်ထီၣ်ပှဲၤန့ၣ် မ့ၢ်နပဟဲကွၢ်စၢၤပၠးနသုဒံးဟီ ပမ့ၢ်တကွၢ်စၢၤသုအမးသုတၢ်တအိၣ်နီတဘၣ်. အဃိသတးန့ၣ် အဝဲန့ၣ် နသု KNU ခိၣ်နၢ်, အဝဲဒၣ် KNU ခိၣ်နၢ် အဝဲဒၣ်အကံၢ်အစီလၢ အတၢ်ကစီၣ်သန့တကပၤမ့ၢ်နီၤ, နကွၢ်တၢ် KIC မးအပတီၢ်မ့ၢ်အိၣ်ထဲသိးဒီးလၢစီၤမဲလိလီၤဘျီဒု မၤယဲသိးလၢနီၢ်ဆဲၣ်တိၣ်သ့ၣ်ဘျီဒု မၤတဘၣ်မ့ၢ်နီၤ, န့ၣ်မး KIC သ့ၣ်န့ၣ် တဲဒၣ်လၢ နမၤတၢ်ကစီၣ်န့ၣ် နဘၣ်လဲၤဃုသ့ၣ်ညါန့ၣ်ကဲန့ၣ် နဘၣ်ဃုမုၢ်ကဲန့ၣ် နဘၣ်ဝဲဒၣ်ကဲန့ၣ် အိၣ်ကဲကဲသ့မး, လၢအဝဲသ့ၣ်တဲလီၤတၢ်ထံၣ်န့ၣ် တထံၣ်မုာ်အဝဲသ့ၣ် ယတထံၣ်မး အဝဲသ့ၣ်အဃုသ့ၣ်ညါမုာ်တၢ်မုာ်, ဟးတဲမုာ်လၢဘၣ်သ့ၣ်သ့ၣ်ကီလါဖိပှၤမၤသံ, ကဘၣ်မ့ၢ်ကီလါဖိမၤသံ, အဃိသတးန့ၣ် အဆင့်အတန်းဒၣ်ဝဲဒီးအပတီၢ်ဒၣ်ဝဲန့ၣ် ကလဲၤဒၣ်ဝဲလီၤမ့ၢ်နီၤ. ဒ့မုၢ်ကီၢ်ရ့ၣ်ဘျံးတဝဲၢ်တဂၤအံၤဒီး မ့ၢ်ကဲန့ၢ်သုတၢ်ကစီၣ်သန့ မ့ၢ်စဲးကဲန့ၢ်သုတၢ်ကစီၣ်သန့ မ့ၢ်စဲးကဲန့ၢ်သုတၢ်ကစီၣ်သန့မးမးမ့ၢ် သုသုးမုၢ်သံၣ်ဘိသံလၢ သုသဝီဖိသံလၢမးန့ၣ် အတၢ်ကစီၣ်တလီၤဒံးဘၣ်. တၢ်တမ့ၢ်ပှၤကညီလၢဟးဃုသ့ၣ်ညါတၢ်ဟးဒိကနၣ်တၢ် ဟးဒိကနၣ်လၢမတၤတဂၤအမါကသံလဲၣ် ယကဘၣ်ဟံးပှၤဝၤ, အီ ပှၤတဂၤန့ၣ် မ့ၢ်အဝဲကွၢ်ယၤမ့ၢ်ဂ့ၤန့ၣ် အမါန့ၣ်အိၣ်တၢ်လီၢ်ဖဲလဲၣ် ဟးဃုသ့ၣ်ညါလၢပှၤဖိပှၤဝၤအဂ့ၢ်န့ၣ်, နီၢ်နီၢ်နမ့ၢ်ဘၣ်သးတဲဘၣ်သးတၢ်ကစီၣ်န့ၣ် နဘၣ်ဃုသ့ၣ်ညါလၢတၢ်ကစီၣ်ဃီ, နလဲၤဃုသ့ၣ်ညါလၢပှၤဖိပှၤဝၤအဂ့ၢ်ဘျီဒီး ပှၤဖိပှၤမါမ့ၢ်တသံဘၣ်တၢ်န့ၣ် တန့ၢ်ဘၣ်က့ၤဘၣ်န့ၣ်ဧါ. ဒီးလၢအန့ၢ်ဒီးဝဲတဒူၣ်န့ၣ် နာ်က့ဒီးအဖိအမါတသံဘၣ်ဘျီဒီး မၤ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 ဒီးပှၤတိၢ်တိၢ်တိၢ်ဖျိဒီး က့ၤကဒါလၢပှၤမၤသးပှၢ်အိၣ်ခဲခဲ ကၠီဖှိလၢက့ၤဆ့ၣ်နီၤအိၣ်မုာ်လၢအမၤသးပှၢ်ဟံၣ်ပူၤန့ၣ် မ့ၢ်အန့ၢ်အမါလၢအသီနာ်က့ က့ၤဆ့ၣ်နီၤအိၣ်မုာ်လၢအမၤသးပှၢ်ဟံၣ်ပူၤန့ၣ် အဝဲဒၣ်တဖံးတမၤဘၣ်, ပှၤသံကွၢ်အမါ အဝဲဒၣ် ပှၤသံကွၢ်အမါကလဲၣ်, ကၠီဖှိလၢဟဲက့ၤတုၤလၢဟဲက့ၤမုၢ်ဟဲက့ၤမံနီၤအိၣ်မုာ် sofa ခိၣ်န့ၣ်, အဃိသတးန့ၣ် အပတီၢ်ဒီးကတုၤဝဲဖဲန့ၣ်ယလီၤမၤတဘၣ်ဘၣ်နီၤ. တၢ်မ့ၢ်သးညီသိးနီၢ်ဆဲၣ်တိၢ်သ့ၣ် ပှၤတိၢ်ဝဲသ့ၣ်မ့ၢ်န့ၢ် ပှၤတိၢ်ဝဲသ့ၣ်မ့ၢ်ကဲ ပှၤတိၢ်ဝဲသ့ၣ်မ့ၢ်န့ၢ်န့ၣ်ဘၣ်လီၤ. အတလိၣ်လၢပှၤတၢ်ဖံးတၢ်မၤအိၣ်ဘၣ်, အတလိၣ်လၢပှၤသူးသ့ၣ်ပှၤလၤကပီၤဂ့ၤဘၣ်, တလိၣ်လၢပှၤတဂၤန့ၣ် အဝဲဒၣ်အလုၢ်အလၢ်ဂ့ၤဘၣ်. ပှၤမၤအီၤမ့ၢ်ကဲ ပှၤတိၢ်မ့ၢ်ကဲန့ၣ်ဘၣ်လီၤ. ပှၤမ့ၢ်တပာ်တ့ၢ်ဘၣ်ဘၣ်လံ တၢ်အဝဲအီၤတဂၤအံၤ အဝဲနကွၢ်ဒီးနသးကညီၤဘၣ်က့ၤဒံးဧါ. နကွၢ်န့ၣ်နသးကညီၤဘၣ်က့ၤတဘျီတခီၣ်န့ၣ်ဒီး လၢပှၤဖိမးန့ၣ်ဘၣ်ဟီၣ် ဒီးဟံးတဂၤဒီးဘၣ်ပှၤဝၤဟံးယၤဝဲတဲဒၣ် ပှၤကညီလၢအလံၣ်တၢ်ဘူၣ်တဂ့ၤဘၣ်န့ၣ် အလံၣ်တဒူၣ်အံၤ ဒိၣ်နာ်က့ဒိၣ်ကလီတဒူၣ်န့ၣ်ဒံးဧါ. ပှၤကညီတနီၤနီၤန့ၣ် ကဲသိးဒီးလၢပှၤကညီန့ၣ် အလံၣ်ဃဲၤသံ အလံၣ်ယါန့ၣ် လံၣ်ညါနကွၢ်မးတသ့ အဝဲဒၣ် အဝဲဒၣ် လံၣ်ညါတၢ်နမ့ၢ်ဆၢထၢၣ် နကွၢ်ဒ်အပျးကတၢ် နဆၢထၢၣ်ဒီး မ့ၢ်ကူယၤလၢဖျီၣ်ခံလဲၣ်လဲၣ်ဟူ အဝဲ state အသးကၢ်တဒူၣ်န့ၣ် မ့ၢ်ကူယၤဖျီၣ်ခံလၢအသးကၢ်တဒူၣ်န့ၣ် ရှ့ ပျးတထံၣ်ဒီးန့ၣ် နထံၣ်လၢအတပူၤအတပံၤလၢၤဘၣ် ရှ့မးဝဲန့ၣ် အိၣ်န့ၣ်အပူၤတဆူလီၤ. ပှၤတဒူၣ်န့ၣ်န့ၣ် အတၢ်ဟဲဝံဂ့ၤမး ပှၤကညီယဲၢ်ဘီၣ်အုၣ်ဘီၣ်ဆံၣ်ဘျီန့ၣ် ခီၣ်ကံၣ်ဒုၣ်ဖးဒိၣ် ခံခိၣ်ဖးဒိၣ် ဆံၣ်ဒၢခိၣ်ဖးဒိၣ် လံၣ်ခိၣ်ဆၢကဖုးလုာ်တဒူၣ်ယဲၢ် အလံၣ်တၢ်ဘူၣ်တဂ့ၤဘၣ် ဘၣ်လဲၣ်သ့ၣ်ညါဘၣ်. အံၤပှၤကညီကဲအံၤဒူၣ်အံၤ မၤဆိကမိၣ်န့ၣ်လီၤ နဒိးကူပှၤဖျီၣ်ခံခါကွံာ်ခံန့ၣ် နဒိးကူဖျီၣ်ခံခါကွံာ်ခံလၢနတလိၣ်တဲလၢၤဘၣ် နဒိးကူယၤဖျီၣ်ခံခါကွံာ်ခံတထံၣ်န့ၣ် မ့ၢ်ဖျီၣ်ခါကွံာ်ခံတထံၣ်လီၤမၢ်လိာ်လံန့ၣ်မးန့ၣ် အတၢ်ဘူၣ်တဂ့ၤဘၣ်တခါန့ၣ် မၤတဘၣ်ဘၣ် ပှၤတဲဒၣ်ယၤလံၣ်တၢ်ဘူၣ်တဂ့ၤဘၣ်ဒီး အဝဲဒၣ် လံၣ်တၢ်နါလံၣ်တလံၤတဒူၣ်န့ၣ် ယဆိကမိၣ်န့ၣ်နီၤ ပကအိၣ်ခိးကွၢ်ဝဲဒၣ် ပှၤသ့လံာ်သ့လဲၢ်ဖိဖးလံာ်နီၤ ဒီးဝဲမိၢ်ပၢ်ရးသမါ လၢအိၣ်ဖဲတၢ်လီၢ်ဖဲဖဲန့ၣ်နီၤ လၢစးဒီးနီၤ အောင်ဖြိုးနီၤ အောင်ဖြိုးနီၤ တၢ်သဝီသ့ၣ်တဖၣ်ဝဲန့ၣ် သုကအိၣ်ဒီးတၢ်ပလီၢ်ပဒၢသုသး ဒီးပကအိၣ်ဒီးနီၤ တၢ်ကတဲာ်သူၣ်ကတဲာ်သီသးလၢ ပကအိၣ်ဒီးတၢ်ပလီၢ်ပဒၢန့ၣ် ကွၢ်မဲာ်သၣ်ခံနီၤ မ့ၢ်စ့ၢ်ကီး ဒ့မုၢ်ကီၢ်ရ့ၣ်ဘျံးဒဝဲၢ်အတၢ်ဟ့ၣ်ခီဟ့ၣ်နီၤဒီး ဒုးပလီၢ်ဘၣ်စ့ၢ်ကီးပဝဲမိၢ်ပၢ်န့ၣ်လီၤ. ဒီးပသ့ၣ်ညါဘၣ်လၢခဲခဲအံၤန့ၣ် ပဒုၣ်ပဒါသ့ၣ်တဖၣ်န့ၣ် ဟူးဂဲၤဆူၣ်ထီၣ် လၢတၢ်ဒုးတၢ်ယၤလၢ ကျိဖးဒိၣ်မ့ၢ်ဂ့ၤ, ကဘီယူၤမ့ၢ်ဂ့ၤ, လၢတၢ်ဟဲလၢ ကျဲမ့ၢ်ဂ့ၤ, အဃိန့ၣ် ပဟ့ၣ်ပလီၢ်ဘၣ် ပဝဲဒီပုၢ်ဒီဝဲၢ်မိၢ်ပၢ်သရၣ်သမါကိးဒံကိးနီၢ်ဂၤဒဲး လၢပကပလီၢ်ဘၣ်ပသးန့ၣ်လီၤ. ဒီးခဲခဲအံၤန့ၣ်နီၤ ပသ့ၣ်ညါဘၣ်လၢနီၤ ပှၤလၢဖီၣ်စုကဝဲၤကရူၢ် အဝဲဒၣ် ကွၢ်မဲာ်သၣ်ချံနီၤ ပှၤဖးလံာ်တဂၤမ့ၢ်အဖးလံာ်န့ၣ် အကစၢ်ထုးထီၣ်ဝဲဒၣ်ဟီ အမ့ၢ်ဝဲရှဲန့ၣ်အီၤဟီဒုး ပတသ့ၣ်ညါဘၣ်နီၤ. မ့ၢ်လၢတၢ်ဂ့ၢ်လၢအဝဲတဲလီၤဝဲဒၣ်လၢ အဝဲဒၣ်ပှၤဟဲကွံာ်လီၤဘိလၢပှၤမၤဘီၣ်လိပှဲၤတခါန့ၣ်ဒုး အမ့ၢ်လီၤဝဲန့ၣ် ပူၤဝ့ၤခံသီလံ တဲလီၤဝဲကဲလီၤန့ၣ် ပူၤဝ့ၤခံသီလံ. ပှၤမ့ၢ်အဝဲဒၣ် ပှၤမ့ၢ် အ Facebook န့ၣ် အ Facebook န့ၣ် အဝဲ block ဘၣ်ယၤဒံး မိၢ်အဲၣ်ဖိစ့တဖျၢၣ်န့ၣ် အလဲၤလီၤလၢ Facebook ပူၤန့ၣ် အဝဲအ block ဘၣ်ယၤဒံး သးကိၢ်လၢယကနၢ်ဟူအတဲဒၣ်အသု အဝဲ ယဆိကမိၣ်နီၢ်ဆၢတိၢ်န့ၣ် အဝဲ မ့ၢ်လၢဖီထိၣ်ကံၣ်တဖျၢၣ်န့ၣ် အတလဲၤလီၤလီၤဘၣ်လဲၤဝဲန့ၣ် အဝဲလဲၤလဲၤယၤလၢ Facebook လၢ အ block တံၢ်ဃာ်ယၤတဖျၢၣ်န့ၣ် အခီပညီန့ၣ် အဝဲဟ့ၣ်ဆၢဝဲယၤလံမး. ဝဲဒၣ်ပှၤဒုး ပကၢ်သိးနီၢ်ဆၢတိၢ် ပတ block Facebook နီတတိၢ်တိၢ်ဘၣ်. ပမ့ၢ်တဲန့ၣ် ပအဲၣ်ဒိးလၢအနၢ်ဟူကီတိၢ်ဒဲးလီၤ. မ့မ့ၢ်အီၤဟီဒုန့ၣ် ကဲကဲအဝဲဟဲလဲၤလီၤဝဲဒၣ်လၢအဝၤဖိသၣ်ဖးဒါပံၤ အဝဲအ YouTube မး. အမ့ၢ်လဲၤလီၤလၢ YouTube န့ၣ် အဝဲယလဲၤလီၤဝဲဒၣ်လၢပှၤဝၤ YouTube မး. အီၤန့ၣ် အဝဲစဲးပှၤဝၤက့ အဝဲစဲးပှၤဝၤလီၤ ပှၤဝၤတၢ်လီၤမၤဝဲဒၣ်မုာ်ယဲန့ၣ် ပှၤလၢဖီၣ်စုကဝဲၤကရူၢ်ဒ်အမ့ၢ် ပဝဲကညီဖီၣ်စုကဝဲၤ KNLA မ့ၢ်ဂ့ၤ, KNDO မ့ၢ်ဂ့ၤ, PDF မ့ၢ်ဂ့ၤ, သုးလီၤဆီမ့ၢ်ဂ့ၤ လၢအမ့ၢ်ဝဲဒၣ်သုးလီၤဆီလၢအကိးဝဲသုးလီၤဆီန့ၣ် ယကရှဲပၠးသုနီၤ. သုးလီၤဆီန့ၣ် တမျးဒီးလီၤ. မၤသကိးလၢအမ့ၢ်ဝဲဒၣ် ပှၤလၢအဟဲလီၤလၢသုးက့ဃု သုးက့ဃုမ့ၢ်ဂ့ၤ လၢဟဲလီၤဒီးဘၣ်သုးဂုာ်ခးလိာ်သးဒီးဒုၣ်ဒါပယီၤသုးလၢအမ့ၢ်ဝဲဒၣ် KNDO အပှၤသ့ၣ်တဖၣ်လၢ ဟဲတိစၢၤမၤစၢၤတၢ်တဘျီညါဝဲအံၤ လၢပှၤထံၣ်ဒီးပှၤကတိၤတရီတပါဝဲသ့ၣ်တဖၣ်န့ၣ် ခဲခဲအံၤန့ၣ် ပသ့ၣ်ညါဘၣ်ဝဲလၢပဝဲဘျ့ၣ်ဒိၣ်ဝဲၢ်ဟီၣ်ကဝီၤန့ၣ် တၢ်ဒုးဆူၣ်ထီၣ်ပှဲၤပှဲၤ ဒီးပထံၣ်ဘၣ်ဝဲလၢပဝဲဘျ့ၣ်ဒိၣ်ဝဲၢ်ဟီၣ်ကဝီၤပူၤန့ၣ် ပသ့ၣ်ညါဘၣ်လၢဒုၣ်ဒါပယီၤသုးမီၤစိရိၤ အဝဲဒၣ် အဘျံးဒဝဲၢ်ဟီၣ်ကဝီၤဒီတဘ့ၣ်န့ၣ် ပှၤကညီလၢအခးတၢ်န့ၣ် အိၣ်ဝဲဒၣ် PDF လဲၣ်. အဘျံးဒဝဲၢ်ဟီၣ်ကဝီၤဒီတဘ့ၣ်န့ၣ် ပှၤကညီလၢအခးတၢ်န့ၣ် အိၣ်ဝဲဒၣ် သုးရ့ၣ် 11 တရ့ၣ် လၢ PDF ပာ်ဖှိၣ်ထီၣ်သးခးတၢ်လီၤ. မ့ၢ်လၢသုးရ့ၣ် 12 န့ၣ် ဟးပျီကၠါဝဲဒၣ်ဖဲလၢ အဝဲဒၣ်သုးရ့ၣ် 12 သုးရ့ၣ် 7 သုးရ့ၣ် 10 ဒုန့ၣ် ဟးပျီကၠါဝဲဒၣ်ဖဲလၢ KTLA ကဆိးကတ့ KTLA ကံၢ်ကၢဆိးန့ၣ် ဒီး KTLA ကံၢ်ကၢဆိးတၢ်ဖီမ့ၢ်အီၣ်ဒီးတၢ်ဖီအီၣ်တၢ်ဒီးအဝဲသ့ၣ်ဒီးန့ၣ် ဘၣ်တၢ်ဖီအီၣ်လီၤမၤကဲလီၤ. KTLA အိၣ်ခိးခးဝဲညီဒီး မ့ၢ်ဧါ. အဃိသတးန့ၣ် အဆင့်အတန်းမး အဆင့်န့ၣ်အိၣ်ဝဲဒၣ်ထဲလၢ အဝဲဒၣ်တထဲန့ၣ်လီၤ. ဒီးပှၤကညီလၢဟဲက့ၤလီၤလၢသုးက့ဃုသ့ၣ်တဖၣ်န့ၣ် နာ်က့ဘၣ်တၢ်တီခိၣ်ရိၣ်မဲအီၤလၢမတဂၤလီၤ. ပှၤကညီလၢဟဲတီခိၣ်ရိၣ်မဲတၢ်လၢသုးက့ဃုန့ၣ် အကဲဒၣ်သုးခိၣ်မတဂၤလဲၣ်. အဝဲတဂၤန့ၣ် အဝဲအိၣ်လၢ KTLA အကျါလီၤလၢညါခါန့ၣ် ခဲခဲက့ၤကဲကဒါက့ၤမၤသကိးက့ၤဒၣ်တမူဂ့ၤ, ဘၣ်မူဂ့ၤဟ့ၣ်အီၤမူဒါမတၤဒ်လဲၣ်. ဘၣ်ဒီးလဲၤဒိၣ်ဝဲဒၣ်ကမျၢၢ်ဟံၣ်သ့ၣ်န့ၣ် လဲၤဒိၣ်ဝဲဒၣ်ကမျၢၢ်ဟံၣ်ပှဲၤဖျၢၣ် လဲၤသၢဖျၢၣ်လွံၢ်ဖျၢၣ် ဝံၤလီၤဒုးတုၤလၢခဲခဲအံၤ ပဒိၣ်အဲၣ်နၤတမၤမုာ်တၢ်နီတမံၤမံၤမး တဲဝဲဒၣ်လၢကမျၢၢ်တဒူၣ်န့ၣ် အတၢ်မၤသကိးလၢ KTLA အဃိန့ၣ် ပလဲၤဒွဲၣ်လီၤ. တၢ်လၢပှၤမၤသကိးလၢ KTLA န့ၣ် အဝဲကဲပဒုၣ်ပဒါလီၤ. အဝဲန့ၣ်န့ၣ် သုးက့ဃုလၢ အဝဲဒၣ် သုးက့ဃုလၢ အဟဲလီၤမၤစၢၤတၢ် ဟဲခးစၢၤတၢ် ဟဲခးအမိၢ်လံၢ် ဟဲခးပှၤလံၢ်တဘ့ၣ်တဘ့ၣ်တဘ့ၣ် ပှၤဘျံးဒဝဲၢ်မုၣ်တဒူၣ်န့ၣ် ဒၢထီၣ်တဂၤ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 ဘျီဒုဒီး အဝဲသ့ၣ်က့ၤအိၣ်လၢအကစၢ်စခါ အဃိသတးန့ၣ် ယကတဲနၤ မုၢ်မဆါတနံၤညါအံၤန့ၣ် ပှၤခးပယီၤသုးမီၤစိရိၤန့ၣ် စှၤနမးဒံးလၢပှၤခးပှၤလံၢ်ဒံး ပှၤလံၢ်မးန့ၣ် ပှၤပာ်ကဲနီၣ်ဆိလၢပယီၤသုးမီၤစိရိၤ ပှၤခးတပှၢ်ကတၢၢ်န့ၣ် တဲနၤ ပှၤစဲးလူၢ်စဲးလးတဒူၣ်န့ၣ် အိၣ်တ့ၢ်အိၣ်ဖီ တကးဒံးဘၣ်န့ၣ်ယၤ ပယီၤဟဲထီၣ်တလၢလံတသ့ၣ်ညါဒံးဘၣ်. တၢ်လၢကီၢ်ရ့ၣ်ဘျံးဒဝဲၢ်န့ၣ်မး အချီးအဲၣ်သိးနီၢ်ဆဲးတိၢ်ကိးဂၤဒဲးလီၤ. ချီးတပှၢ်န့ၣ် ချီးတုၤလၢအိၣ်တသ့အိၣ်တဘၣ်ဘၣ် စုထုးခီၣ်ထုး စုက့ၣ်ခီၣ်က့ၣ်န့ၣ် ပှၤတဒူၣ်အံၤ ဘၣ်မတၤဒုးဃိသးလဲၣ် မ့ၢ်မၤတၢ်န့ၣ်တဲလၢပှၤမၤ မ့ၢ်မၤတၢ်န့ၣ်တဲလၢပှၤမၤ အအံၤ ပကကနၣ်ပၠးစၢဝါနီၤ အဝဲဒၣ်အံၤ ယဆိကမိၣ်န့ၣ် တၢ်အဝဲတဲတၢ်တဘ့ၣ်န့ၣ် တကနၣ်ဘၣ်ဒံးဘၣ်. အဝဲ အကတၢၢ်ကတၢၢ်န့ၣ် နခိးကွၢ်ဘၣ် တမျၢ်စၢဒီးပယီၤဒီးလီၤ. ယဆိကမိၣ်န့ၣ် ကဘၣ်တုၤလၢလၢန့ၣ်မး စုအါဒၣ်အပှၤ ဘၣ်ဆၣ်သနာ်က့န့ၣ်နီၤ ပသးဆံးပသးဟးဂီၤအလီၢ်တအိၣ်ဘၣ်. ခီဖျိလၢပဝဲကညီဖီၣ်စုကဝဲၤဒ်အမ့ၢ်ဝဲဒၣ် KNDO KNLA သ့ၣ်တဖၣ် ဒီး PDF သ့ၣ်တဖၣ် ဒီး KNU အပှၤသ့ၣ်တဖၣ် ပပာ်ဖှိၣ်မၤသကိးဒီး ပဂဲၤဆၢထၢၣ်သကိး ပဒုးသကိးဃူဃူအဃိတၢ်ရဲၣ် ပသ့ၣ်ညါလၢ ပကတုၤလၢပတၢ်မၤနၢၤဖီတၢၢ်လီၤ. ဘၣ်ဆၣ်သနာ်က့န့ၣ် သုးလၢအမ့ၢ်ဝဲဒၣ် သုးအိၣ်ပြိအိၣ်တဒူၣ်, သုးကမျၢၢ်အိၣ်တဒူၣ်, လၢဒိးကိးလီၤအသးလၢသုး, ဒီးဒိးကိးလီၤအသးလၢ မၤတၢ်လၢအပှၤကလုာ်အဂီၢ်သ့ၣ်တဖၣ်, ဘၣ်ဆၣ်သနာ်က့န့ၣ် သုးတဖုဝဲန့ၣ် မ့ၢ်ဝဲဒၣ်သုးကမျၢၢ် အဃိတၢ်န့ၣ် ပသ့ၣ်ညါဘၣ်လၢကတီၤဒီးနၣ်ရံၣ်ခဲခဲဝံၤအံၤ ကီၤလၤဖိဒီးအခ့အပှၤသ့ၣ်တဖၣ် ဒ်အမ့ၢ်ဝဲဒၣ် ပယီၤဒိဝဲသးတၢ်မဒီသ့ၣ်တဖၣ် ပာ်ဖှိၣ်ထီၣ်အသး ဒီးဂုာ်ကျဲးစၢးဟံးန့ၢ်ဝဲဒၣ်တၢ်ဘံၣ်တၢ်ဘၢလၢ ပယီၤသုးသ့ၣ်တဖၣ်ကလဲၤထီၣ်ဝဲဒၣ်လၢ အဖးလံ အဖးလံနီၤ ဖဲသုးရ့ၣ် 11 ဖဲလၢ သဝီဟီၣ်ကဝီၤလၢအဘူးလိာ်သးလၢ KNDO သုးရ့ၣ် 7 အဝဲတသ့ၣ်ညါတၢ်လီၢ်ဘၣ်ဒံးဧါ. အဝဲဟးဖးကြီထီၣ်လံလီၤ. တၢ်လၢသုး အဝဲသုး အဝဲဒၣ် အဝဲတဲလၢ ဒဝဲတၢ်မတီၤသ့ၣ်တဖၣ် သုးက့လွံၢ်သ့ၣ်တဖၣ်ဟံးဝဲဒၣ်တၢ်ဘံၣ်တၢ်ဘၢလၢ အဝဲဒၣ်သုးရ့ၣ် 11, သုးရ့ၣ် 11 န့ၣ် အဝဲတအိၣ်ဘူးလၢ အဝဲဒၣ်သုးခိၣ်အဲၣ်ခွံသ့ၣ်ဘၣ်, သုးခိၣ်အဲၣ်ခွံသ့ၣ်န့ၣ် အိၣ်ဘူးလၢသုးရ့ၣ် 10, သုးရ့ၣ် 11 သုးရ့ၣ် 10 န့ၣ် အတဘၢၣ်စၢၤဖးယံာ်ကံညါ, ခဲခဲအံၤ သုးရ့ၣ် 11 န့ၣ် နာ်က့န့ၣ် အဝဲဒၣ်ပယီၤဟဲတုၤလီၤဝဲဒၣ်မ့ၣ်ပိၢ်န့ၣ် KTLA ဘၣ်ဒိဘၣ်ထံးသံတစှၤဘၣ်ညါ, သုးရ့ၣ် 11 နာ်က့ဘၣ်တစှၤဂၤဘၣ်ညါ, ဖဲလၢပှၤဟဲတုၤလီၤန့ၣ် ဖဲမဟါကမ့ၢ်နီၤ, အဝဲဒၣ် ကွၢ်လၢအဝဲတဲဒၣ်န့ၣ် အဲၣ်ခွံန့ၣ် အတအိၣ်ဘူးလၢသုးရ့ၣ် 11 လၢကဘၣ်အဝဲဒၣ် ဒီးဒဝဲတၢ်မတီၤန့ၣ် အိၣ်လၢသုးရ့ၣ် 10 တကပၤဟီ အကလဲၤအိၣ်ခိးန့ၢ်ဝဲဒၣ်တၢ်ဘံၣ်တၢ်ဘၢ လၢအဝဲဒၣ်သုးရ့ၣ် 11 ယဲလဲၣ်. နကွၢ်မး ဖးလံာ်လၢတၢ်အိၣ်သးလၢတၢ်လီၢ်တၢ်ကျဲမးတလိၤလိာ်သးဘၣ်န့ၣ် နတၢ်ကစီၣ်န့ၣ် လၢနကပာ်လီၤ အဝဲဒၣ် 6 နၣ်ရံၣ် 7 နၣ်ရံၣ်နာ်က့ ပှၤအိၣ်ပှၤကလဲၤကွၢ်စုၣ်နတၢ်လၢမုၢ်ထီၣ်ထံမုၢ်နုာ်ထံကဲန့ၣ်တကါ, တၢ်ကစီၣ်လၢပှၤတနာ်ဘၣ်န့ၣ် တဲဘူး တဲဘူးတကးဒံးဘၣ်န့ၣ် ညံဘၣ်န့ၣ် အဝဲဖးဆါညါမးန့ၣ် အန့ၣ်န့ၣ်သုနဘၣ်သ့ၣ်ညါလၢ နီၢ်ဆၢၣ်တိၣ်န့ၣ် ပာ်ဖျါဝဲဒၣ်ကၠီၤဖိလ့အကံၢ်အကီ, ကၠီၤအဲၣ်နၤအကံၢ်အကီ, ဘၣ်လဲၣ် အခိၣ်အနၢ်သ့ၣ်တဖၣ်န့ၣ် အကံၢ်အကီအိၣ်ထဲလၢဟးလံၣ်အီၣ်လီ ဟးတရံးဆၣ်အီၣ်တၢ်လီၤအဃိသတးန့ၣ်ဒီး အဝဲဒၣ် အပှၤနာ်က့ဒီး ကဘၣ်ဟးတဲလံၣ်တဲလီဒီး ကဘၣ်ဟးတရံးဆၣ်အီၣ်တၢ်ယံၤလီၤ. လၢဂုာ်သးသုးရ့ၣ်နွံတခီဒ် ကျဲဃုသူၣ်လၢအဝဲသ့ၣ်ဆှၢဒီးပယီၤသုးသ့ၣ်တဖၣ်န့ၣ် ပသ့ၣ်ညါဘၣ်လၢခဲခဲအံၤ ပသုးမုၢ်သံၣ်ဘိသ့ၣ်တဖၣ်ဒီးတဲဝဲဒၣ်အဝဲသ့ၣ်အတၢ်လဲၤကျဲတၢ်အီၣ်တၢ်အီသ့ၣ်တဖၣ် ဒီးတၢ်မၤန့ၢ်စ့ၢ်ကီးတၢ်ဖိတၢ် နသုကနၣ်လၢအဝဲဖးလံာ်န့ၣ်နီၤ, တၢ်လၢလံာ်န့ၣ် ပှၤတဖးဝဲဒၣ်, မ့မ့ၢ်လၢလံာ်န့ၣ် နဖးအပိစၢ်တလ့ၤယဲယဲ, အဝဲဒၣ်တၢ်လၢလံာ်န့ၣ် နဖးအပိစၢ်တလ့ၤယဲဘၣ်. အိ တမ့ၢ်ဒီး ကဲကဲနတဲတၢ်ကစီၣ်လီၤဒီး အဃိသတးန့ၣ် ဆဲးတိၣ် နသရုပ်ဆောင်ဖဲနကသရုပ်ဆောင်, နကသရုပ်ဆောင်လၢပှၤဆှၢအီၤန့ၣ် နလံာ်မတၤဒုမတၤ ကမျၢၢ်ထံဖိကီၢ်ဖိအိၣ်လၢထံလီၢ်ကီၢ်ပူၤန့ၣ် အတတဲပှၤလၢအဲၣ်ခွံန့ၣ် အဆၢပယီၤနီတခီၣ်ဘၣ်, ပှၤတဲပှၤဆၢပယီၤအိၣ်နၤလၢကၠီၤရၣ်ရၣ်မၤလိာ်သးခံဂၤန့ၣ်လီၤ. အအံၤန့ၣ် နကအိၣ်ဖျဲၣ်နဖိဆံးလီၤ, နန့ၢ်ဖိလၢကၠီၤရၣ်ရၣ်န့ၣ် ဘၣ်နီတမံၤဘၣ်, က့ၤလီၤတဘျီဒၢတဖျၢၣ်, က့ၤလီၤတဘျီဒၢတဖျၢၣ်, က့ၤတီၣ်ထီၣ်တၢ်ဆီၣ်ထွဲမၤစၢၤလၢ Netherlands, Netherlands ပဒိၣ်ကွၢ်လံ, ဘၣ်နီတမံၤနီၤ, အိၣ်ဟးဒိးယဲန့ၣ်ဘၣ်လံ, ဒိးကလီဘၣ်လံ. လီၢ်ကီတၢ်ကလီဘၣ်လဲၣ်လၢ Netherlands, ယမ့ၢ်ဘၣ်တဲန့ၣ် အဝဲဒၣ်တၢ်လၢအကစၢ်ကဘၣ်က့ၤ တၢ်နီၢ်ဆၢၣ်တိၣ်တဂၤအံၤ လၢအကဘၣ်ဟးဟံးပှၤဝၤက့ၤဒီး အကဘၣ်က့ၤလီၤဟံးအဝၤတဂၤဘၣ်တဂၤလၢယိၤကီၢ်က့ၤလီၤ. တၢ် Netherlands န့ၣ် တမ့ၢ်လၢ ပှၤဖျီသးမးဘၣ်တဖံး, သရိာ်ဒၣ်လဲာ်မးန့ၣ် အလဲၤဘါယွၤမးတဘူၣ်ဝဲ, ဒီးကဟးလၢပှၤကျါမးတဘူၣ်ဝဲ, ကယဲၢ်ကနဲမ့ၢ်လၢအမိၢ်အပုၢ်အဝဲၢ်လီၤမးန့ၣ် အဝဲဒၣ် ပိာ်ကွၢ်အမဲာ်လီၤ. အပုၢ်အဝဲၢ်ဒ်န့ၣ်ဒုး မဲာ်သၣ်ကဲသိးအကိးဂၤဒဲးလီၤ ဒုးကကွၢ်လိာ်သးမဲာ် ကမုာ်လိာ်သးတဒူၣ်တထၢဖိန့ၣ်က့လီၤမး အခီပညီန့ၣ် အဒီပုၢ်ဝဲၢ်ဒ်အံၤ အဝဲဒၣ် ဆီၣ်ကဖီထီၣ်လိာ်သးရၤမးလၢဟံးဝဲဖိအဝၤတကပၤန့ၣ် အိၣ်ဃူလိာ်သးတံၢ်လၢညါခါ ပတဲလၢအဝဲဟံးကၠီၤဖှ့လဲမတၤဒ်လဲၣ်ဝဲဝၤန့ၣ် ပှၤအတၢ်အုးတၢ်ထီၣ်တဒူၣ်န့ၣ် အဝဲဒၣ်အတၢ်ယုာ် အဝဲအတၢ်ယုာ်တၢ်သူ တွံၢ်ခံတဒူၣ်န့ၣ် ဟဲဂီၤလီၤခိၣ်ညါ ဝံၤဝံၤဝါဝါ အၣ်ဃ့ဘူၣ်ဘၣ်တၢ် အိၣ်ဟဲတဲတရီတပါဘၣ်တၢ်လၢမတၤဒုမတၤဒု ကတၢၢ်တၢၢ်လၢပှၤဘၣ်ဟီၣ်လီၤကဒါလၢ social media အပူၤလၢပှၤဝၤဃိန့ၣ်မတၤဂၤလီၤ. က့ၤဘၣ်ကဒါဖဲလၢအဝဲသ့ၣ်ကစၢ်ပုၢ်ကစၢ်ဝဲၢ်လၢဟဲအိၣ်ဃူဝဲဒၣ်တဂၤန့ၣ် ပမဲာ်ဆှးမ့ၢ်သ့န့ၣ် ယတဲနၤ Netherlands န့ၣ် တဲတဂ့ၤ ယိၤကီၢ်မး ပက့ၤတဘူၣ်အံၤမး က့ၤလီၤန့ၣ် က့ၤလီၤဆဲးဃံဘၣ်သးလၢကၠီၤဖှ့လဲကနနၤဒ် ကတၢၢ်တၢၢ်မၤသးလီၤ. လၢအိၣ်တနံၤကွၢ်ယၤဖိကံယၤလၢကၠီၤဖှ့လဲ နမၤဝံၤယကမၤဝဲလဲၣ် နလံာ်ပိာ်ညါ နလံာ်ပိာ်ကဲပိာ်မုာ်မး ကၠီၤဖှ့လဲပာ်တ့ၢ်နၤဒ် ယဲယကလဲၤဒိးကလီဝဲလဲၣ် လီၤ. ဒီးခဲခဲအံၤလၢတၢ်ဂ့ၢ်ဝဲန့ၣ်အဖီခိၣ်န့ၣ် ဒုၣ်ဒါပယီၤသုးမီၤစိရိၤသ့ၣ်တဖၣ်န့ၣ် ဆှၢအါထီၣ်ကဒါက့ၤအပှၤ အဃိသတးန့ၣ် အိၣ်ဝဲဒၣ်လၢပဝဲကညီဖီၣ်စုကဝဲၤသ့ၣ်တဖၣ်လၢ ပကပလီၢ်သူၣ်ပလီၢ်သး ပှၤသ့ၣ်တဖၣ်ဝံတမ့ၢ်ပှၤအဲၣ်အပှၤကလုာ်ဘၣ်, ပှၤသ့ၣ်တဖၣ်ဝံတမ့ၢ်ပှၤမၤတလၢပှၤကလုာ်အဂီၢ်ဘၣ်. အဃိသတးန့ၣ်ဒီး တၢ်လၢကီၤလၤဖိ တမျၢ်သ့ၣ်တဖၣ် ကၠီၤပၤမှံသ့ၣ်တဖၣ်န့ၣ် တမ့ၢ်ပှၤမၤတလၢပှၤကလုာ်အဂီၢ်ဘၣ်. ခးဘျီၣ်ဆံခးဘျီၣ်န့ၣ် ခဲခဲအံၤန့ၣ် သဝီဖိကမျၢၢ်သ့ၣ်တဖၣ်တူၢ် သဝီဖိကမျၢၢ်န့ၣ် အတူၢ်တန့ၢ်ဘၣ်လၢနထွံၣ်တရံး နထွံၣ်တရံးဆၣ်ကၠီၤဖိလ့ ကၠီၤအဲၣ်နၤ ကၠီၤဘၣ်ဆီတဒူၣ်န့ၣ်ဟီ နထွံၣ်နတရံးဆၣ်တဒူၣ်န့ၣ် ဟးတရံးအီၣ်တပှၢ်တၢ်လၢထံကျိနံၤ ထံကျိကပၤလၢအဝဲဒၣ်ပီၣ်လဲၣ်နံၤအဃိသတးန့ၣ် ကမျၢၢ်ထံဖိကီၢ်ဖိ ဒိးန့ၢ်ဘၣ်ဒၣ်တၢ်ကီတၢ်ခဲ လၢအဝဲဒၣ်တၢ်ဖံးအီၣ်မၤအီၣ်ခဲလၢာ်ခဲဆ့ နထွံၣ်နတရံးဆၣ်တဒူၣ်န့ၣ်လီၤ. နထွံၣ်နတရံးဆၣ်ကၠီၤဖိလ့ ကၠီၤအဲၣ်နၤသ့ၣ်တဖၣ်န့ၣ်လီၤ. ဟးဆှဲဆဲဝဲဒၣ်မ့ၣ်ပိၢ်လၢ သဝီကပၤမတၤဒု သဝီကပၤ ထံဖိကပၤမတၤ အဝဲဒၣ်တၢ်အီၣ်တၢ်မၤလီၢ်ကပၤ တကးဒံးဘၣ်န့ၣ် လၢပှၤလဲၤ လၢဃုာ်ကပၤ ပှၤလဲၤဒၢအီထံကပၤ ခဲခဲပှၤခီၣ်တိာ်တဂၤဝံၤလံ အိၣ်လၢအဝဲဒၣ်ယိၤကီၢ်တၢ်ဆါဟံၣ်န့ၣ် ခဲခဲန့ၣ် လိၣ်ဘၣ်ဒၣ်တၢ်ဆါဟံၣ်အပှ့ၤတဟၢ လၢက့ယိၤဃိးမၢ နဟါနတရံးဆၣ်တဒူၣ်န့ၣ်လီၤ. မၤအီၣ်စံဘှီယဲ နတရံးဆၣ်တဒူၣ်န့ၣ်လီၤ. ခီဖျိလၢနတရံးဆၣ်တဒူၣ်န့ၣ် အဃိန့ၣ် တနံၤညါအံၤ ဘၣ်တၢ်မၤလၤကပီၤဝဲဒၣ် အဝဲ Refugees Day နီၤ ဘၣ်တၢ်မၤလၤကပီၤဒၣ် Refugee Day လၢအပှဲၤထီၣ်ဝဲဒၣ်အနံၣ် 50, ခီဖျိလၢနတရံးဆၣ်တဒူၣ်န့ၣ် ကျၢၤတလၢအဃိ, ခီဖျိလၢနထွံၣ်ဘျီၣ်မဲာ်တဒူၣ်န့ၣ် အကျၢၤတလၢအဃိ, ခီဖျိလၢနတရံးဆၣ်တဒူၣ်န့ၣ် ကျၢၤလၢတရံးအီၣ်ဆၣ်လီၤ တကျၢၤလၢကွၢ်ထွဲအပှၤကလုာ်ဘၣ်အဃိသတးန့ၣ် အဝဲဒၣ်အပှၤကလုာ်ဘၣ်ကဲထီၣ်ဒၣ်ဘၣ်ကီဘၣ်ခဲလၢအပှဲၤထီၣ်အနံၣ် 50 လၢတနံၤညါအံၤန့ၣ် ဘၣ်တၢ်မၤလၤကပီၤအီၤလၢယိၤကီၢ်ပူၤန့ၣ် ဂ့ၤဂ့ၤဝါဝါလီၤ. ဘၣ်မတၤဒ်အဃိသတးလဲၣ်, ခီဖျိလၢခိၣ်နၢ်သ့ၣ်တဖၣ်န့ၣ် ဂ့ၤသံဝါသံအဃိသတးန့ၣ် ကလုာ်ဖဲလဲၣ်တကလုာ်လဲၣ်လၢ အဝဲဒၣ်အပှၤကလုာ်ဘၣ်အိၣ်လၢဘၣ်ကီဘၣ်ခဲဒဲကဝီၤအပူၤအနံၣ် 50 န့ၣ် အိၣ်ဝဲဒၣ်နတရံးဆၣ်ဘျီၣ်မဲာ်ဝ့သးသူၣ်ဝ့အသးဝ့ဝဲဒၣ် လၢအဝဲဒၣ်တရံးတရံးတရံးအီၣ်ဆၣ်ဘျီက့ၤဝၢ်လီၤဖဲထံကမျၢၢ်ပူၤန့ၣ် ထံကမျၢၢ်န့ၣ် ပာ်ကဲဒ်ပှၤဒ်ပူၤန့ၣ် တမ့ၢ်လၢၤဘၣ်. ပှၤသုးလီၢ်သုးကျဲဘၣ်ကွၢ်ဘၣ်ကွၢ်ဆၢၣ်မဲာ်ဒီးဒုၣ်ဒါပယီၤသုးမီၤစိရိၤ ဘၣ်မနုၤအဝဲသ့ၣ်ဘၣ်ဟံးန့ၢ်စိဟံးန့ၢ်ကမီၤထဲထဲအံၤညါလဲၣ်. သုထၢဒၣ် statement တဘျီလၢ်လၢ် တမ့ၢ်သုဟံးန့ၢ်တၢ်ဘံၣ်တၢ်ဘၢလၢကမျၢၢ်ထံဖိကီၢ်ဖိဘၣ်. သုဟံးန့ၢ်တၢ်စိကမီၤ, သုမၤစၢၤဒုၣ်ဒါ, သုမၤစၢၤပယီၤသုးမီၤစိရိၤသ့ၣ်တဖၣ်. အဃိသတးန့ၣ် လၢပဝဲပပှၤကလုာ်ပပှၤကညီသ့ၣ်တဖၣ်လၢတၢ်ကွၢ်ဆၢၣ်မဲာ်သ့ၣ်တဖၣ်ညါအံၤ ဘၣ်ကွၢ်ဆၢၣ်မဲာ်ကဒါက့ၤ ပှၤကညီလၢအမၤစၢၤပယီၤသုးမီၤစိရိၤအိၣ်ဒၣ် နထွံၣ်နတရံးဆၣ်နကၠီၤဖိလ့တဒုန့ၣ်လီၤနဟါ. နထွံၣ်နတရံးဆၣ်တဒုန့ၣ် စးထီၣ်လၢလၢ 1997 အပၢ်မၤဝဲ, အပၢ်မၤလီၤမၢ်ဝဲဒၣ်, မၤလီၤတဲာ်ဝဲဒၣ်ကီၢ်ရ့ၣ်ဘျံးတဝဲၢ်လၢပယီၤသုးမီၤစိရိၤအပူၤန့ၣ် အထွံၣ်အပၢ်ကၠီၤဖိလ့တဒုန့ၣ်လီၤ. နထွံၣ်ကၠီၤဖိလ့တဒုန့ၣ်န့ၣ် အမ့ၢ်ကျိးန့ၣ်မ့ၢ်ကီၢ်ရ့ၣ်ဘျံးတဝဲၢ်န့ၣ် တၢ်ကဘၣ်ဘံ, တၢ်ဘၣ်ဂုာ်ဂုာ်တအိၣ်ထဲထဲအံၤဘၣ်. ခီဖျိလၢနထွံၣ်တဒုန့ၣ် အတကျၢၤသံတကျီခီသံဘၣ်, ဒီးဘၣ်သးကဲသ့ၣ်ညါလၢကကဲသုးက့ခိၣ်သုးက့ခိၣ်လီၤ. တသ့ၣ်ညါပၢတၢ်ဘၣ်အဃိသတးန့ၣ် နထွံၣ်တဒုန့ၣ်လီၤ. မတဂၤမးတလဲၤဟံးတၢ်စိတၢ်ကမီၤလၢ နထွံၣ်တဒုန့ၣ် လီၢ်ကီတၢ်စိတၢ်ကမီၤအဃိသတးန့ၣ် နထွံၣ်တဒုန့ၣ် ကဲထီၣ်တရံးဆၣ် ပမ့ၢ်ဘၣ်တဲန့ၣ် တၢ်လၢပှၤသးလီၤထွံၣ်န့ၣ် ကၠီၤဖိလ့အဆွေမျိုးတဒူၣ်န့ၣ် သးလီၤထွံၣ်န့ၣ် ဘိၣ်ကိၢ်ကိးဂၤဒဲးညါ စးထီၣ်မးလၢအပၢ်န့ၣ် ကဲထွံၣ်န့ၣ် တၢ်လၢထွံၣ်န့ၣ် အိၣ်ဖျဲၣ်လီၤထွံၣ်လီၤန့ၣ်ဧါ. လၢညါခါ အီၤလ့ဘၢအခံန့ၣ် ထွံၣ်ကၠီၤဖိလ့အပၢ် အီၤလ့ဘၢအခံအဆၢကတီၢ်ခါလၢညါခါန့ၣ် ပယီၤသုးမီၤစိရိၤကဟဲထီၣ်န့ၣ် သ့ၣ်ညါဝဲလံတက့ၢ်လီၤ. မ့မ့ၢ်လၢအကစၢ်ဆွေကစၢ်မျိုးအီၤဒ်န့ၣ် ပာ်ဘံၣ်ပာ်ဘၢဒၣ် မ့ၢ်လၢထံဖိကီၢ်ဖိကမျၢၢ်န့ၣ် ဒိးစံၣ်မှံဟးဖျိးဝဲဒၣ်န့ၣ် နထွံၣ်အီၤလ့ဘၢဒီးအဝဲဒၣ်အဖိခွါထွံၣ်ဖိလ့န့ၣ်လီၤ. ခီဖျိလၢထွံၣ်တဒူၣ်န့ၣ်အဃိသတးန့ၣ် အဝဲဒၣ်ကီၢ်ရ့ၣ်ဘျံးတဝဲၢ်န့ၣ် ဘၣ်ကီဘၣ်ခဲတုၤလၢမုၢ်မဆါတနံၤညါအံၤ နထွံၣ်တဒူၣ်န့ၣ် အတကျိးဘၣ်အဃိသတးန့ၣ် လီၢ်ကီစိလီၢ်ကီကမီၤအဃိသတးန့ၣ် နထွံၣ်တဒူၣ်န့ၣ်လီၤ. အဝဲဒၣ် လီၢ်ကီဘၣ် လီၢ်ကီဒၣ်တၢ်ထူးတၢ်တီၤ တၢ်ကယဲၢ်မ့ၢ်တၢ်လၢသုးက့လွံၢ်ဟီၣ်ကဝီၤအပူၤန့ၣ် နထွံၣ်တဒူၣ်န့ၣ်လီၤ. အလီၢ်ကီတၢ်စိတၢ်ကမီၤတမ့ၢ်ဝဲဒၣ် အဝဲဒၣ်တမျၢ်လီၢ်ကီတၢ်စိတၢ်ကမီၤဘၣ်နီၤ. တၢ်လၢထွံၣ်န့ၣ် အဝဲသ့ၣ်ညါတၢ်ဖဲလၢအီၣ်ပှၤအ့ၣ်အဆၢကတီၢ်လီၤ. တုၤလၢအီၣ်ပှၤအ့ၣ်မ့ၢ်ဘျီဒ်န့ၣ် ပှၤအ့ၣ်န့ၣ်လၢာ်လံနာ်က့န့ၣ် တသ့ၣ်ညါဘၣ်. တၢ်န့ၣ်နထွံၣ် သုးက့လွံၢ်ခိၣ်နၢ်သ့ၣ်တဖၣ်န့ၣ် ထွံၣ်ကိးထွံၣ်ဒဲးလီၤ. တၢ်လၢထွံၣ်အီၤဒ်န့ၣ် ပကတဲလဲၣ် တၢ်လၢထွံၣ်န့ၣ် အဝဲ အလၢအကျၢၤဒၣ်လဲာ်နာ်က့န့ၣ် အမ့ၢ်သးဒိၣ်န့ၣ် အ့ၣ်ကဒါနၤလီၤ. ပှၤကညီလၢနသု န KNU ခိၣ်နၢ် နထွံၣ်ကၠီၤဖိလ့တဂၤန့ၣ် နထွံၣ်ကၠီၤဖိလ့တဒုန့ၣ် အမ့ၢ်မၤတၢ်ကဲသိးဒီးလၢ အဝဲကဲသုးက့ခိၣ်တဂၤအဖီခိၣ်န့ၣ် နထွံၣ် အဝဲထွံၣ်တဂၤဝဲန့ၣ်န့ၣ် အတကဲထီၣ်တဒုဘၣ်. တုၤလၢပှၤကညီတဂၤတုၤလၢမ့ၢ်ကဲထီၣ်တဒုန့ၣ် အတၢ်ပၢတၢ်ပြးန့ၣ် လီၤဝဲဒၣ်ဆၣ်ဖိကီၢ်ဖိ, တၢ်လၢဆၣ်ဖိကီၢ်ဖိန့ၣ် ပှၤမ့ၢ်မၢဒီးမၤ, ပှၤမ့ၢ် အဝဲဒၣ် ပှၤမ့ၢ်မၢဒီးမၤ, ပှၤမ့ၢ်မၢအီၣ်ဒီးအီၣ်, ပှၤမ့ၢ်မၢလဲၤဒီးလဲၤလီၤ. အဃိသတးန့ၣ် နထွံၣ်တဒုန့ၣ် နဘၣ်သိၣ်လၢနထွံၣ်တဒုန့ၣ်ဟီ. ကဲသိးဒီးလၢ KTLA န့ၣ် နကဘၣ်ဟံးန့ၢ်ကမျၢၢ်တၢ်ဘံၣ်တၢ်ဘၢန့ၣ် အတလိၣ်ဟံးန့ၢ်ကမျၢၢ်တၢ်ဘံၣ်တၢ်ဘၢဘၣ်. ပယီၤသုးမီၤစိရိၤ, ပယီၤသုးမီၤစိရိၤန့ၣ် ဟးတၢၤလီၤဘိကီး သုးက့တၢတုၤလၢသုးက့နွံလီၤ. မ့ၢ်ယၤန့ၣ် နထွံၣ် KNU NCA လၢမၤအီၣ်စံးဘှါယဲတဒူၣ်န့ၣ် တဟံးန့ၢ်ကမျၢၢ်တၢ်ဘံၣ်တၢ်ဘၢဘၣ်လီၤ. သုးက့ယဲၢ်န့ၣ် ကမျၢၢ်ထံဖိကီၢ်ဖိဘၣ်လၢဘိဘၣ်လၢကျိဘၣ်လၢဝၣ်, KTLA တအိၣ်မုာ် အဘၣ်လီၤ. နထွံၣ်တဒူၣ်န့ၣ် အဝဲတမၤ တလဲၤဟံးတၢ်ဘံၣ်တၢ်ဘၢ KTLA အိၣ်မး, ပှၤဟဲစၢၤလီၤဘိ ပှၤဟဲစၢၤလီၤမတၤဒုမး, ကဲထီၣ်လၢ KTLA တၢ်ကမၣ် KTLA လဲၤဆှၢပယီၤ, ယကတဲနၤ, ယပှ့ၤန့ၢ်အဝဲဒၣ်တမျၢ်တဒူၣ်န့ၣ် အကဘီယူၤမ့ၢ်န့ၢ်န့ၣ်, ယကမၢယတမျၢ်တဒူၣ်န့ၣ် ဟးနီၣ်ကဘီယူၤလၢပယီၤသုးမီၤစိရိၤဒံး ပယီၤဟဲလၢကဘီယူၤဒီးတမျၢ်တဒူၣ်န့ၣ်ဒီး ဟးဒိးနဲၣ်န့ၢ်ဝဲကျဲမ့ၢ်ဘၣ်န့ၣ်မ့ၢ်နီၤ, နဟါ, ထွံၣ်တဒူၣ်န့ၣ်, ထွံၣ်သုးက့လွံၢ်ခိၣ်နၢ်တဒူၣ်န့ၣ်, ကၠီၤအဲၣ်နၤအီၤဒီးထွံၣ် ကၠီၤဖိလ့အီၤဒီးထွံၣ်, အဘၣ်မတၤဒုဃိသတးလဲၣ်, တၢ်လၢထွံၣ်န့ၣ် အအိၣ်မူဒ်သိးဒီးထွံၣ်လီၤအဃိန့ၣ် ဒီးနမိၢ်ဖီထိၣ်ခံနာ်က့ သိၣ်နၤလၢနကဘၣ်ဟးကိးဝဲဒၣ် ပနၢ်ဟးကိးကျီၢ်ပှၤသူၣ်က့သးပှၢ်န့ၣ် နမိၢ်နာ်က့န့ၣ် အိၣ်မူကဲသိးဒီးထွံၣ်ယဲလီၤ. တၢ်လၢပှၤဖိအါပှၤဝၤအါန့ၣ် အဝဲဒၣ်အတၢ်မဲာ်ဆှးတအိၣ်ဘၣ်. အကမၤနာ်က့အဘၣ်လီၤ, အဘၣ်နာ်က့အဘၣ်လီၤ. ကဲသိးဒီးနမျိုးဒီတမျိုးန့ၣ် အအံၤကၠီဖိလဲၤက့ၤထံၣ်နီၢ်မံနီၢ်လၢအမါဟံၣ်ပူၤယဲန့ၣ်လီၤ, နလီၢ်ကီၢ်န့ၣ်က့ၤကိးန့ၣ်မး, ဘၣ်ဒီးက့ၤတီၣ်ထီၣ်လၢအီၤတၢ်ဆီၣ်ထွဲမၤစၢၤခံဂၤန့ၣ် တၢ်တမ့ၢ်လၢခုဖံးခုမၤနီတဂၤဒီး သုဂဲၤဆၢထၢၣ်ဒီးသုတဲလၢသုကဒုးန့ၢ်ထံဒ်သိး, သုဂဲၤဆၢထၢၣ်ဒီးသုတဲလၢသုကမၤလၢသုဖိအကလုာ်အဂီၢ်. အဝဲဒၣ်တၢ်လၢတမျၢ်တဖုအံၤန့ၣ် အဝဲဆၢထၢၣ်န့ၢ်ခံနံၣ်န့ၣ်လီၤ. အတဲလၢအကဒုးန့ၢ်ထံဒုးန့ၢ်ကီၢ်နာ်က့န့ၣ် အတလံၣ်အပှၤကလုာ် 70 ဘျဲၣ်ဒံးဘၣ်. လၢနထွံၣ်တဒူၣ်န့ၣ်ခီ, တဲလၢကဒုးန့ၢ်ထံဒုးန့ၢ်ကီၢ် ကတြီဆၢထံဖိကီၢ်ဖိ မတၤဒုးဟးမၤနၢၤအီၣ်ထံဖိကီၢ်ဖိ ဟးခွဲးတၢ်ခိတၢ်သွဲ ဟးမၤအီၣ်ဝဲဒၣ်ကမျၢၢ် အဝဲဒၣ်တၢ်ဘၣ်ဘျုးခဲလၢာ်ခဲဆ့လီၤ. အနံၣ် 70 ဘျဲၣ်န့ၣ် တမၤကဲဘျုးကဲဖှိၣ်ဝဲဒၣ်တၢ်နီတမံၤဘၣ် နထွံၣ်တဒူၣ်န့ၣ် စးထီၣ်လၢပၢ်တုၤလီၤကဒါလၢဖိ တမျၢ်န့ၣ်ကိးညါဒံး, တမျၢ်န့ၣ်ကဲထီၣ်ခံနံၣ်ဒဲးလီၤ. တမျၢ်ကဲထီၣ်ခံနံၣ်န့ၣ် တမၤဟးဂီၤအထံအကီၢ် တမၤဟးဂီၤအဝဲဒၣ်အခိၣ်အနၢ် အသူးအသ့ၣ်အလၤကပီၤနီတကၠိၢ်ဒံးဘၣ်. လၢနသုန့ၣ် နထွံၣ်တဒူၣ်န့ၣ် ထွံၣ်အီၣ်လၢာ်ဂီၤမ့ၤတဒူၣ်န့ၣ်, နထွံၣ်ဖိလ့န့ၣ် အီၣ်လၢာ်ဂီၤမ့ၤလီၤ, အီၣ်လၢာ်ဂီၤကီၢ်သူလ့ၤအမ့ၤလီၤ. အပၢ်ကဲသုးက့ခိၣ်လၢညါခါလဲၤထီၣ်ကၠိလၢယိၤကီၢ်န့ၣ် အီၣ်တူၢ်အီၣ်ကလိဒၣ်ကမျၢၢ်ထံဖိကီၢ်ဖိအကပၢၤထံကဝါထံ, တုၤလၢဟဲက့ၤကဲထီၣ်ဒီး ဟဲက့ၤကဲဒီးသုးဒီးဟးမၤနၢၤအီၣ်မၤဖှီၣ်တၢ်, ဟဲက့ၤကဲဒီးသုးက့ခိၣ်ဒီးတမၤဂ့ၤမၤဝါတၢ်ယဘၣ်, နထွံၣ်ဖိလ့တဒုန့ၣ် နဘၣ်သိၣ်အီၤ, အဘၣ်လဲၣ်. စးထီၣ်လၢပၢ်ကိၤတုၤလၢဖိခွါကိၤတမၤဂ့ၤမၤဝါတၢ်နီတဘျီဘျီဘၣ်, ကူၣ်အၢကူၣ်သီကူၣ်အၢကူၣ်သီန့ၣ် နထွံၣ်တဒုန့ၣ် နဘၣ်မၤ, တဲလၢနထွံၣ်တဒုန့ၣ် ကဲသိးဒီးတမျၢ်န့ၣ် ဟဲကဲထီၣ်ခံနံၣ်န့ၣ် အကမၤလီၤပှီၢ်ညီကီၢ်သူလ့ၤထဲသိးဒီးလၢနထွံၣ်ကၠီၤဖိလ့သ့ၣ်တဒူၣ်န့ၣ် အတအိၣ်ဘၣ်. အကဲန့ၣ်ဖိလ့အထွံၣ်မိၢ်မး, က့ၤဒိးခံလၢဖိလ့ဝံၤလံအသၢ, ပှၤတဒူၣ်အံၤ ပှၤမ့ၢ်မၤန့ၢ်လီၤဒီး ပှၤတဒူၣ်အခံတီၢ်, နမၤနာ်က့အဖျိတန့ၢ်ဘၣ်, မ့မ့ၢ်လၢအခံတကပၤန့ၣ် တီၢ် ပှၤကညီတနီၤဆဲးတိၢ်သ့ၣ်တရၢအံၤ အခံပူၤယီၤမး, ပှၤမၤအခံပူၤအဆိကမိၣ်လၢအလံၣ်လီၤ, ပှၤခံကိဒိၣ်တဒူၣ်အံၤ, ကွံာ်ခံပူၤမးတကၠီဘၣ်ပှၤတဒူၣ်အံၤ, ဘၣ်ဒီးအဝဲသ့ၣ်န့ၣ် ခီၣ်ဖုၣ်ပၠး, ဟၢဖၢဒိၣ်ပၠး, နူဒိၣ်ပၠး, မ့ၢ်တအံးဆါယဲသိးဒီးလၢအမဲရကၤအ့သး, မ့ၢ်တအံးဆါယဲသိးထံချၢကီၢ်ချၢအ့သး, မ့ၢ်ဘၣ်အံးဆါဘၣ်ယဲသိးလၢဒဲကဝီၤအ့သးန့ၣ် ဖီၣ်လီၤခံပူၤမးတတုၤဘၣ်အံၤတဲနၤ. ဘၣ်မနုၤအဃိလၢသုတမၤလၢသုပှၤကလုာ်အဂီၢ်ဘၣ်လဲၣ်. တၢ်သးကညီၤလၢသုပှၤကလုာ်အဂီၢ်, တၢ်မၤလၢသုပှၤကလုာ်, တၢ်ပှၤကညီလၢအတမၤလၢအထံကီၢ်ဒီးအပှၤကလုာ်အဂီၢ်ဘၣ်န့ၣ် နထွံၣ်တဒုန့ၣ်ဟီ နထွံၣ်ဖိလ့တဒုန့ၣ်, အဃိသတးန့ၣ် နီၢ်ဆဲးတိၢ်တဲဝဲ နီၢ်ဆဲးတိၢ်တဲကၠီၤဖိလ့ကဲ, ဘၣ်မတၤဒုအဃိသတးလၢသုတဲလၢသုကမၤလၢသုထံကီၢ်ဒီးပှၤကလုာ်အဂီၢ်ဒီးသုတမၤဘၣ်လဲၣ်. အဘၣ်မနုၤအဃိသတးလၢသုမၤကီမၤခဲထံဖိကီၢ်ဖိလဲၣ်န့ၣ် ကၠီၤဖိလ့, အဝဲဒၣ်ကၠီၤဖိလ့, ထွံၣ်ဖိလ့, နီၢ်ဆဲးတိၢ်သိၣ်နၤလံ, ကနၣ်မ့ၢ်ထံနမိၢ်သိၣ်နၤန့ၣ် အဘၣ်လဲၣ်, သုတမၤသုထံ, သုတမၤန့ၢ်သုထံဖိကီၢ်ဖိအတၢ်ဘၣ်သးဘၣ်, သုတမၤန့ၢ်သုပှၤကလုာ်အတၢ်ဖံးတၢ်မၤဘၣ်, သုသူအီၤသုပှၤကလုာ်မ့ၢ်ဝံၤလီၤဒုန့ၣ်, အဝဲဒၣ်, နသုသူအီၤသုပှၤကလုာ် သုမၤအီၤသုနီၢ်ကစၢ်တၢ်ဘၣ်ဘျုးအဃိသတးန့ၣ် နီၢ်ဆဲးတိၢ်သိၣ်သုလံ, ထွံၣ်ဖိလ့ တၢ်ဖံးတၢ်မၤတၢ်လဲၤကျဲန့ၣ်မၤအီၤ, ဘၣ်ဆၣ်ဒီးကီၤလၤဖိသ့ၣ်ပၢ်မှ့သ့ၣ်ဧၢ, ဘၣ်ဆၣ်ဒီး ထွံၣ်အနၤ, ထွံၣ်ဖိလ့သ့ၣ်ဧၢ, သုတၢ်ဖံးတၢ်မၤမ့ၢ်အိၣ်န့ၣ် သုကဘၣ်မၤအီၤ, သုတဘၣ်လိၣ်ပျဲပယီၤသုးမီၤစိရိၤဟဲမၤနၢၤသုထံဖိကီၢ်ဖိဘၣ်. ထွံၣ်အနၤထွံၣ်ဖိလ့သ့ၣ်ဧၢ, သုကဘၣ်သ့ၣ်ညါသူၣ်ထီၣ်တၢ်ဃူတၢ်ဖိးလၢသုပှၤကလုာ်အကျါကဒဲကဒဲ, ထွံၣ်အနၤထွံၣ်ဖိလ့သ့ၣ်ဧၢ, နသုတဘၣ်ဟးသူအီၤပှၤကညီအပိာ်မုၣ်လၢနါစိၤဟးဟံးဝဲဖိပှၤဝၤဝံၤလီၤဒုဒီး ပှၤကဘၣ်ကိးသုလၢထွံၣ်လၢထိးတဂ့ၤ. သုမ့ၢ်ဘၣ်သးကဲဘၣ်သးဆၣ်ဖိကီၢ်ဖိန့ၣ် စံၣ်လီၤက့ၤလၢသုလီၤသုလးန့ၣ်, သုမ့ၢ်တဘၣ်သးကဲဘၣ်သးပှၤကညီခီဒုန့ၣ် မၤပှၤကညီတၢ်မၤ, နဟူထွံၣ်ဖိလ့ထွံၣ်အနၤသ့ၣ်ဧၢ, သု ဆါအီၣ်သုပှၤကလုာ်အမံၤ, သုမၤဟးဂီၤသုပှၤကလုာ်အမံၤအဃိသတးန့ၣ်, ထွံၣ်ဖိလ့သ့ၣ်ဧၢ, မၤတၢ်န့ၣ်မၤလၢဆိကမိၣ်မ့ၢ်ထံယ့ၤ, သုမၤတၢ်န့ၣ်သုဆိကမိၣ်တၢ်တထံဘၣ်, သုမၤတၢ်ဝဲန့ၣ် ဘၣ်ဒိသုထံဖိကီၢ်ဖိကမျၢၢ်ထဲလဲၣ်န့ၣ် သုတသ့ၣ်ညါဘၣ်. ထွံၣ်သ့ၣ်ဒူၣ်န့ၣ်ဧၢ, ထွံၣ်သုးက့လွံၢ်ခိၣ်နၢ်ခဲလၢာ်ခဲဆ့န့ၣ် သုဒုၣ်သုဒါန့ၣ် တမ့ၢ်လၢသုမၤစၢၤအီၤဒီးနီၤ, ကလုာ်အီၣ်လုာ်အီသုကအိၣ်ဒီးသုထီဘိတဘိယူၢ်ဃီဘၣ်. ထွံၣ်ဖိလ့သ့ၣ်ဧၢ, သုမၤန့ၢ်သုဒုၣ်သုဒါတၢ်မၤန့ၣ် တမ့ၢ်လၢသုဒုၣ်သုဒါန့ၣ် အကမၤပူၤဖျဲးသုကမျၢၢ်ဒီးထံဖိကီၢ်ဖိဘၣ်. တမ့ၢ်လၢသုဒုၣ်သုဒါန့ၣ် အကဂ့ၤလၢသုဖီခိၣ်ထီဘိဘၣ်. လီၤဃံၤအခါန့ၣ် သုဒုၣ်သုဒါ တမၤစၢၤသုဘၣ်. အဃိသတးန့ၣ် တၢ်မုာ်မဆါတနံၤညါဝဲအံၤ သုတဲလၢသုခးပယီၤဒီး ဘၣ်မနုၤအဃိလၢသုဘၣ်မၤစၢၤပယီၤလဲၣ်. ထွံၣ်ဖိလ့သ့ၣ်ဧၢ, သုတဲလၢသုခးပယီၤဒီး ဘၣ်မနုၤအဃိသတးလၢသုဘၣ်မၤစၢၤပယီၤလဲၣ်. ဒီးသုန့ၢ်ဝဲဒၣ်ပယီၤသုးမီၤစိရိၤအဘုသးလၢ 3000 4000 န့ၣ် ထွံၣ်ဖိလ့သ့ၣ်ဧၢ, ဘၣ်မနုၤအဃိသတးလၢသုဘၣ်ပျးသုသးလဲၣ်. မုၢ်နၤခီဘျီသုဘၣ်မနုၤအဃိသတးလၢသုဘၣ်လဲၤဆှၢန့ၢ်က့ၤဝဲဒၣ်ပယီၤသုးမီၤစိရိၤလၢ မုၢ်နၤခီလဲၤဆှၢန့ၢ်က့ၤဒၣ်ပယီၤတၢ်အီၣ်လဲၣ်. လၢကမျၢၢ်ထံဖိကီၢ်ဖိအမဲာ်ညါဒုး သုပာ်ဖျါသးလၢ သုမၤန့ၢ်ဝဲဒၣ် ပယီၤဘုသး 3000 4000, ပယီၤဘုသး 2000 3000, ပန့ၢ်တၢ်ကဲအံၤ သုပာ်ပျးလီၤ. သုန့ၢ်ဘုသး 8000 ဧါန့ၣ် သုန့ၢ်လၢချံဒီတခိၣ်ညါ, သုတချုးန့ၢ်လၢသုးနီတဂၤ, သုတချုးန့ၢ်လၢချံကစၢ်ဘၣ်. အဝဲန့ၣ်န့ၣ် နသုမၤတၢ်မုာ်တၢ်ခုၣ်လၢပယီၤ, ပယီၤဟဲဆှၢန့ၢ်နသု, သုပာ်ပျးသးလၢသုမၤန့ၢ်န့ၢ်ပယီၤတၢ်, ဝံၤလီၤဒုန့ၣ် မုၢ်နၤခီဘျီသုတထီၣ်ဆှၢန့ၢ်ပယီၤ, သုဆိကမိၣ်န့ၣ်သုလဲၤကွဲးတဒူၣ်န့ၣ် ပှၤတသ့ၣ်ညါဘၣ်န့ၣ် ထွံၣ်ဖိလ့သ့ၣ်ဧၢ, သုမၤ သုတဲလၢသုခးပယီၤနာ်က့ သုမၤန့ၢ်ပယီၤတၢ်န့ၣ်သုအံၤ အခဲခဲအံၤနီၤ ပယီၤသုးသ့ၣ်တဖၣ်ခးလီၤကျိဖးဒိၣ်ဝဲအံၤန့ၣ် မတၤတၢ်ဟံးစုနဲၣ်ကျဲလၢမတၤတိ ခဲခဲအံၤ ပယီၤသုးမီၤစိရိၤသ့ၣ်တဖၣ် ခးလီၤဝဲဒၣ်ကျိဖးဒိၣ်လၢပကမျၢၢ်အကျါ, မၤသံမၤဝီဒၣ်ပကမျၢၢ်လၢသုးက့နွံဘ့ၣ် ကီၢ်ရ့ၣ်နွံ, သုးက့နွံဘ့ၣ် ကီၢ်ရ့ၣ်နွံဘ့ၣ်န့ၣ် မတၤတဂၤဟံးစုနဲၣ်ကျဲဝဲဒၣ်လဲၣ်, မတၤတဂၤဒိးနဲၣ်ဝဲဒၣ်အကျဲလဲၣ်, မတၤတဂၤဆှၢဝဲသ့ၣ်လဲၣ်, ဘၣ်မနုၤအဃိသးလၢသုဘၣ်သ့ၣ်စးဖီၣ်လၢသုပှၤကလုာ်အဖီခိၣ်လဲၣ်. မၤစၢၤလဲၣ်, ပသ့ၣ်ညါဘၣ်လၢကီၤလၤဖိပၢ်မွဲသ့ၣ်တဖၣ်တၢ်ရဲၣ်တၢ်ကျဲၤ ပပှၤကလုာ်ဘၣ်ကီဘၣ်ခဲလၢသုးက့နွံဘ့ၣ်ကီၢ်ရ့ၣ်နွံဘ့ၣ်လၢမုၢ်မဆါတနံၤညါအံၤဒီး ယပှၤကလုာ်ဘၣ်တၢ်စၢၤလီၤလၢကျိဖးဒိၣ်လၢကဘီယူၤန့ၣ် ဝဲပသ့ၣ်ညါဘၣ် ပျီပျီရှဲရှဲလီၤတံၢ်လီၤဆဲးန့ၣ်လၢ ထွံၣ်ဖိလ့သ့ၣ်တဖၣ်အတၢ်ဖံးတၢ်မၤ, ထွံၣ်အနၢ်သ့ၣ်တဖၣ်အတၢ်ဖံးတၢ်မၤန့ၣ် ပျီပျီရှဲရှဲလီၤ. ထီဘိပၢ်မွဲဒီးဒိး interview အသးလၢ KTV လၢအမ့ၢ်ဝဲကၠီၤဘျူးန့ၣ်ဘျီမ့ၢ် သးဒီးမ့ၢ်တဂၤန့ၣ် နသုထံဖိကီၢ်ဖိကဟုကစွါထီၣ်တဘၣ်ဘၣ်န့ၣ် မ့ၢ်သုမဲာ်ဘျီၣ်သုနၢ်ဘျီၣ် နသုတသ့ၣ်ညါနၢ်ဟူက့ၤသုထံဖိကီၢ်ဖိတၢ်ကဟုကစွါဘၣ်ဟီ ထွံၣ်ဘျီၣ်မဲာ်သ့ၣ် ကၠီၤဘျူးန့ၣ်လၢ အသးတဖၣ်အသးတဆးဘၣ်လၢမၤန့ၢ်ထွံၣ်ပယီၤသုးမီၤစိရိၤသ့ၣ်တဖၣ်အတၢ်ဖံးတၢ်မၤ ထွံၣ်ဘျီၣ် ထွံၣ်ဖိလ့ ထွံၣ်အနၢ်လၢအသူၣ်တဆးအသးတဆးဘၣ်လၢ အမၤန့ၢ်ဝဲဒၣ်ပယီၤသုးမီၤစိရိၤအတၢ်ဖံးတၢ်မၤသ့ၣ်တဖၣ်န့ၣ် အဃိန့ၣ်လၢတၢ်ဂ့ၢ်ဝံၤ ဒ်မ့ၢ်ကီၢ်ရ့ၣ်ပျ့ၤဒဝဲအဲၣ်ဒိးဒုးသ့ၣ်နီၣ်ထီၣ်ဘၣ် ကၠီၤဘျူးန့ၣ် လၢနမ့ၢ် လၢတၢ်ဂ့ၢ်အဝဲအံၤန့ၣ် ဒ်မုၢ်စကဲမူဘၣ်သးဒုးသ့ၣ်နီၣ်ထီၣ်ဘၣ်သးထွံၣ်ဖိလ့ထွံၣ်အဲၣ်နၤလၢ ခဲကဲကဲအံၤလီၤ. ဝဲဒၣ် တမျၢ်တၢ်ကရၢကရိန့ၣ် နမ့ၢ် နမ့ၢ်မၤန့ၢ် နသုမ့ၢ်မၤန့ၢ်ဝဲဒၣ်တရံးဆၣ်တၢ်ကရၢကရိလၢမုၢ်မဆါတနံၤညါအံၤန့ၣ် ထွံၣ်အဲၣ်နၤထွံၣ်ဖိလ့ မ့ၢ်ပှၤကညီနမ့ၢ်အိၣ်ဒီးနဟံၣ်ဖိဃီဖိန့ၣ် နဖိတဂၤမ့ၢ်လီၤဘၣ်လၢတၢ်ကီတၢ်ခဲအပူၤလံ, နဖိတဂၤမ့ၢ်ဘၣ်ကွၢ်ဆၢၣ်မဲာ်ဒီးဒုၣ်ဒါတၢ်ဆီၣ်တံၢ်မၤနၢၤလၢနကကွၢ်အီၤဒ်န့ၣ်လီၤ. နကဟ့ၣ်ဝဲဒၣ်ဒုၣ်ဒါဆီၣ်တံၢ်မၤနၢၤ နဖိနလံၤနပှၤကလုာ်ယဲန့ၣ်လီၤ. ထွံၣ်ဖိလ့ထွံၣ်အဲၣ်နၤသ့ၣ်ဂ့ၤဧၢ, နသုဒ်သုဖိန့ၣ်အိၣ်, အဲၣ်နၤန့ၣ်အဖိအိၣ်, ကၠီဖိလ့န့ၣ်အဖိအိၣ်, နသုဒ်သုဖိလၢသုကစၢ် သုမ့ၢ်ထံၣ်လၢလီၤဘၣ်တၢ်ကီတၢ်ခဲဒ်သိးဒီးလၢကမျၢၢ်ထံဖိကီၢ်ဖိသ့ၣ်တဖၣ်လီၤဘၣ်တၢ်ကီတၢ်ခဲန့ၣ် မ့ၢ်နကဆ့ၣ်နီၤကွၢ်ကဲဒီးကဲန့ၣ် အထွံၣ်သ့ၣ်ဧၢ. အဃိတၢ်လၢတၢ်ဂ့ၢ်အဖီခိၣ်န့ၣ် နကွၢ်နသးမံမး, နသးမံတကပီၤလၢနပှၤကလုာ်အဂီၢ်, နပှၤကလုာ်ဘၣ်ကီဘၣ်ခဲ, နဖိဘၣ်ကီဘၣ်ခဲဒၣ်လဲာ်, နကွၢ်နသးမ့ၢ်မး, နကွၢ်နသးမ့ၢ်ကပီၤ, နကွၢ်နသးမ့ၢ်ကပီၤန့ၣ် နတၢ်ပဟၢနမ့ၢ်မၤန့ၣ် မၤ, ထွံၣ်သ့ၣ် န့ၣ် ဆီၣ်ထွဲတၢ်တမျၢ်သ့ၣ်ကီၤလၤဖိသ့ၣ်တဖၣ် နသုထံၣ်လီၤ နမၤစၢၤတမံၤ အဘၣ်မတၤဒ်အဃိသတးလၢမုၢ်မဆါတနံၤညါ အဘၣ်ဆီၣ်ထွဲတၢ်တမျၢ်လဲၣ်, ခီဖျိလၢတရံးဆၣ်တကျိးဘၣ်အဃိသတးန့ၣ် ဘၣ်ဆီၣ်ထွဲတမျၢ်, အဘၣ်မနုၤအဃိသတးလဲၣ် တရံးဆၣ်သ့ၣ်တဖၣ်အံၤန့ၣ် ဘၣ်တၢ်, တရံးဆၣ်သ့ၣ်တဖၣ်အံၤန့ၣ် ဘၣ်တၢ်လုၢ်အီၣ်အနံၣ် 70 ဘျဲၣ်လံအဃိသတးန့ၣ် ခီဖျိလၢတကျၢတကျံဘၣ် တရံးဆၣ်ဒီးဟးတရံးအီၣ်ဆၣ်လီၤ တကျၢလၢတသ့ၣ်ညါလၢကဒံၣ်လီၤကဝဲဒၣ်လီၤဘၣ်အဃိသတးန့ၣ် ပှၤတဆီၣ်ထွဲဝဲဒၣ်တရံးဆၣ်လၢၤဘၣ်န့ၣ် ပှၤက့ၤဆီၣ်ထွဲက့ၤလၢတမျၢ်ဒီး အဘၣ်မနုၤ, တရံးတဒူၣ်ဟးတရံးအီၣ်ဆၣ် 70 ဘျဲၣ်လံ အနံၣ် 70 ဘျဲၣ်လံ, နဒဲကဝီၤန့ၣ် ကဲထီၣ်အနံၣ် 50 လံ, ကီၢ်ခိၣ်နၢ်ဖဲလဲၣ်တဂၤလၢအပာ်ဝဲဒၣ်အထံဖိကီၢ်ဖိလၢ ဘၣ်ကီဘၣ်ခဲဒဲကဝီၤအနံၣ် 50 လဲၣ်, အိၣ်ဝဲဒၣ်နတရံးဆၣ်တဒူၣ်န့ၣ်လီၤ, အိၣ်ဝဲဒၣ်နထွံၣ်တဒူၣ်န့ၣ်လီၤ. တအိၣ်လၢနလီၢ်ခံဧါ, တအိၣ်လၢနလီၢ်ခံဧါန့ၣ် ယသ့ၣ်ညါဘၣ်တပှဲၤပှဲၤ, ပယီၤသုးဟ့ၣ်နၤစဲးတဖျၢၣ်လၢ န interview ဝဲဒၣ်မညီန့ၣ် ပှၤအိၣ်တၢ်လီၢ်တၢ်ကျဲဖဲလဲၣ် နပှၤသ့ၣ်ညါ KBTV နာ်က့အိၣ်ဒီးစဲး ပယီၤစဲးတဖျၢၣ်လၢကဟး interview ဒီးပှၤညီဒီးလံ. KBTV မ့ၢ်အိၣ်ဒီးပယီၤသုးမီၤစိရိၤအစဲးတဖျၢၣ်လၢဟး interview ပှၤညီဒီး အဘၣ်လီၤ KNU ဒီး နတဲမ့ၢ် KNU န့ၣ် အစဲးကမၤ, အ KNU န့ၣ် အတၢ်ခဲလၢာ်ခဲဆ့, အိၣ်ကီၢ်သူလ့ၤ KNU တၢ်ဒီး အဘၣ်လီၤဟံးစိဟံးကမီၤဒီး အဝဲဒၣ်ဖီၣ်ဝဲဒၣ်တဘူၣ်. အဘၣ်မနုၤအဃိသတးလဲၣ်, တဲကြီတၢ်ဒီး သဲၣ်သ့ၣ်ထဲထါတအိၣ်ဘၣ်အဃိသတးန့ၣ် အဝဲဒၣ် နသုးခိၣ်နၢ်ဖီၣ်ညီတဘူၣ်ဘၣ်န့ၣ် နထွံၣ်တဒူၣ်န့ၣ် အဝဲဒၣ် ဖိလ့အထွံၣ်မီၤကဲတဒုအံၤ အဝဲဒၣ်အလံၣ်ချီၣ်အံၤ, ပှၤညီကဲဒုအံၤ အဝဲဒၣ်အလံၣ်မ့ၢ်ချီၣ်န့ၣ် အဝဲထံသးတန့ၢ်ဘၣ်ဒံးဧါ အသးအ့န့ အတၢ်ကစီၣ်မ့ၢ်တအိၣ်ဘၣ်နာ်က့ ကဘၣ်ဟးဃုထံၣ်ဝဲဒၣ်တၢ်တမံၤမံၤလီၤ ကဘၣ်ဆ့ၣ်နီၤအ့န့မး, ကဲသိးနလံၣ်မ့ၢ်ချီၣ် နမ့ၢ်တမၤဘၣ်တၢ်ဘၣ် နသးအ့န့ လံၣ်နၤဘၣ် ကဲသိးဒီးလၢနဖိနဝၤတဘျီတခီၣ်န့ၣ် အဃ့မၤနၤ, အဃ့မၤနၤ အဝဲဒၣ်နမ့ၢ်နမၤတၢ် နမၤမ့ၢ်တကဲဘၣ် ဝံၤလီၤအဝဲဃ့မၤနၤ အထံၣ်ချီၣ်ဝဲကိးဝဲမ့ၢ်တကဲဘၣ်န့ၣ် အသးအ့န့လီၤ. နသုမ့ၢ်တနာ်ဘၣ်န့ၣ် ဆိကမိၣ်အမုၣ်ပှၢ်လၢအမၤဘၣ်တၢ်ကိးဂၤဒဲးန့ၣ် ကသ့ၣ်ညါတၢ်လီၤ. ပှၤညီလၢပှၤမ့ၢ်ချီၣ်န့ၣ် ပှၤချီၣ်ယဲသိးအံၤတဒူၣ်အံၤန့ၣ် အမ့ၢ်တမၤဘၣ်တၢ်ဘၣ်န့ၣ် အဝဲဒၣ် အအ့န့ကဲအံၤလီၤ. တဘျီတခီၣ်တၢ်နဖိနဝၤမးန့ၣ် အဝဲမ့ၢ်ဃ့မၤနၤမးန့ၣ်ယါ နမ့ၢ်တဲလၢနမၤတၢ်လီၤတကဲအီၤမးန့ၣ် အဝဲဃုဒဲးတၢ်အ့ၣ်လီၤလၢနၤဒံး နီၢ်ဆၢၣ်တိၢ်ဝဲဒၣ်န့ၣ်ကဲန့ၣ် ခဲကဲဟီဒုး ပကတဲလၢပှၤဝၤတလီၤဟိနီတဂၤဘၣ်ဘျီဒီး တၢ်တဲမ့ၢ်တအိၣ်ဘၣ်နာ်က့ ကဘၣ်ဟးလူၤဃုတဲအမး အဝဲဒၣ် အကဘၣ်တဲဝဲဒၣ်လီၤ ဘၣ်လဲၣ် အလံၣ်ချီၣ်အံၤ နလံၣ်မ့ၢ် ပှၤညီကဲလံၣ်ချီၣ် ပှၤတၢ်စုက့ၢ်ခီၣ်က့ၢ် တၢ်မတၤ ပှၤညီကဲတနီၢ်ဆၢၣ်တိၢ် စုက့ၢ်ခီၣ်က့ၢ်နာ်က့ အထီၣ်တန့ၢ်ဒံးဘၣ်ဘၣ်လဲၣ် တၢ်ပှၤညီအိၣ်သၢပ့ၢ်တလဲၤမးလီၤဒီး ယထံၣ်အါတက့ၢ်လၢပှၤညီလၢအမ့ၢ်ထီလီၤ အဝဲဒၣ်အထီၣ်ညီ ပှၤညီနီၢ်ဖုၣ်ကဲယၤဝဲထီၣ်တညီဒံးဘၣ်အဃိန့ၣ် အဝဲ အကဘၣ်ကိးပသူဒံး မ့ၢ်တကိးပသူဘၣ်ဟီဒုန့ၣ် အစ့ၣ်တလီၤမၢ်ဘၣ်မး. အဃိန့ၣ် ကၠီဘျူးနဲၣ်သ့ၣ်ဧၢ, သုသးန့ၣ် ပှၤကညီ ပှၤအိၣ်ဖျဲၣ်လီၤသုလၢပှၤကညီ ပှၤတအိၣ်ဖျဲၣ်လီၤသုလၢဆၣ်ဖိကီၢ်ဖိဘၣ်. အဝဲဒၣ် ကၠီဖိလ့သ့ၣ်ဧၢ, နသုသးန့ၣ်ပှၤကညီ, ပှၤကညီအိၣ်ဖျဲၣ်လီၤသု, ပှၤအိၣ်ဖျဲၣ်လီၤသုလၢပှၤလံၣ်ပူၤ တမ့ၢ်ဆၣ်ဖိကီၢ်ဖိအိၣ်ဖျဲၣ်လီၤသု, တမ့ၢ်ထွံၣ်အိၣ်ဖျဲၣ်လီၤသု, တမ့ၢ်ထိးအိၣ်ဖျဲၣ်လီၤသု, တမ့ၢ်နီၢ်ဆၢၣ်တိၢ်အိၣ်ဖျဲၣ်လီၤသုဘၣ်, တၢ်နီၢ်ဆၢၣ်တိၢ်န့ၣ်ကဲထိးမး. အဃိသတးန့ၣ် သုမ့ၢ်ကဲပှၤကညီဒီးဆိကမိၣ်တၢ်ယဲသိးပှၤကညီ, သုမ့ၢ်ကဲပှၤကညီဒီးဆိကမိၣ်တၢ်လၢသုထံကီၢ် သုပှၤကညီဖိအဖီခိၣ်, တရံးဆၣ်သ့ၣ်ဧၢ, နသုတၢ်အံၤအါတလၢလံ. ယဲယတူၢ်တကဲလၢၤဘၣ်. ခီဖျိလၢသုတၢ်အံၤအါတလၢအဃိန့ၣ် ယတၢ်တဲအိၣ်န့ၣ် ယကဘၣ်တဲလီၤ. တရံးဆၣ်သ့ၣ်ဧၢ, သုအိၣ်လၢကီၢ်ရ့ၣ်ဘျံးဝဲန့ၣ် အိၣ်ကနဲၣ်လၢသုမၤတၢထီၣ်တၢလီၤတၢ်, သုသ့ၣ်ညါကနဲၣ်လၢနသုတၢ်ဘၣ်ဘျုးလီၤ. နသုသ့ၣ်ညါကနဲၣ်လၢသုကမၤအၢမၤသီထံဖိကီၢ်ဖိ, သုသ့ၣ်ညါကနဲၣ်လၢသုကဟးဆဲဖိလၢကမျၢၢ်ထံဖိကီၢ်ဖိ အဟံၣ်ခိၣ်ဟံၣ်ဃၢၤဒီးမၤသံဝဲဒၣ်ကမျၢၢ်ထံဖိကီၢ်ဖိလီၤ. တရံးဆၣ်သ့ၣ်ဧၢ, သုတၢ်အိၣ်မူန့ၣ် သုမ့ၢ်တဘှီကခဲဘၣ်န့ၣ် သုကဘၣ်ဘှီ သုကဘှီလီၤဆံးလဲၣ်. သုကဲခိၣ်ကဲနၢ်ဝဲတတီၢ်ထီၣ်သုနီတဂၤဘၣ်. သုတရံးဆၣ်ကဒဲကဒဲတီၢ်ထီၣ်လိာ်သးဘျီဒုန့ၣ် ပၢတၢ်ပြးတၢ်ယဲသိးတရံးဆၣ်. သုဆိကမိၣ်န့ၣ်သုထံဖိကီၢ်ဖိန့ၣ်ကဲတရံးဆၣ်, သုထံဖိကီၢ်ဖိန့ၣ်ကဲပှၤကမျၢၢ် လၢအိၣ်ဒီးအသွံၣ်အထံအိၣ်ဒီးအတၢ်တူၢ်ဘၣ်ခီၣ်ဘၣ် မ့ၢ်ဒၣ်ပှၤကညီလီၤ. ဘၣ်မနုၤအဃိလၢသုတမၤပှၤကညီအတၢ်မၤဘၣ်လဲၣ်. သုအိၣ်ဒီးတၢ်ကူၣ်ဘၣ်ကူၣ်သ့လၢတၢ်ကူၣ်ဘၣ်ကူၣ်သ့လၢသုသူအီၤ နသုသူလၢသုပှၤကလုာ်အဂီၢ်တသ့ဘၣ်န့ၣ် ဘၣ်မနုၤလဲၣ်. ပှၤကညီလၢအိၣ်ဒီးအတၢ်ကူၣ်ဘၣ်ကူၣ်သ့ ကဲသိးကၠီဖိလ့သ့ၣ် အဝဲဒၣ် ကဲသိးကၠီဖိလ့သ့ၣ် အဝဲ နါထံအၢကွဲၤထူဝ့သ့ၣ်တဒူၣ်န့ၣ် ပှၤကူၣ်ဘၣ်ကူၣ်သ့တဒူၣ်န့ၣ် ပှၤကူၣ်ဘၣ်ကူၣ်သ့ပျုၢ်, ပှၤကူၣ်ဘၣ်ကူၣ်သ့လၢဆါလီၤအီၣ်က့ၤအပှၤကလုာ်, ပှၤကူၣ်ဘၣ်ကူၣ်သ့လၢဟးမၤပှၤကညီမုၢ်ခံတဂၤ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  တသ့ၣ်ညါပှၤကညီမုၢ်အလုၢ်အပှ့ၤဘၣ်တဒူၣ်န့ၣ် ကဲသိးနတဲလၢတမျးအဲၣ်ခွံန့ၣ် လၢညါခါန့ၣ် ဟးဖီၣ်ဆူၣ်ပှၤပိာ်မုၣ်ယၤ နကဲတမျး, နတမျးဝဲမိၢ်ဝဲပၢ်ဝဲ နဘၣ်မၤဝဲဖိမုၣ်လီၤ ဝဲန့ၣ်အထိစၣ်, လၢနသုခိၣ်သုနၢ်သ့ၣ်တဒူၣ်အံၤ ပာ်သးလၢသရူးသရၣ်တၢ်အိၣ်ဖှိၣ်သရၣ်ယီယီ, အဝဲဒၣ်ပှၤပျုၢ်ယီယီ, သုးခိၣ်ယီယီ, ဟးမၤပှၤပိာ်မုၣ်ပှၤပိာ်မၢၤဖိဒံဖိသၣ်လၢဟဲထီၣ်အိၣ်ကၠိသ့ၣ်တဖၣ်န့ၣ် ဝံၤန့ၣ်ဟးမၤဟးဂီၤ ဟးမၤဒၢထီၣ်ဝံၤလီၤ တဟံးမူဒါဘၣ်. အဝဲန့ၣ်နတရံးဆၣ် ဟးတရံးတရံးအီၣ်ဆၣ်ဖဲလၢ သုးက့နွံဘ့ၣ်ကီၢ်ရ့ၣ်နွံဘ့ၣ်မ့ၢ်လီၤန့ၣ် ကဲဒိၣ်ထီၣ်ကဲဒိၣ်ထီၣ်ဘျီဒုန့ၣ် သးပှၢ်ခိၣ်ဝါ, ခိၣ်ဝါလီၤဒုန့ၣ် ဒိးထီၣ်ဒီးလၢဖိ, ဒိးထီၣ်လၢဖိဟးအီၣ်တူၢ်အီၣ်ကလီ ဟးတရံးအီၣ်ဆၣ်ဖဲန့ၣ် နသုန့ၣ် မ်သုတၢ်မုၢ်လၢ်သုတၢ်တိာ်န့ၣ် အိၣ်ထဲလၢသုကဟးတရံးအီၣ်ဆၣ်ဖဲလၢသုကစၢ်ပှၤကလုာ် သုကစၢ်ကီၢ်ပူၤလီၤ. တၢ်လၢတရံးဆၣ်န့ၣ် ပမ့ၢ်ဘၣ်သးတရံးအီၣ်ဘၣ်သး ပဆၣ်ဘၣ်သး ပကျိၣ်စ့အိၣ်န့ၣ် ပဘၣ်ဟးတရံးလၢပှၤထံပှၤကီၢ် တရံးဖဲနကစၢ်ပှၤကလုာ်အကျါဒု နကစၢ်ကကဲဒိၣ်ထီၣ်ဒီးနပှၤကလုာ်ဖီၣ်လီၤဝဲဒၣ်န့ၣ် ထွံၣ်တဒူၣ်န့ၣ် တၢ်သ့ၣ်ညါတအိၣ်ဘၣ်. တရံးဆၣ်တဒူၣ်န့ၣ် တၢ်သ့ၣ်ညါတအိၣ်နီတခီခီလၢၤဘၣ်. သ့ၣ်ညါ, သ့ၣ်ညါထံကၠိတၢ်လၢပပှၤကလုာ်အတၢ်ဘၣ်ကွၢ်ဆၢၣ်မဲာ်, သ့ၣ်ညါမးလၢ ကၠီဖိလ့သ့ၣ် ကၠီအဲၣ်နၤသ့ၣ် သုကဘၣ်သ့ၣ်ညါလီၤသုသး, သုကဘၣ်သ့ၣ်ညါလီၤသုသးလၢသုပှၤကလုာ်ဘၣ်ကွၢ်ဆၢၣ်မဲာ်တၢ်လၢမုၢ်မဆါတနံၤညါအံၤ ပှၤကလုာ်, ဘၣ်ဆၣ်တၢ်မၤလၢသုမၤခဲခဲအံၤန့ၣ် သုဟ့ၣ်ဂံၢ်ဟ့ၣ်ဘါဒုၣ်ဒါ သုဒုးသးဖှံသုဒုၣ်သုဒါ. တၢ်မၤလၢနီၢ်ဆၢၣ်တိၣ်မၤဝဲဒၣ်မုၢ်မဆါတနံၤညါအံၤန့ၣ် အမၤသူၣ်ဖှံသးညီဝဲဒၣ်ဒုၣ်ဒါ, ဒီးတၢ်မၤလၢကၠီၤဖိလ့ကၠီၤအဲၣ်နၤသ့ၣ်တဖၣ်ဖီၣ်တၢ်လၢထီဒါတၢ်ကီၢ်သူလ့ၤအသုးမုၢ်ဒိၣ်လၢမုၢ်မဆါတနံၤညါအံၤန့ၣ် ဖျါလၢပှၤကညီကဒဲကဒဲအ့ၣ်လိာ်ကဒါသးအဃိသတးန့ၣ် သုမၤဖှံဝဲဒၣ်ဒုၣ်ဒါအသး, သုန့ၣ်သုတၢ်သ့ၣ်ညါတအိၣ်ဘၣ်. တၢ်လၢပကဲထီၣ်ပှၤကညီန့ၣ် ပသးတဘၣ်လီၤတရံးဆၣ်ဘၣ်. ပှၤလၢအမၤတၢ်ခဲခဲအံၤန့ၣ်နီၤ, ပှၤလၢသုဆီၣ်သနံးသ့ၣ်တဖၣ်န့ၣ်လီၤ. အမ့ၢ်လီၤ, နၢ်ဟူဧါ ကၠီၤဖိလ့သ့ၣ်, ပှၤကညီလၢသုဆီၣ်သနံးမုၢ်မဆါတနံၤညါအံၤန့ၣ် ပှၤကညီလၢအဆၢထၢၣ်လၢတၢ်မ့ၢ်တၢ်တီသ့ၣ်တဖၣ်န့ၣ်လီၤ. ဒီးကဲပှၤကညီလၢမၤတၢ်လၢတၢ်မ့ၢ်တၢ်တီသ့ၣ်တဖၣ်န့ၣ်လီၤ. အဃိန့ၣ်န့ၣ် interview ဝဲဒၣ်ပၢ်မှံကီၤလၤဖိသ့ၣ်တဖၣ် ကီၢ်စ့ၢ်ကီးကတီၢ်ကီၢ် အဃိသတးန့ၣ် KIC တၢ်ကစီၣ်ယအဲၣ်ဒိးတဲနၤ, ဖဲလၢနမ့ၢ် interview ဝဲဒၣ်ကၠီၤအဲၣ်နၤတဘျီဘၣ်တဘျီန့ၣ် ကိးဘျီဒဲးန့ၣ်န့ၣ် အါတက့ၢ်လၢအဝဲသ့ၣ်န့ၣ် တဲတရီတပါဝဲဒၣ်ကီၢ်သူလ့ၤအသုးမုၢ်ဒိၣ်, တဲဟးဂီၤဝဲဒၣ်ကီၢ်သူလ့ၤအသုးမုၢ်ဒိၣ်, တဲတၢ်ဒိးထံၣ်ကမၣ်ဝဲဒၣ်ကီၢ်သူလ့ၤအသုးမုၢ်ဒိၣ်ဒီးကမျၢၢ်သ့ၣ်တဖၣ်န့ၣ်လီၤ. နထံၣ်ဝဲဒၣ်လၢကၠီၤပၢ်မှံသ့ၣ်တဖၣ်န့ၣ် လဲၤထီၣ်ပယီၤသုးဖိလံ, နနီၢ်ကစၢ်ဒၣ်နဲမး နတဂဲၤဆၢထၢၣ်မၤလၢနပှၤကလုာ်အဂီၢ်ဘၣ်. အဃိတကးန့ၣ် ခဲအံၤန့ၣ် ပဝဲပျ့ၤဒွဲဟီၣ်ကဝီၤန့ၣ် ပတလိၣ်ဘၣ်တမျၢ်အသုးလၢတၢ်ကဆီၣ်တံၢ်မၤနၢၤပဝဲကမျၢၢ် အဃိသတးန့ၣ် KIC တၢ်ကစီၣ် ယကတဲနၤနီၤ, ယကတဲနၤရှင်းရှင်းလီၤ. ပဝဲဒၣ်ကီၢ်ရ့ၣ်ဘျံးဒဝဲၢ် သုးက့လွံၢ်ဟီၣ်ကဝီၤန့ၣ် ပတလိၣ်ဘၣ်ဝဲဒၣ် ကၠီၤဖိလ့သ့ၣ် ကၠီၤအဲၣ်နၤသ့ၣ်လၢကပၢဝဲဒၣ်ပထံဖိကီၢ်ဖိဘၣ်. ပှၤသ့ၣ်တဖၣ်န့ၣ် ပၢဟးဂီၤထံဖိကီၢ်ဖိ, ပှၤသ့ၣ်တဖၣ်န့ၣ် မၤနၢၤအီၣ်ထံဖိကီၢ်ဖိ, ပှၤသ့ၣ်တဖၣ်န့ၣ် သူအီၣ်ထံဖိကီၢ်ဖိဝံၤန့ၣ် မၤအီၣ်နီၢ်ကစၢ်တၢ်ဘၣ်ဘျုး ပဝဲပတလိၣ်ဘၣ်လၢကီၢ်ရ့ၣ်ဘျံးဒဝဲၢ်အပူၤဘၣ်. ကမျၢၢ်ထံဖိကီၢ်ဖိ အရာခိုင်နှုန်း 80 တလိၣ်ဘၣ်ဝဲသ့ၣ်လၢ ပထံလီၢ်ကီၢ်ပူၤဘၣ်. ဒီးတကးဒံးဘၣ်န့ၣ် ကၢ်သိးကၠီၤအဲၣ်နၤသ့ၣ် ကၠီၤဖိလ့သ့ၣ်န့ၣ် လၢတၢ်ကရၢကရိအပူၤ လၢပဝဲဒၣ်ပှၤကညီတၢ်ကရၢကရိအပူၤဒၣ်လဲာ်န့ၣ် ပှၤတတူၢ်လိာ်အီၤနီတဂၤဘၣ်. အဝဲန့ၣ်န့ၣ် KIC တၢ်ကစီၣ်သ့ၣ်တဖၣ်န့ၣ် ကဘၣ်သ့ၣ်ညါ ထံဖိကီၢ်ဖိဘၣ်, ပတလိၣ်ဘၣ်တမျၢ်အသုးလၢကဂဲၤဆၢထၢၣ်ဒီး အီၣ်အူပြိလၢ social media ပူၤဒီး မၤဃံမဲာ်လၢ social media ပူၤ. ပဝဲဒၣ်ပှၤန့ၣ် ပတလိၣ်ဘၣ်ဝဲဒၣ်ပှၤကညီလၢ ကဲသိးဒီးကၠီၤဖိလ့သ့ၣ် ကၠီၤအဲၣ်နၤသ့ၣ် တဲလီၤတၢ်လၢ ကမျၢၢ်ထံဖိကီၢ်ဖိအမဲာ်ညါ, လၢကမၤန့ၢ်ဝဲဒၣ်ကမျၢၢ်ထံဖိကီၢ်ဖိအတၢ်လိၣ်ဘၣ်, လၢကမၤန့ၢ်ဝဲဒၣ်ထံဖိကီၢ်ဖိတၢ်သဘျ့ဘၣ်. တမ့ၢ်လၢပကမၢလၢသုဟးအူယူၤအီၣ်ခၣ် ဟးတဲလံၣ်တဲလီထံဖိကီၢ်ဖိကဲန့ၣ်ဘၣ်. တၢ်လၢပလိၣ်ဘၣ်ခဲခဲအံၤန့ၣ် ပလိၣ်ဘၣ်လၢတၢ်မ့ၢ်တၢ်တီ, တၢ်လၢပလိၣ်ဘၣ်ခဲအံၤ ပလိၣ်ဘၣ်လၢသုကမၤတၢ်က့ၤလၢသုထံကီၢ်ဒီးသုပှၤကလုာ်အဂီၢ်. တလိၣ်ဘၣ်ပှၤဒ်သိးဒီးသုဘၣ်. ကၠီၤနဒါမံတကျၢၤသံကျၢၤခီဘၣ်ဒီး မၤတလၢပှၤကလုာ်အဂီၢ်မံတဘၣ်ဘၣ်ဒီး ဟံးစုနဲၣ်ကျဲသုထဲဒၣ်သ့ထဲထါခိၣ်ဒ်အံၤ. ကၠီၤနဒါန့ၣ် အဝဲသ့ဒံးဟံးစုနဲၣ်ကျဲဒံး, နကၠီၤဖိလ့ဂၤန့ၣ် အတကျၢၤလၢတၢ်နီတမံၤမံၤဘၣ်. ကၠီၤဖိလ့နာ်က့န့ၣ် နမ့ၢ်တကျၢၤ မၤတၢ်လၢနထံကီၢ်ဒီးနပှၤကလုာ်အဂီၢ်ဘၣ်န့ၣ် တရံးဆၣ်ဧၢ, နစံၣ်လီၤက့ၤလၢနလီၢ်နလၤဒီးဒိးမၤက့ၤပှၤကညီလၢအဂၤ. ဘၣ်မတၤဒ်အဃိသတးလဲၣ်, နၤန့ၣ်နဟံးစုနဲၣ်ကျဲထဲဒၣ်လၢ နကစၢ်ပှၤကလုာ်ကဒဲကဒဲကဘၣ်ခးသံလိာ်သး, နကစၢ်ပှၤကလုာ်ကဒဲကဒဲ ကဘၣ်မၤသံမၤဝီလိာ်သး, ဒီးနကစၢ်ပှၤကလုာ်နကမျၢၢ်နာ်က့န့ၣ် နဟးဆဲဘိဒီဒူၣ်ဒီထၢလၢကမျၢၢ်သ့ၣ်တဖၣ်န့ၣ်ဘၣ်ကီဘၣ်ခဲ. ကၠီၤဖိလ့ဧၢ, ယတဲဒၣ်လၢနၤအံၤန့ၣ် တမ့ၢ်လၢတဲလိာ်ကွဲတၢ်လၢနၤဘၣ်. ယတဲဒၣ်လၢနၤ ယတဲဒၣ်ဒ်သိးဒီးနမိၢ်တဂၤဒီးနသုးခိၣ်တဂၤလီၤ. ကၠီၤဖိလ့ဧၢ, ယကတဲနၤ, တၢ်လၢနတၢ်အိၣ်မူလၢအပူၤကွံာ်သ့ၣ်တဖၣ်န့ၣ် နမ့ၢ်ဘၣ်သးအိၣ်မူက့ၤလၢအဂ့ၤန့ၣ် မၤဂ့ၤထီၣ်က့ၤနတၢ်ပၢတၢ်ပြး. ကၠီၤဖိလ့ဧၢ, စကဲမူကတဲနၤ, နမ့ၢ်ဘၣ်သးကဲဘၣ်သးလၢပှၤယိၤကီၢ်န့ၣ် ကဲမ့ၢ်ၡ့, နမ့ၢ်ဘၣ်သးကဲဘၣ်သးကညီကီၢ်သူလ့ၤခိၣ်နၢ်န့ၣ် ကဲမ့ၢ်ၡ့, မၤတၢ်လၢနထံကီၢ်ဒီးနပှၤကလုာ်အဂီၢ်မ့ၢ်မိၢ်နီၢ်. ကၠီၤဖိလ့ဧၢ, ယကတဲနၤ, တၢ်လၢသုးက့လွံၢ်ခိၣ်တဂၤန့ၣ် တၢ်လၢသုးက့လွံၢ်သုးက့ခိၣ်န့ၣ် အမူအဒါအိၣ်ထဲလဲၣ်န့ၣ် နတနၢ်ပၢၢ်ဘၣ်. ကၠီၤဖိလ့ဧၢ, တၢ်လၢသုးက့ခိၣ်တဂၤန့ၣ် ကဘၣ်မ့ၢ်ဝဲဒၣ်လၢ ပှၤကညီလၢအသ့ၣ်ညါ အပှၤကလုာ်အတၢ်ကီတၢ်ခဲ, ပှၤကညီလၢအသ့ၣ်ညါပပှၤကညီတၢ်စံၣ်စိၤတဲစိၤ, ကဘၣ်မ့ၢ်ဝဲဒၣ်ပှၤကညီလၢခိၣ်နၢ်လၢ လဲၤအိၣ်ဒီးတၢ်လဲၤခီဖျိလၢ အထံလီၢ်ကီၢ်ပူၤမိၢ်မိၢ်နီၢ်နီၢ်, အတမ့ၢ်ဝဲဒၣ်ပှၤကညီဒ်သိးဒီး နၤလၢဒိၣ်ထီၣ်လၢယိၤကီၢ်ပူၤ ဟးမၤအီၣ်ဆၣ် သူအီၣ်ကီၢ်သူလ့ၤအမံၤ ခီဖျိလၢပၢ်တဂၤတၢ်စိတၢ်ကမီၤအဃိန့ၣ် နဂၤတမၢနဟဲမၤအိၣ်နမဲာ်လၢ ကီၢ်ရ့ၣ်ဘျံးဒဝဲၢ်ဒီး ဟဲဟံးစိဟံးကမီၤဒ်သိးဒီး သုးက့ခိၣ်တဂၤတဂ့ၤ. ကၠီၤဖိလ့ဧၢ, ယတဲတၢ်လၢနၤ တမ့ၢ်ယတဲလိာ်ကွဲတၢ်လၢနၤဘၣ်. ယမ့ၢ်ယတဲတၢ်လၢနၤအံၤန့ၣ် ဒ်သိးဒီးနကမၤလိအါထီၣ်က့ၤနသး, ဒ်သိးဒီးနကသ့ၣ်ညါပၢဆှၢက့ၤနပှၤကလုာ်. ကၠီၤဖိလ့ဧၢ, နမ့ၢ်ဘၣ်သးမၤထဲလဲၣ်နမါတၢ်မၤ, နမ့ၢ်အဲၣ်ဒိးမၤထဲလဲၣ်နဟံၣ်ဖိဃီဖိတဒူၣ်တထၢတၢ်မၤန့ၣ် ကၠီၤဖိလ့ဧၢ, နဟးထီၣ်က့ၤလၢသုးက့လွံၢ်ဟီၣ်ကဝီၤအပူၤသ့လံ, ဒီးနဟးထီၣ်က့ၤလၢသုးက့လွံၢ်သုးက့ခိၣ်သ့လံ. ကၠီၤဖိလ့ဧၢ, ယအဲၣ်ဒိးတဲနၤတခါလၢ နမ့မ့ၢ်ပှၤကညီလၢနအဲၣ်နထံကီၢ်ဒီးနပှၤကလုာ်န့ၣ် နတဘၣ်ဆါအီၣ်နပှၤကလုာ်အမံၤဒီး မၤအီၣ်နကနီၢ်ကစၢ်တၢ်ဘၣ်ဘျုးတဂ့ၤ. ကၠီၤဖိလ့ဧၢ, ဒ်သိးဒီးနပၢ်ပၢပာ်တၢ်သ့ၣ်တဖၣ်, ဒ်သိးဒီးနပၢ်မၤအၢမၤသီဘၣ်ပှၤကီၢ်သူလ့ၤဖိ ကမျၢၢ်ထံဖိကီၢ်ဖိန့ၣ် သုနတမၤကမၣ်ဘၣ်ဒ်သိးဒီးနပၢ်တဂ့ၤန့ၣ် နမိၢ်စကဲမူကသိၣ်နၤ, ကၠီၤဖိလ့ဧၢ, တၢ်လၢပကဲခိၣ်ကဲနၢ်ဒီတဂၤန့ၣ် ပပှၤကလုာ်ပပှၤကညီမ့ၢ်ဘၣ်ကီဘၣ်ခဲန့ၣ် ပကဘၣ်ပာ်ဒ်သိးဒီးပကစၢ်ဟံၣ်ဖိဃီဖိတဒူၣ်တထၢဘၣ်ကီဘၣ်ခဲလီၤ. ကၠီၤဖိလ့ဧၢ, ယတဲနတၢ်သ့ၣ်တဖၣ်န့ၣ် နကတိၢ်နီၣ်ဃာ်ဒီးအိၣ်မူထွဲ, ဘၣ်မတၤဒုအဃိသတးလဲၣ်န့ၣ် ယတဲဒၣ်အံၤ နမ့ၢ်တအိၣ်မူထွဲဘၣ်ခီဒုန့ၣ် နၤန့ၣ် နကဲခိၣ်ကဲနၢ်တဂၤလၢ နအိၣ်ဒီးနသူၣ်နသ့ၣ်နလၤကပီၤဘၣ်, ဒီးနတအိၣ်စ့ၢ်ကီးဒီးနတၢ်နကံၢ်နကၠီလၢနကပၢဆှၢဝဲဒၣ်သုးက့လွံၢ်ဟီၣ်ကဝီၤအပူၤဘၣ်. ကၠီၤဖိလ့ဧၢ, စကဲမူကတဲနၤ တၢ်လၢပမၤအီၣ်ထံပမၤအီၣ်ကီၢ်န့ၣ် ပအီဝဲဒၣ်သ့ၣ်စးယံာ်လၢပပှၤကလုာ်အဖီခိၣ်, ဒီးလၢမုၣ်ကမဲဖိၣ်ဃဲကျိၣ်စ့သ့ၣ်တဖၣ်န့ၣ် ပအီၣ်ဘၣ်ပအီဘၣ်န့ၣ် အက့ၤဘၣ်ကဒါပှၤလၢ ပသူၣ်က့သးပှၢ်ဒီး နက့ၤကွၢ်ဒၣ်နပၢ်န့ၣ်နီၤ ကၠီၤဖိလ့ဧၢ, နပၢ်န့ၣ်ခဲခဲန့ၣ် ဘၣ်သံလံတသံဘၣ်, အဘၣ်မတၤဒ်အဃိသတး ဘၣ်တူၢ်ဝဲအဂိာ်လၢမုၣ်ကမဲဖိၣ်ဃဲလၢညါခါ, ဒီးဘၣ်တူၢ်ဝဲအဂိာ်လၢလၢညါခါမၤသံဘၣ်ဝဲဒၣ် ပှၤကညီအဂၤ 50 လၢကီၢ်ရ့ၣ်ဘျံးဒဝဲၢ် အဝဲကီၢ် army သ့ၣ်တဖၣ်န့ၣ် ခီဖျိလၢကၠီၤဖိလ့ဧၢ, နတၢ်ကူၣ်တၢ်ဖးပၢ်စ့ၢ်ကီးလီၤ, နပၢ်တၢ်ကူၣ်တၢ်ဖးပၢ်စ့ၢ်ကီးလီၤ, ကွဲၤထူဝ့စ့ၢ်ကီးတၢ်ကူၣ်တၢ်ဖးပၢ်လီၤ, နသုကိးဂၤဒဲးန့ၣ် နသုတချုးသံဘၣ်န့ၣ် နသုကဘၣ်ယဲၢ်ဝဲဒၣ် တၢ်သံအုၣ်သ့ၣ်တဖၣ်န့ၣ် ညဲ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 , ဒီးသုဖိသုမါသ့ၣ်တဖၣ်န့ၣ် ဆိကမိၣ်လၢသုဘၣ်သးတဲဒၣ်အနီၢ်ကီၢ်န့ၣ်တမ့ၢ်ဘၣ်, သုအီၣ်လၢာ်က့ၤတၢ်သံအုၣ်သ့ၣ်တဖၣ်န့ၣ်, ခဲကဲကဲကၠီၤဖိလ့ဧၢ, ဆၢကတီၢ်ခဲခဲန့ၣ် တၢ်လၢတၢ်ဒဲးဘးန့ၣ် တဒဲးဘးလၢနီၢ်သးဘၣ်. ခဲခဲန့ၣ် တၢ်လၢတၢ်ဒဲးဘးန့ၣ် ဒဲးဘးလၢနီၢ်ခိ သ့ၣ်ညါ က့ၤကွၢ်လိဖဲနပၢ်န့ၣ်, ခဲခဲဟးတကဲလၢၤဘၣ် နာ်က့ဘၣ်ကိးတၢ်ဆါ, ဖိဘၣ်တွံၢ် ဖိဘၣ်ယီၤနာ်က့ ဘၣ်ကိးတၢ်ဆါ, အဘၣ်လဲၣ်, အဝိၣ်စိၤဒၣ် ပဝၢ်မကူဘူးရှင့်. တၢ်လၢကၠီၤဖိလ့ဧၢ, တၢ်လၢနပှၤကလုာ်န့ၣ် နတဘၣ်လံၣ်အီၣ်လီလဲၣ်တဂ့ၤ. ကၠီၤဖိလ့ဧၢ, ပမၤတၢ်လၢပထံကီၢ်ဒီးပပှၤကလုာ်အဂီၢ်န့ၣ် ပမၤအီၤလၢတီတီလိၤလိၤတက့ၢ်. တၢ်ဖံးတၢ်မၤမ့ၢ်တလဲၤထီၣ်လဲၤထီနီတမံၤဘၣ်န့ၣ် ဘၣ်ဒီးဝံသံတၢ်ကရၢကရိတခါလၢ နသု KNU ခိၣ်နၢ် ကၠီၤဖိလ့ဧၢ, သုမ့ၢ်သ့ၣ်ညါလၢသုပၢတၢ်ပြးန့ၣ် တၢ်လဲၤထီၣ်လဲၤထီမ့ၢ်တအိၣ်ဘၣ်န့ၣ် မၤလီၤမၢ်က့ၤသုတၢ်ကရၢကရိန့ၣ် ဒီးမ့တမ့ၢ်ဘၣ်န့ၣ် စံၣ်လီၤဝံၤလၢသုလီၢ်သုလၤန့ၣ် အီၣ်ပြူအီၣ်လၢ social media အပူၤန့ၣ် တဲဃံတဲဃံလၢ social media ပှၤတဲဃံတဲဃံလၢ social media အပူၤနာ်က့န့ၣ် ပှၤတမၤနၢၤထံဖိကီၢ်ဖိ ကမျၢၢ်လၢထံလီၢ်ကီၢ်ပူၤနီတဂၤဘၣ်. ဒီးပှၤတလဲၤဃ့တၢ်ခိတၢ်သွဲ ကဲသိးဒီးကၠီၤလါထီၣ်အမါ, ကၠီၤလါထီၣ်အမါ ကၠီၤလါထီၣ်န့ၣ် အဒဲးဘးအဃိသတးန့ၣ် တသံဘၣ်မိၢ်နီၢ်နီၢ်ဘၣ်. ဘၣ်သံလၢပှ့ၤလီၤလး. ကၠီၤဖိလ့နာ်က့ အကဘၣ်သံလၢအပှ့ၤလီၤလးယံၤလီၤ. မ့ၢ်တသံလၢအပှ့ၤလီၤလးဘၣ်န့ၣ် ကသံဝဲဒၣ်ယဲသိးအပၢ်န့ၣ်, ကဒဲးဘးလၢမုၣ်ကမဲဖိၣ်ဃဲဒီဒူၣ်, ဘၣ်သးအီၣ်တၢ်ဆၢ တအီၣ်ဘၣ်ဘၣ်အိၣ်လၢဆွံၣ်ဆၢ, ဘၣ်သးအီၣ်ဘၣ်သး အဝဲဒၣ်ကသူ, တအီၣ်ဘၣ်ဘၣ်အိၣ်လၢသွံၣ်တိ, ဘၣ်သးအီၣ်ဘၣ်သးမတၤဒုတအီၣ်ဘၣ်ဘၣ်, ဘၣ်အီၣ်တၢ်လၢ ထံပာ်လီၤလၢနါဒ့ခံပူၤကဲကဲ လၢကီၢ်ယုၢ်ပူၤကဲကဲ, အတၢ်န့ၣ်န့ၣ် တၢ်ဒဲးဘး ကိးဝဲဒၣ် အပူၤန့ၣ် ဒဲးလီၤသံမ့ၢ်ဒီး social media အပူၤဒီး မၤအီၣ်တၢ် social media အပူၤန့ၣ် အဝဲန့ၣ်ကမ့ၢ်တၢ်သးကျံၤ ကမ့ၢ်တၢ် နဲနၤဟီဒုဒီး နမၤ social media နတအီၣ်ဘၣ်, နဲနၤဟီဒီး န live တဘျီဝဲလဲၤကွၢ်နၤခံဂၤသၢဂၤလွံၢ်ဂၤယဲၢ်ဂၤဒီး ဝဲလဲၤဆိၣ်နၤလဲၣ်, နကလဲၤအီၣ်ဘၣ် media ပှ့ၤယဲၢ်လီၤ. နဘၣ်ကွၢ်လီၤနကံၢ်နကၠီသု, နကံၢ်နကၠီမးနတသ့ၣ်ညါ, နလဲၤလဲလီၤလၢ YouTube ပူၤဒီး အသီ 10 လံ ဝါခံမး ပှၤတလဲၤကွၢ်ဘၣ်, ပှၤလဲၤကွၢ်ဒီးတၢ်ဒ်န့ၣ်လဲၣ်, အိၣ်ကနဲလၢ KTLA အဖွဲ့အစည်းလဲၤလဲၤလီၤ. အဝဲဒၣ်ပှၤလဲၤကွၢ်လီၤထံၣ်န့ၣ် မ့ၢ်နီၢ်ဆဲးတိၢ်ကတဲမတၤဒ်လဲၣ်, ပှၤအဲၣ်ဒိးသ့ၣ်ညါဘၣ်သးဟၢမ့ၢ်အကဟံးဒီးမတၤတဂၤဝၤဒီးလဲၣ်, အမ့ၢ်အမိၢ်တဂၤန့ၣ် က့ၤလီၤဖျီသးလၢပှၤဝၤလံဧါ, ပှၤအဲၣ်ဒိးသ့ၣ်ညါနဂ့ၢ်နကျိၤလီၤ ပှၤလဲၤကွၢ်စံၣ်နၤန့ၣ် န view အါထီၣ်ဖဲန့ၣ်, အဃိသတးန့ၣ် ပှၤကညီန့ၣ်န့ၣ် နကဘၣ်ကွၢ်လီၤဝဲဒၣ်နကစၢ်ဂံၢ်မး, နကစၢ်ဂံၢ်ကစၢ်ဘါမး, နမၤတၢ်မၤအီၤဒီးတမုာ်ဘၣ် နကၢၣ်သံကျူသံ, နီၢ်ပဒိၣ်ဆီၣ်တၢ်ဆီၣ်ထွဲမၤစၢၤ, နကမၤ social media ဒီးအတကဲးတၢ်နတဲအတဝၢ်ဝဲနၢ်ပူၤ, ပှၤကညီလၢအတၢ်ကူၣ်ဘၣ်ကူၣ်သ့တအိၣ်ဘၣ်ဆိ အတၢ်ပာ်ကဲအတၢ်ဃုသ့ၣ်ညါမ့ၢ်တအိၣ်ဘၣ်န့ၣ်, အကတဲဒၣ်တနံၤနံၤဒီး အပတီၢ်ကိၢ်ယဲဒီး မတၤလဲၤကနၣ်ကကဲလဲၣ်, တၢ်လၢတၢ်ကစီၣ်န့ၣ် ပှၤကနၣ်ဒၣ်တနံၤတနံၤ ကဘၣ်ဆီတလဲသး, ဒီးကဘၣ်အိၣ်ဒီးအဂ့ၢ်အကျိၤ, နတဲဒၣ်အဂ့ၢ်အကျိၤတအိၣ် ပှၤမၤအီၣ် YouTube န့ၣ် နမၤအီၣ်တန့ၢ်ဘၣ်န့ၣ် နဘၣ်သးကဲၤဘၣ်ညီလီၤဝဲ, ဝဲန့ၣ်န့ၣ် ယဲၢ်ဆ့မတအိၣ်ဒီး, နကံၢ်နကၠီတအိၣ်ဒီး, နဟးသးကဲၤလၢပှၤညီနကမၤယလီၤ, ဟါ, ယတဲနၤခဲခဲအံၤန့ၣ်, မတၤအဝၤ မတၤအမါသံတဂၤလဲၣ်, မတၤညီလၢအမါသံတဂၤဟဲစဲးယၤ phone ဒံး ကစးန့ၢ်အီၤလၢနီၢ်ဆဲးတိၢ်ဒံး, ပှၤလံၣ်ချီ ပှၤလံၣ်ချီပှၤသးအံၤန့ၣ် ယဲအံၤန့ၣ် အိၣ်နီၢ်ဆဲးတိၢ်တဂၤလီၤ. ခုလၢသုဂီၢ်လၢသုဒုးသးခုသုဒုးသုဒါလီၤ. ဘၣ်ဆၣ်ဒီးတၢ်မၤလၢသုတဲလၢသုတၢ်လဲၤထီၣ်လဲၤထီအိၣ်လံ, သုဒုးန့ၢ်ထံဒုးန့ၢ်ကီၢ်လံ. ယကသံကွၢ်သုလၢသုတၢ်ဒုးန့ၢ်ထံဒုးန့ၢ်ကီၢ်န့ၣ် သုဒုးန့ၢ်ထံဒုးန့ၢ်ကီၢ်လၢသုဒုးက့ၤဒီးသုပှၤကလုာ်, သုဃ့ကတၢၢ်နီၤ, ဟီၣ်ကဝီၤဒီးသုပှၤကလုာ်, တၢ်လၢပှၤဒုးန့ၢ်ထံဒုးန့ၢ်ကီၢ်န့ၣ် ကဃ့က့ၤနထံနကီၢ်န့ၣ် ကဘၣ်လဲၤဒုးန့ၢ်လၢနဒုးန့ၢ်တၢ်, တမ့ၢ်နဘၣ်ဟဲဒုးဆီတန့ၢ် န KNU ဒိၣ်တပှၢ်မ့ၢ် 76 နံၣ်မ့ၢ် ယတထံၣ်မ့ၢ်အပၢမ့ၢ်သုးက့နီတဘ့ၣ်ဘ့ၣ်ဒံးမး, န KNU ဒိၣ်တပှၢ်မ့ၢ်ပှၤသံမ့ၢ်အခီၣ်တိာ်မ့ၢ် အကဲဒိၣ်ကဲထီထီၣ်မ့ၢ်လၢနထွံၣ်တရံးဆၣ်တဒူၣ်န့ၣ်အီၤမး, ယတထံၣ်မ့ၢ်အဝဲဒၣ် ခိၣ်နၢ်တဒူၣ်န့ၣ် အတၢ်လဲၤထီၣ်လဲၤထီအိၣ်မး, နထွံၣ်နတရံးဆၣ်တဒူၣ်န့ၣ် အိၣ်လၢဟံၣ်အိၣ်လၢဃီလၢထံလီၢ်ကီၢ် အဝဲလၢယိၤကီၢ်ပူၤန့ၣ်, အနံၣ် 70 ဘျဲၣ်, အဝဲဒၣ် အန့ၣ်နာ်က့နသု KNU ခိၣ်နၢ်တဒူၣ်န့ၣ်တဲမး နထွံၣ်ဖိလၢနထွံၣ်အနၢ်ထွံၣ်အဝဲဒၣ်ထွံၣ်တဒူၣ်န့ၣ်, ဒုးန့ၢ်ထံဒုးန့ၢ်ကီၢ်မး အနံၣ် 70 ဘျဲၣ်ဘၣ်ထံၣ်အထံအကီၢ်လီၤ. ဟါ, အန့ၣ်သ့ၣ်ဂ့ၤအတဲပှၤလၢအကဒုးန့ၢ်ပကီၢ်အံၤလီၤ ဖဲတုၤလၢအမဲရကၤကီၢ်လံ. ဖဲလဲၣ်လဲၣ်ဒုးန့ၢ်ထံလဲၣ်ဒုးန့ၢ်ကီၢ်တရံးဆၣ်တဒူၣ်န့ၣ်, တရံးဆၣ်တဒူၣ်န့ၣ်အိၣ်ဟးတရံးအီၣ်ဆၣ်လီၤ. ဟးတရံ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 း, မ့မ့ၢ်လၢအဟၢဖၢအီၤဒ်န့ၣ် ဟးတရံးအီၣ်ဝဲဒၣ်အဆၣ် မ့မ့ၢ်လၢပှၤပိာ်မုၣ်အီၤန့ၣ် ဟးတရံးတရံးတရံး ဖဲလၢပှၤလံၣ်တပံၤခိၣ်ထီၣ်န့ၣ်, ဘျီန့ၣ်က့ၤဝၢ်လီၤဖဲန့ၣ် ဘျီဒ်န့ၣ် ပယီၤမုၣ်တဒူၣ်န့ၣ် ကဲထီၣ်ဝဲဒၣ်အဖိအမါခဲလၢာ်ခဲဆ့, ဘျီကဲထီၣ်ပယီၤဒီဂီၢ်, သုတၢ်အိၣ်မူန့ၣ် အိၣ်ကဲန့ၣ်လီၤ သုဟးတရံးအီၣ်ပှၤလံၣ်ဒီး, ဒီးသုဟးတရံးအီၣ်ပှၤလံၣ်ဒီး သုဟးတရံးအီၣ်သုဆၣ်န့ၣ်, အန့ၣ်န့ၣ် သုသုးက့လွံၢ်ခိၣ်နၢ်အကံၢ်အကီ ကလံဘၣ်. အဃိန့ၣ် ဘၣ်မနုၤအဃိလၢခဲခဲ ပဝဲပျံၤဒိဝဲၢ်သ့ၣ်တဖၣ်န့ၣ် ပဘၣ်ကွၢ်ဆၢၣ်မဲာ်ဒီးဒုၣ်ဒါအါထီၣ်အါထီၣ်လဲၣ်. နသုကထံၣ်လၢအပူၤဖှံပဝဲ ပျံၤဒိဝဲၢ်သုးက့လွံၢ်အဖိအလံၤ ခိၣ်နၢ်သ့ၣ်တဖၣ်ဒီး သုးဖိသံၣ်ဖိသ့ၣ်တဖၣ် ထီၣ်ဒုးဘၣ်ဆၣ်သနာ်က့ တၢ်လီၢ်န့ၣ်တဒုးဝဲဖျိဖျိဖျါ, ကမျၢၢ်တဘၣ်ကီဘၣ်ခဲနနာ်ကလဲာ်ဒ်အံၤဘၣ်, ဒီးကမျၢၢ် လၢညါခါန့ၣ် တၢ်သုးက့လွံၢ်မးတခးပယီၤနီၢ်ခိ, စးလၢ 1997 အဝဲဒၣ်အီၤလ့ဘၢၣ် ဟ့ၣ်လီၤဝဲဒၣ်သုးက့လွံၢ်လၢပယီၤသုးမီၤစိရိၤအစုပူၤ, ထွံၣ်ဖိလ့အပၢ်ဟ့ၣ်လီၤဝဲဒၣ်လၢပယီၤသုးမီၤစိရိၤအစုပူၤန့ၣ် စးထီၣ်လၢန့ၣ်တုၤလၢခဲခဲအံၤ တမ့ၢ်လၢသုဒုးတၢ်နီၢ်ခိ, ပယီၤ အဝဲဒၣ် နသုထံဖိကီၢ်ဖိကဘၣ်ကီဘၣ်ခဲတထဲဝဲလဲၣ်. ခီဖျိလၢ KTLA အိၣ်ဒီးအဃိသတးန့ၣ်ဒီး သုသးကိၢ်လၢ KTLA မ့ၢ်ဒုးဒၣ် နသုမ့ၢ်တဒုးဘၣ်ဒီး ပှၤကဆိကမိၣ်ဆံးသု ပှၤကတဲဆါသု ဘၣ်ဒီးသုဘၣ်ဒုးသုဂံၢ်သုဘါဆူၣ်တစဲးဖိလီၤ သုဒုးပျးတၢ်လၢပှၤမဲာ်ညါ, ပှၤမ့ၢ်တသ့ၣ်ညါဘၣ်န့ၣ်မး ပှၤပျုၤလီၤ. ပှၤသးနံၣ်အိၣ်ခံနံၣ်အီၣ်ဒံး နိၣ်လ့ၤဆိးမးသ့ၣ်ညါဒံး နဝၤ, နသုးက့လွံၢ်န့ၣ် အလဲၤဒုးဒီးတၢ်ဒိၣ်ဒိၣ်မုၢ်မုၢ်ဖဲလဲၣ်. PDF တဒူၣ်န့ၣ်လီၤဒုး, PDF ဖိတဒူၣ်န့ၣ်လီၤမၤ, နသုးက့လွံၢ်တဒူၣ်န့ၣ် အခံပူၤန့ၣ် ပှၤဟဲဂီၤမုာ်လၢ ဒ်သၣ်တထံၣ်ထံၣ် လူၢ်သၣ်တထံၣ်ထံၣ် အဝဲဒၣ်ကျိခိၣ်တထံၣ်ထံၣ်မုာ်, အအိၣ်မုာ်ကဲန့ၣ်လီၤမုာ်, အဝဲသ့ၣ်ခံပူၤဒီးအဝဲဒၣ်ဟ အဝဲသ့ၣ်ခံပူၤဒီး ကဲသိးဒီးထိးကလဲာ်ဖိပြံဟဲထီၣ်န့ၣ်မး, ထိးကလဲာ်ဖိပြံန့ၣ် အမ့ၢ်အိၣ်လၢနခံပူၤန့ၣ် အကိၢ်ကွံကိၢ်ကွံန့ၣ်ဧါ, သုးက့လွံၢ်ခိၣ်နၢ်န့ၣ် အိၣ်ကဲန့ၣ်လီၤ. ပှၤမ့ၢ်တမၤတၢ်နီတမံၤဘၣ် အဝဲဒၣ်အခံပူၤမ့ၢ်တကိၢ်ကွံဘၣ်အိၣ်ဃဲး, ခံပူၤမ့ၢ်ကိၢ်ကွံတၢ်လီၤဒုး အါ ပှၤဒူၣ်န့ၣ် ပမ့ၢ်တမၤဘၣ်ဒုး ကကၠီၤလၢဖီခိၣ်လၢ အဝဲသ့ၣ်လဲၤမၤဝဲဖၠးဝဲတစဲး. အဃိသတးန့ၣ် တၢ်လၢသုးက့လွံၢ်ခိၣ်နၢ်န့ၣ် မ့ၢ်ဘၣ်သးတဲဘၣ်သးအဂ့ၢ်န့ၣ် အဝဲဒၣ်နကဘၣ်ဃုသ့ၣ်ညါလီၤတံၢ်လီၤဆဲး တဲမဲာ်ဆှးလီၤနသးတဂ့ၤ. တဲမဲာ်ဆှးလီၤနသးတဂ့ၤ. နဲနၤဟီဒ်န့ၣ် နတၢ်ဃုသ့ၣ်ညါထံရူၢ်ကီၢ်သဲးအီၤဒီးတအိၣ်ဘၣ်. နတၢ်ဃုသ့ၣ်ညါပှၤကညီတၢ်စံၣ်စိၤတဲစိၤအီၤဒီးတအိၣ်ဘၣ်. နမၤထီၣ်တၢ်ဒီးအဝဲဒၣ်လၢ KTLA တဂ့ၤဘၣ် တမျၢ်တဂ့ၤဘၣ်. နဘၣ်ကွၢ်သု. နသုတဲလၢနသုထွံၣ်အတရံးဆၣ်အတဒူၣ်န့ၣ်ကျၢၤ, ဒုးန့ၢ်ထံဒုးန့ၢ်ကီၢ်, ဒုးလီၤဖုး, မၤန့ၢ်ပယီၤဒုၣ်ဒါသုးမီၤစိရိၤအတၢ်, မ့ၢ်လၢတမျၢ်တဒူၣ်န့ၣ်တမၤ, တမျၢ်တဒူၣ်န့ၣ်တမၤတၢ်မၤဘၣ်. ဘၣ်ဆၣ်သနာ်က့န့ၣ် တမျၢ်တဒူၣ်န့ၣ် ပှၤဟဲဆှၢန့ၢ်အစ့, အဝဲဒၣ်တမျၢ်တဒူၣ်န့ၣ် ပှၤတမၤတၢ်မၤဘၣ် ကမျၢၢ်ထံဖိကီၢ်ဖိလၢထံလီၢ်ကီၢ်ပူၤလဲၤဆၢဒုးအီၣ်ဟုၣ်အတၢ်အီၣ် တၢ်လၢလၢပှၤပကဲထီၣ်ပှၤကညီန့ၣ် ပမ့ၢ်မၤတၢ်အၢတၢ်သီဒုး ယဆိကမိၣ်န့ၣ် ပအိၣ်ဟီၣ်ကဝီၤဒ်သိးဒုး ပထီၣ်ခးလိာ်သးကဘူၣ်ဝဲလဲၣ်နီၤ. ဒီး ကဲသိးဒီးနထွံၣ်ဖိလ့ နထွံၣ်အနၢ်နတရံးဆၣ်သ့ၣ် ဟးတရံးအီၣ်ဆၣ် ကဲသိးဒီး အဝဲဒၣ် ကၠီၤလါဒိၣ်သ့ၣ်ဂ့ၤ ကၠီၤလါထီၣ်သ့ၣ်ဂ့ၤ တဒူၣ်န့ၣ် နကဟးတရံးတၢ်ရံးအီၣ်ဆၣ်န့ၣ် အဝဲအပှ့ၤလီၤလးနထံဧါ. အဃိသတးန့ၣ်ဒီး သုတရံးသုသးခိၣ်လၢ KTLA မ့ၢ်အါထီၣ်ဂီၢ်ထီၣ်လၢသုးက့လွံၢ်ဟီၣ်ကဝီၤပူၤန့ၣ် သုတဟးတရံးအီၣ်ဘၣ်ဆၣ်လၢၤဘၣ်. အဃိသတးန့ၣ် သုဘၣ်တဲအၢတဲသီတထဲအံၤလီၤ. မ့ၢ်ဧါ, နဲနၤနာ်က့ဒီး နတရံးအီၣ်ဆၣ်လၢ Netherlands တဒံၣ် နီၣ်ဝ့တဒံၣ် ယိၤကီၢ်တဒံၣ်မုၢ် နဟိတတိၤလံမုၢ်, ပှၤမၤပှဲၤန့ၢ်နၤတအိၣ်လၢၤမုၢ်. နကယၤ မ့ၢ်ယဒိးန့ၢ်ဘၣ်ပှဲၤဘိလဲၣ် ခံဘိအသၢဘိ ယဒိးန့ၢ်ဘၣ်သၢဘိ. နဲနၤမး, ဒွးထီၣ်ဒံၣ် တၢ ခံ သၢ လွံၢ် ယဲၢ် တုၤအဘိ 10 လၢာ်လံအီၤဒီး အအိၣ်ဒံး, အဝဲတုၤလၢခီၣ်အီၤဒီးလၢာ်လံအီၤဒီးအိၣ်ဒံး. အဃိသတးန့ၣ် တလိၣ်ဟဲဆိတတြီသးလၢနီၢ်စီဆှံဘၣ်. က့ၤသိၣ်နမ့ၢ်ဘၣ်သးသိၣ်ဘၣ်သးလၢပှၤကညီလၢတမၤလၢအထံကီၢ်ဒီးပှၤကလုာ်ဘၣ်န့ၣ် က့ၤသိၣ်ဖဲနထွံၣ်တရံးဆၣ်ဖိလ့သ့ၣ်အဲၣ်နၤသ့ၣ်တဒူၣ်န့ၣ် ထွံၣ်ဘျီၣ်မဲာ်, နမဲာ်ဘျီၣ်အဃိသတးန့ၣ် နတထံၣ်တၢ်ဘၣ်မး. န့ၣ်နီၤ တဘၣ်ဟးဒီးဘၣ်သံဖးလီၤမးလဲၣ်, ကျဲကဆီကျဲကသ့ လၢကျဲမုၢ် လၢကျဲဘိ လၢဒၣ်နီၤ ခၢးကျါ လၢဒၣ်နီၤ ထံမုၢ်ထံလီၤ ဘၣ်ဆၣ်သနာ်က့ ပှၤသံလၢလၢ ထံကျါ တၢ်ခဲကျါ တၢ်ကဆိးတၢ်ကတ့န့ၣ် သုးရ့ၣ် 10 မၤသံ, သရၣ်ဟဲခုၣ်နာ်က့ သုးရ့ၣ် 10 မၤသံ, သရၣ်န့ၢ်က့နာ်က့န့ၣ် အဝဲဒၣ် အဝဲပှၤကညီအိၣ်ဖဲန့ၣ်မၤသံ, ဘၣ်ဆၣ်သနာ်က့ဒီး ခီဖျိလၢလၢ သုးရ့ၣ် 10 သ့ၣ်တဖၣ်န့ၣ် ဟံးစိဟံးကမီၤ အီၣ်ဘၣ်ပှၤကျိၣ်ပှၤစ့ဒီးကးဘၢန့ၢ်ပှၤညီ, ဘၣ်ဒီးဖါတံၢ်တဂၤက့ၤဘၣ်ဒီး အက့ၤဘၣ်ဒီးမ့ၣ်ပိၢ်ဒီးနာ်က့ဘၣ်ဒီးသုးရ့ၣ် 12 မ့ၣ်ပိၢ်, ဒီးဖါတံၢ်ကိးဘီနာ်က့ ပှၤမၤသံဒီးနာ်က့ သုးရ့ၣ် 10 မၤသံ, ဘၣ်ဒီး အဝဲဒၣ်သုးခိၣ်ထူထူနာ်က့ ထူကပီၤလၢအဝဲကၠီၤဒၣ်ဒၣ်မၤသံ, အဝဲဒၣ် တၢ်သ့ၣ်တဖၣ်န့ၣ် နတဲလီၤဝဲဒၣ်လၢ နတဲ တၢ်သ့ၣ်တဖၣ်အံၤဆိကမိၣ်န့ၣ် နတဲန့ၢ်ဝဲဒၣ်ကၠီၤအဲၣ်နၤသ့ၣ်ကၠီၤဖိလ့သ့ၣ်မး, တမ့ၢ်နတဲန့ၢ်သုးခိၣ်အဲၣ်ခွံဘၣ်. ဘၣ်မတၤဒုအဃိသတးလဲၣ်န့ၣ် နတဲဒၣ်သ့ၣ်တဖၣ်န့ၣ် အဘၣ်ဆဲးလီၤသးဒီးအဝဲသ့ၣ်တၢ်ဖံးတၢ်မၤခဲလၢာ်ခဲဆ့အဃိသတးန့ၣ်, ဒီး ဘၣ်မနုၤလၢယဟဲတဲန့ၣ်ကဒါနၤတဟါညါအံၤလဲၣ်န့ၣ် နတၢ်တဲသ့ၣ်တဖၣ်န့ၣ် ခီဖျိလၢအတဘၣ်လိာ်သးလၢ အဝဲဒၣ်သုးခိၣ်အဲၣ်ခွံအိၣ်သ့ၣ်တကပၤဘၣ်, ဘၣ်လိာ်သးလၢ အဝဲဒၣ်နထွံၣ်အဲၣ်နၤသ့ၣ် နထွံၣ်ဖိလ့သ့ၣ် နတရံးဆၣ်သ့ၣ် နပလၢ်သ့ၣ်တဒူၣ်န့ၣ်အဃိသတးန့ၣ်ဒီး အဝဲဒၣ်ယဘၣ်ဟဲတဲပၠးကဒါဝဲသ့ၣ်မးနီၤ. ပျၢ်ကီၤလၤဖိသ့ၣ် ပၢ်မုၣ်သ့ၣ်တဖၣ်လၢအမ့ၢ်ဝဲဒၣ် သဲၣ်ထီတဂၤ အမ့ၢ်အတၢ်အိၣ်ဖှိၣ်သရၣ်လၢကွၢ်တၢ်အိၣ်ဖှိၣ်ဒီးမၤလီၤဖးတၢ်သ့ၣ်တဖၣ်န့ၣ် ကၠီၤဖိလ့ဧၢ, နမါန့ၣ်ကဲဝဲဒၣ်လံာ်စီဆှံကၠိ အဝဲဒၣ်သရၣ်မုၣ်ဒီတဂၤညါ, နသုကဲလံာ်စီဆှံကၠိသရၣ်မုၣ်ဒီတဂၤညါ သုဖိသုဝၤ ကၠီၤဖိလ့ဒီတဂၤန့ၣ် တမၤတၢ်လၢအထံကီၢ်ဒီးအပှၤကလုာ်အဂီၢ်ဘၣ်, မၤလီၤမုၢ်လီၤဖးအပှၤကလုာ်, မၤသံမၤဝီအပှၤကလုာ်န့ၣ် အဝဲ ကၠီၤဖိလ့အမါန့ၣ်အမံၤလဲၣ်, နီၢ်လါမ့ၤဖီဧါ, လါမ့ၤစိဧါ, သိၣ်က့ၤသုဖိသုဝၤက့ၤ နီၢ်လါမ့ၤစိသ့ၣ်ဧၢ, ကၠီၤဖိလ့အမါ နီၢ်လါမ့ၤစိ, ဆိသိၣ်က့ၤသုဖိသုဝၤ, သုကွၢ်လီၤလံာ်စီဆှံအပူၤ သုသးခဲအံၤတဘီန့ၣ်, သုသးခဲအံၤတဘီန့ၣ် သုမၤသံဒၣ်ယဲၢ်ယဲၢ်ခိၣ်လၢ ကီၢ်ရ့ၣ်ဘျံးတဝဲၢ်အပူၤန့ၣ် သ့ၣ်တဖၣ်ဝံၤ ပှၤကဘျံးကဘျၣ် ပှၤဟုအီၣ်တၢ် ပှၤလံအီၣ်လီတၢ် ပှၤကတိၤထီဒုၣ်ထီဒါက့ၤ တၢ်လၢ social media ပူၤ သုမ့ၢ်ပှၤမၤလၢ ပှၤကတိၤထီဒါက့ၤတၢ်လၢ social media အပူၤန့ၣ် မ့ၢ်ဝဲဒၣ် ယၤလီၤ တဲအီၤန့ၣ် နီၢ်ဆဲးတိၢ် နတတဲဘၣ်လီၤ ယၤလီၤ, ပှၤဟးဟံးပှၤဝီဒီးယၤလီၤ, ပှၤမၤဘၣ်လၢကၠီၤလါထီၣ်ဒီးယၤလီၤ, ဝံၤန့ၣ်ယက့ၤမၤတၢ်လၢကၠီၤဖိလ့, ကၠီၤဖိလ့အီၤဒီးယၤလီၤ, ဒီးယက့ၤမၤတၢ်လၢကၠီၤရၣ်သ့ၣ်နာ်က့ ယၤလီၤ, ယက့ၤမၤသံဝဲဒၣ်သုးခိၣ်သုးနၢ်လၢသုးက့လွံၢ်ဟီၣ်ကဝီၤအပူၤန့ၣ် မ့ၢ်ယၤလီၤ. ကၠီၤဖိဆံးအီၤဒီးခီဖျိလၢယတၢ်ကလုၢ်အဃိ အဝဲအသံ, နီၢ်ဆဲးတိၢ်ဟ့ၣ်လီၤလီၤ နတတဲယဲန့ၣ်ဘၣ်လီၤ. နသုသုးက့လွံၢ်ခိၣ်နၢ်န့ၣ် အသူၣ်က့ၣ်အသးကါအသးခဲးန့ၣ် ခဲးန့ၢ်မးဒံး ထွံၣ်ပျုၢ်ဒံး, ထွံၣ်ပျုၢ်မးန့ၣ်, ဘၣ်သ့ၣ်သ့ၣ်န့ၣ် ပှၤကညီအမနုၤဒၣ် ကအ့ၣ်ဘၣ်ညီန့ၣ် ကကွၢ်ထံဝဲမဲာ်သၣ်ဒံး, နထွံၣ်ပျုၢ်လၢသုးက့လွံၢ်ဟီၣ်ကဝီၤအပူၤတဒူၣ်န့ၣ်, အအ့ၣ်တၢ်န့ၣ် ပှၤကညီအပယီၤန့ၣ် တကွၢ်ဝဲဒၣ်ဘၣ်, နၢ်ဟူဧါ, ထွံၣ်ကဲထွံၣ်န့ၣ် ထွံၣ်န့ၣ်သးန့ၣ်သးန့ၣ် ခဲးန့ၢ်မးဒံးထွံၣ် ကလုာ်ဘၣ် တမ့ၢ်ပှၤသ့လၢအပှၤကလုာ်ဘၣ်, တမ့ၢ်ပှၤဘၣ်လၢအပှၤကလုာ်ဘၣ်, ပှၤသ့လၢအဒုးအဒါဝီ, ပှၤဘၣ်လၢအဒုးအဒါဝီ. အမ့ၢ်လီၤ, ကၠီၤဖိလ့ဧၢ, နန့ၣ်နသ့န့ၣ် နသ့ထဲလၢ နဝဲဒၣ်နဒုၣ်နဒါဝီလီၤ, နသ့ထဲလၢ အဝဲဒၣ် ပှၤအဂၤအဂီၢ်လီၤ, နပှၤကလုာ်အဂီၢ် နတသ့နီတမံၤမံၤဘၣ်, နကဲထီၣ်သုးက့ခိၣ်ဒီတဂၤန့ၣ် နကဲမၤမတၤဒ်ဖဲန့ၣ်လဲၣ် ကၠီၤဖိလ့ဧၢ. ယတဲနတၢ်အံၤ တမ့ၢ်တဲနၤတၢ်ဖိသၣ်ဘၣ်, ယတဲနတၢ်အံၤလၢနကဘှီလီၤနသး, တၢ်မၤလၢနမၤမ့ၢ်တသ့ဘၣ်န့ၣ် မၤတဂ့ၤ, ကၠီၤဖိလ့ဧၢ. နကဲသုးက့ခိၣ်န့ၣ် စံၣ်လီၤက့ၤ, ဘၣ်မတၤဒုခိၣ် တၢ်လၢပကဲသုးက့ခိၣ်န့ၣ် ပှၤကဘၣ်တီၣ်ထီၣ်ပှၤ, တဘၣ်မ့ၢ်လၢပပျုၢ်စိပျုၢ်ကမီၤဘၣ်. ကၠီဖိလ့ဧၢ, သ့ၣ်ညါလီၤနသး, မုၢ်မဆါတနံၤညါအံၤ ပှၤကညီလၢအမၤဟးဂီၤအပှၤကလုာ်န့ၣ် မ့ၢ်ဒၣ်နၤလီၤ. ကၠီဖိလ့ဧၢ, နတဘၣ်သူအီၤဝဲဒၣ် နပှၤကလုာ်အမံၤဒီးမၤအီၣ်ဝဲဒၣ် နဟၢဖၢဆၣ်တဂ့ၤ. ဟ့ၣ်ဆူၣ်ဒီးဒုၣ်ဒါအဂံၢ်အဘါန့ၣ် မ့ၢ်ဝဲဒၣ်ကီၤလၤဖိသ့ၣ်တဖၣ်အမှံသ့ၣ်တဖၣ်လီၤ. ပှၤကညီလၢဟ့ၣ်ဆူၣ်ထီၣ်ဒုၣ်ဒါအဂံၢ်အဘါ, ပှၤကညီလၢဆှၢန့ၢ်ပယီၤတၢ်အီၣ်, ပှၤကညီလၢမၤန့ၢ်ဒုၣ်ဒါအဂံၢ် အတၢ်ဖံးတၢ်မၤလၢသုးက့လွံၢ်ဟီၣ်ကဝီၤအပူၤန့ၣ် မ့ၢ်ဒၣ်နၤလီၤ. ကၠီဖိလ့ဧၢ, နၤန့ၣ် လၢနၤတဂၤအဃိန့ၣ် သုးက့လွံၢ်ကညီကဒဲကဒဲဘၣ်ခးလိာ်သး. ကၠီဖိလ့ဧၢ, တၢ်လၢနၤတဂၤအံၤန့ၣ် နဘှီလီၤနသး တသ့လၢၤနီတခီယၤ. နဟးမၤသံတၢ်ယၢ်ယၢ်, နဟးဟ့ၣ်လီၤတၢ်ကလုၢ်ယၢ်ယၢ်, နဘၣ်မၢ နဟးဟ့ၣ်လီၤတၢ်ကလုၢ် အဘၣ်လဲၤခးသံဝဲဒၣ် သုးခိၣ်အဲၣ်ခွံ, ပှၤဘၣ်လဲၤခးသံဝဲဒၣ် အဝဲဒၣ် သုးခိၣ်ပၢ်မှ့ ကၠီဖိလ့ဧၢ, နမ့ၢ်ဘၣ်သးကဲဘၣ်သးသုးခိၣ်တၢ်ဘျၣ်န့ၣ် တဲအီၤမ့ၢ်ဆ့, တဘၣ်တဲလၢယအဲၣ်ယပှၤကလုာ် ယမၤတၢ်လၢယပှၤကလုာ်အဂီၢ်တဂ့ၤ. ကၠီဖိလ့ဧၢ, နမ့ၢ်ဘၣ်သးကဲဘၣ်သး တၢ်ဘျၣ်သုးမ့ၢ်ဂ့ၤ, တရံးဆၣ်သုးမ့ၢ်ဂ့ၤ, ထွံၣ်သုးမ့ၢ်ဂ့ၤန့ၣ် ဟးထီၣ်က့ၤလၢနလီၢ်နလၤလၢ နတဲလၢနကမၤလၢနထံကီၢ်ဒီးနပှၤကလုာ်တက့ၢ်. အပၢ်တၢ်ဘျၣ်ဒီးအဖိတၢ်ဘျၣ်ဝဲ, အပၢ်အီၤလ့ဘၢၣ်န့ၣ် ဆါလီၤအီၣ်ကီၢ်ရ့ၣ်ဘျံးတဝဲၢ်လၢကွဲၤထူဝ့ခံဂၤန့ၣ် အီၣ်တူၢ်အီၣ်ကလိၤ အီၣ်အ့ၣ်လူအီၣ်အ့ၣ်ဖှိးဝဲဒၣ်ခံဂၤန့ၣ် ဝံၤလီၤဒ်န့ၣ် လၢဖဲလၢအစိၤဖဲဖဲန့ၣ်န့ၣ် ကယဲၢ်မ့ၢ်သုးက့လွံၢ်ဟီၣ်ကဝီၤအပူၤန့ၣ် နဟးယီၢ်ဘၣ်ကနဲၣ်လၢပှၤသံဃံန့ၣ် တုၤလၢပှၤကညီန့ၣ် ပှၤကညီန့ၣ် တပာ်ကဲပာ်လုၢ်ပာ်ပှ့ၤတၢ်ဘၣ် အဝဲသ့ၣ်ဟး ပှၤတဂၤန့ၣ် ကဲန့ၢ်ပယီၤတၢ်မဲာ်ချံလဲၤမၤသံလံ န့ၣ်အီၤဒုးပှၤကဲပယီၤတၢ်မဲာ်ချံလၢအဝဲသ့ၣ်ကစၢ် ပှၤတဂၤန့ၣ်မၤသကိးလၢပယီၤလဲၤမၤသံလံ န့ၣ်အီၤဒုးန့ၣ် ပှၤကဲန့ၢ်ပယီၤတၢ်မဲာ်ချံအီၤဒုးန့ၣ် လၢပှၤတဂၤန့ၣ် ကဲသိးလၢ KNU လၢညါခါအပူၤကွံာ်န့ၣ်မ့ၢ်နီၤ ထွံၣ်တရံးဆၣ်ဘျီမဲာ်မုၣ်တဂၤအံၤ အဝဲဒၣ်တဲဃုာ်အီၤတမုာ်လၢၤဘၣ် အဝဲဒၣ် ထွံၣ်တၢ်ဘျၣ်ခိၣ်မတၤဒုးခိၣ်တဒူၣ်န့ၣ် အိၣ်မူယဲန့ၣ် ကစၢ်ဘၣ်အိၣ်မူယဲန့ၣ်လီၤ. ဘၣ်လဲၣ် ဒိးငါလိာ်သးမး ပှၤကညီလၢအဒိးငါလိာ်သးလၢတၢ်စံးတၢ်ကတိၤန့ၣ် မ့ၢ်ဝဲဒၣ် နီၢ်ဖီထိၣ်ကံၢ်အဖိမုၣ်နီၢ်ဆၢၣ်တိၣ်အံၤလီၤ. အမိၢ်အိၣ်မူယဲန့ၣ်အဃိန့ၣ် အဖိအိၣ်မူယဲန့ၣ် ကဲသိးအီၤလ့ဘၢၣ်နာ်က့ အိၣ်မူယဲန့ၣ်အဃိန့ၣ် အဖိခွါ အဝဲဒၣ်ဖိလ့အိၣ်မူယဲန့ၣ် ဘၣ်မတၤဒုးအဃိသတးလဲၣ် တၢ်လၢပှၤကညီန့ၣ် ဟဲလၢအသွံၣ် ဟံၣ်ဖိဃီဖိတဖျၢၣ်န့ၣ် ကဒိၣ်လၢအပူၤန့ၣ် နအိၣ်ဒီးတၢ်မၤလိ, နမိၢ်နပၢ်မ့ၢ်အိၣ်မူလၢ broken family န့ၣ် နမ့ၢ် နဖိနဝၤမ့ၢ်အိၣ်မ့ၢ်ဂ့ၤ, နမ့ၢ်ကဲထီၣ်သးတၢ်, နမ့ၢ်နဖိနဝၤမ့ၢ်အိၣ်မ့ၢ်ဂ့ၤ နတအိၣ်ဒီးမ့ၢ်ဂ့ၤန့ၣ် နတၢ်အိၣ်မူန့ၣ် အဝဲလဲၤလၢ broken family နာ်က့ နတတူၢ်ဘၣ်ဘၣ်. ပှၤကညီလၢဟဲအိၣ်ဖျဲၣ် ဟဲအိၣ်လၢ မိၢ်ပၢ်သိၣ်မတၤဒုးသိၣ်သ့ၣ်တဖၣ်န့ၣ်န့ၣ် အ broken family န့ၣ် အဝဲသ့ၣ် very အဝဲသ့ၣ်ပျံၤဝဲဒၣ်တပှၢ်လီၤ. ကဲသိးနီၢ်ဆၢၣ်တိၣ်သ့ၣ်တဖၣ် ပှၤတိတိတိပှၤတုၤလၢအမဲာ်ပိာ် ပှၤတိတိတိပှၤတုၤလၢအမဲာ်ပိာ်နာ်က့ အပုၢ်အဝဲအိၣ်ဃူအစၢ်နၤလီၤ. အဝဲဒၣ်ဟကလၢယခါအံၤတဲလၢဟံၣ်ပှၤဝၤနီၢ်ဆၢၣ် အဝဲဒၣ်ဟံၣ်အဝၤ ဟံၣ်ပှၤဝၤန့ၣ် ပှၤအပုၢ်အဝဲတတူၢ်လိာ်ဘၣ် ဟဲဂီၤထီၣ်ခိၣ်ညါတဂၤတဂၤဂၤန့ၣ် ပှၤလဲၤဒိၣ်တၢ်ပိာ်မုၣ်တဂၤဂၤလီၤဂာ်ဘၣ်လၢတၢ်အုးတၢ်ထြီၣ်လီၤလၢယုာ်တနီၤလီၤလၢကလဲ တၢ်သူတွံၢ်ခံတနီၤ အံၤ ပှၤကညီယါန့ၣ် ဒိၣ်တၢ်န့ၣ်ဒိၣ်တၢ် ဒီးတဟံၣ်န့ၣ်နီၤ တွံၢ်ခံကိးဂၤဒဲးန့ၣ် တၢ်လၤအၢဒုးကအိၣ်ကဆိကမိၣ်ကကတၢၢ်ဖဲန့ၣ်လီၤမး. အဃိန့ၣ် နမ့ၢ်ဘၣ်က့ၤကွၢ်က့ၤကယီကယီန့ၣ် သုးက့လွံၢ်ခိၣ်နၢ်တၢ်အိၣ်မူန့ၣ် နကက့ၤတဲလၢ တမျၢ်တၢ်အိၣ်မူ, တမျၢ်တၢ်အိၣ်မူမ့ၢ်အိၣ်မူတထဲအံၤ နသုးက့လွံၢ်ခိၣ်နၢ်တဒူၣ်န့ၣ် နလဲၤထိၣ်လၢတမျၢ်ကသ့ဝဲလဲၣ်. ဝဲဒၣ်ပဆီၣ်ထွဲတမျၢ်လီၤ. လၢ ဆီၣ်ထွဲတမျၢ်အဃိသတးန့ၣ် ပှၤတဒူၣ်အံၤ ယမၤတဘၣ်ဘၣ်နၤ တဲလၢတမျၢ်, ပှၤဆှၢန့ၢ်တမျၢ်က့, တဲလၢတမျၢ်, ပှၤဆှၢန့ၢ်လၢတမျၢ်က့, လၢ ကဖးထီၣ်ပၠးသု, အဝဲဒၣ်ကၠီၤရရါ, ဟဲဃ့ကျိၣ်ဟဲဃ့စ့သိးတဒီစါ, ဟဲတမျၢ်အီၣ်ဒၣ်, ဟးလံၣ်လီၤလီၤ ဟးလံၣ်လီၤ ဟးလံၣ်အီၣ်လီလီၤအသး, လၢပှၤတဒူၣ်န့ၣ် အဝဲဒၣ်ကဲန့ၣ်ကဲန့ၣ် ပှၤတဒူၣ်န့ၣ်ကဲန့ၣ်ကဲန့ၣ် ဘၣ်န့ၣ်ဟဲဆှၢန့ၢ်ပှၤစ့တဲဒၣ် ပှၤသုးဖိဟဲထီၣ်တၢ်ဆါဟံၣ်ဒီဒူၣ် စုတိာ်ခီၣ်တိာ် စုတိာ်ခီၣ်တိာ်ဒီးကၠီၤဖိလၢကၠီၤအဲၣ်နၤအိၣ်ဒီး အမါမးဖိသၣ်အိၣ်သၢဂၤလွံၢ်ဂၤညါ မၢလဲၤကွၢ်မး ပှၤစုတိာ်ခီၣ်တိာ်တဒူၣ်န့ၣ် ဟဲကိးလၢလၢပဖိယဲလီၤ. အဝဲဒၣ်ဝဲအံၤန့ၣ် စ့တခါအံၤန့ၣ် အဝဲဟဲလၢလၢတမျၢ်ဂီၢ်နီၤ, အဘၣ်မနုၤအဃိသတးလဲၣ် ခီဖျိလၢလၢ တၢ်ဝံတၢ်နါတရဲတခါ တၢ်ဘျၣ်တရံးဆၣ် ထွံၣ်တဒူၣ်န့ၣ် ပၢတၢ်ပရၢအနံၣ် 70 ဘျဲၣ်, အဝဲဒၣ် ယတဲ KNU နာ်က့ တကိးထွံၣ်ခဲလၢာ်ဘၣ်, တၢ်မ့ၢ်သးညီလၢတမၤတၢ်လၢထံကီၢ်ဒီးအပှၤကလုာ်အဂီၢ်ဘၣ်, မၤလံၣ်မၤလီတၢ်ပၢ်တဒူၣ်န့ၣ်ဒုး အပၢ်ခဲလၢာ်လီၤ. ဒီးယၤယမၤလၢ KNU အကျါ ယတလံၣ်အီၣ်လီယပှၤကလုာ်ဘၣ်, ယမၤစၢၤယပှၤကလုာ်လၢတၢ်သ့အိၣ်ဒီးယၤလီၤဒုး အဝဲန့ၣ်သုတပၢ်ဘၣ်, ဝဲန့ၣ်နသုကစၢ်ဒၣ်ဝဲ သုကစၢ်န့ၣ် ကဘၣ်ဆိဖျဲးလီၤက့ၤသုသး အဃိန့ၣ် အဝဲဒၣ်ထွံၣ်အတရံးဆၣ် ကလဲၤသုးခိၣ်တၢ်ဘျၣ်, သုးခိၣ်တၢ်ဘျၣ် ဟးတရံးတရံးတရံးအီၣ်ဖဲအပှၤကလုာ်န့ၣ်ဘျီ က့ၤကဲဒိၣ်ထီၣ်လၢယိၤကီၢ်တဒူၣ်န့ၣ်နီၤ. အဝဲဒၣ်နံၣ် 70 ဘျဲၣ်တကဲဘျုးကဲဖှိၣ်နီတမံၤမံၤဘၣ်. အဃိသတးန့ၣ် တနံၤညါအံၤမၤဝဲဒၣ် အဝဲဒၣ်ဒိၣ်ခါသဲး ပှၤဘၣ်ကီဘၣ်ခဲပှဲၤထီၣ်နံၣ် 50, ပှၤခိၣ်နၢ်ဖဲလဲၣ်တဒူၣ်လဲၣ်လၢအပာ်အပှၤကလုာ်လၢဘၣ်ကီဘၣ်ခဲဒဲကဝီၤနံၣ် 50 ပှဲၤပှဲၤန့ၣ် အိၣ်ပှၤကညီ ဘှဲၣ်မဲာ်နါမဲာ်အီၣ်တူၢ်အီၣ်ကျိၤတၢ် အဝဲဒၣ်တရံးတရံးတရံးအီၣ်ဖဲအပှၤကလုာ်န့ၣ် မ့ၢ်ဘျီဒီးက့ၤကဲဒိၣ်ထီၣ်လၢအကစၢ်န့ၣ် ဘျီအီၣ်ယုၢ်တံၤအီၣ်သးဒီလီၤဘျီ အ့ၣ်လူအ့ၣ်ဖှီၣ်ဘူးအီၤထီၣ် ကီၢ်ယုၢ်ဘူးအီၤဒီးဆါခံဘူးအီၤဒီးဘျိးန့ၣ် တၢ်တဒူၣ်န့ၣ် အယဟီဒ်န့ၣ် အဝဲဒၣ်ခီဖျိလၢအနံၣ် 70 ဘျဲၣ်တကျိၤဘၣ်အဃိသတးန့ၣ် ခဲခဲန့ၣ် ကမျၢၢ်န့ၣ် ဆီၣ်ထွဲဒၣ်လၢတမျၢ်, ကိးဒၣ်လၢတမျၢ်နာ်က့ ကမျၢၢ်ဆီၣ်ထွဲလီၤ. တဲဟၢ တဲအၢတဲသီလဲလိာ်နာ်က့ ကမျၢၢ်ဆီၣ်ထွဲလီၤ. မၤတဘၣ်ဘၣ်နီၤ ဝဲန့ၣ်ဒုး ဂုာ်ကျဲးစၢးတဲလဲလိာ်ဘၣ်တကနၣ်နီတဂၤဘၣ်. ဂုာ်ကျဲးစၢးတဲလဲလိာ်တဟးဂီၤနီတထံၣ်လၢၤဘၣ်စ့နီၤ. ဒ်တဲဟးဂီၤလၢအကစၢ် ဒ်တဲပှၤဒ်ပဟးဂီၤလၢအကစၢ်မၤတဘၣ်လၢၤဘၣ်. အဃိသတးန့ၣ် ခဲခဲန့ၣ် ပကဖးပျးထီၣ်ဝဲဒၣ်န့ၣ် အဝဲဒၣ် Georgia နီၤ, စ့တခါအံၤန့ၣ် ဟဲဝဲဒၣ်လၢ Georgia လၢတမျၢ်နီၤ, တမျၢ် တမျၢ် တမျၢ်အဂီၢ် ဒီးပှၤကညီတဂၤန့ၣ် ဟဲကိးယၤ ဝဲဒ့မုၣ်ဧၢ, အဝဲနီၢ်ကစၢ်န့ၣ် တမျၢ်သုးခိၣ်အဲၣ်ခွံ, ပှၤကိးလၢတမျၢ်ကိးပှၤခံလီၤ, တမျၢ်သုးခိၣ်အဲၣ်ခွံအစ့နီတခါအံၤ, အဝဲဒၣ်ဆၢဂီၤလၢနအိၣ်န့ၣ်ဧါ, ယတဲအီၤန့ၣ်ဝဲ, အဃိသတးန့ၣ်ဒီး ပှၤကိးလီၤသးလၢပှၤဂ့ၤပှၤဝါတဒူၣ်န့ၣ်, အဝဲဒၣ် ပှၤတဟဲကိးဝဲ phone ဆၢန့ၢ်အစ့ဒီး, ပှၤဟဲကိးဝဲလၢတပှၤ ပှၤက့ၤအူစါပ့ကဒါလၢတမျၢ်ဘျီဒီး နဘၣ်သ့ၣ်ညါလၢသုတၢ်ကရၢကရိဝဲန့ၣ် ဖးနးညါ တုၤလၢထံဖိကီၢ်ဖိဘၣ်ဟးကိးအီၣ်က့ၤလၢတမျၢ်န့ၣ် ကိးလီၤသးလၢယၤ ယကဲမိၢ် ယကဲပၢ် ယမၤတၢ်လၢယပှၤကလုာ်အဂီၢ် ကဲအံၤကဲနုာ်, ပှၤတဘၣ်သးအါကိးသု, ပှၤလဲၤအါကိးလၢတမျၢ်, သုနာ်န့ၢ်တမျၢ်လံတဲသု, သုနာ်န့ၢ်တမျၢ်လံအဃိသတးန့ၣ်, သုနာ်န့ၢ်တမျၢ်အဃိသတးန့ၣ် ပှၤအါကိးအီၣ်က့ၤလၢတမျၢ်. ပမ့ၢ်နံၤတုၤလီၤ ပမ့ၢ်သွံၣ်နာ်က့တဘၣ်နီတမံၤဘၣ်. စ့တၢ်မၤဘူၣ်တခါန့ၣ် အဝဲဟဲဒၣ်လၢ Georgia နီၤ, အဝဲဒၣ်ဖုသဘျုၣ် ဖုသဘျုၣ်န့ၣ် dollar 5 ပီၢ်, ညိၣ်ညိၣ်လါဖိ, ညိၣ်ညိၣ်လါမိၢ်, လၢ dollar န့ၣ် တပီၢ် 30, အိၣ်မူဖိ လၢ dollar န့ၣ် တပီၢ်, စီၤသ့ထူ လၢ dollar န့ၣ် 50, American dollar နီၤ, တမ့ၢ် Australia dollar ဘၣ်, တမ့ၢ် Canada dollar ဘၣ်, တမ့ၢ် Europe dollar ဘၣ်နီၤ, American dollar. ဒါဒါပၢ် dollar န့ၣ် 50, စ့လဲၣ်ဝါ dollar န့ၣ် 50, မီၤလး dollar န့ၣ် 20, ဖါတံၢ်ကၠီလၢၢ် dollar န့ၣ် 50, ဖါတံၢ်ကးလိ အဝဲဒၣ် dollar န့ၣ် 50, စ့ခဲလၢာ် ပှၤမၤဘူၣ်တၢ်ခဲလၢာ်န့ၣ် နွံဂၤ, စ့ခဲလၢာ်န့ၣ် ပာ်ဖှိၣ်ဒၣ်လၢ dollar န့ၣ် တမၢ, ဒီးဆၢလီၤန့ၣ် န့ၢ်ဝဲဒၣ် 3340, ဒီး အိၣ်ဒံးတခါဒ် အဝဲဒၣ်ပှၤကဆှၢဝဲဒၣ်တဂၤဃီလီၤနီၤ, ပှၤကဆှၢဃီၤဝဲဒၣ်လၢ တမျၢ်အိၣ်ဒီးလီၤ. ယမၤတဘၣ်ဘၣ်နီၤ. တဂၤဂၤဒီးဟဲတဲလၢကမၤစၢၤတမျၢ်, ခံဂၤဟဲတဲလၢကမၤစၢၤတမျၢ်ဘျီဒုးယၤ, ဘၣ်က့ၤဆိကမိၣ်ထီၣ်က့ၤ, တၢ်အံၤတမျၢ်အံၤ တုၤလၢပပှၤကညီဖိအံၤ ဘၣ်ဟးအါကိးအီၣ်က့ၤလၢတမျၢ်ဒုး, အခိၣ်အနၢ်ဒုးဖးနးလံယဲန့ၣ်ဒ်ဧါ. အအံၤဒီးတဂၤဒီးနာ်က့ တမျၢ်စ့ၢ်ကီးလီၤနီၤ. အအံၤတမျၢ်ဒီးနာ်က့ အဝဲတဂၤဒီးနာ်က့ တမျၢ်စ့ၢ်ကီးလီၤ. dollar န့ၣ် ခွံပီၢ်န့ၣ်န့ၢ်ဝဲဒၣ်, အဝဲဒၣ် ခွံပီၢ်န့ၣ် န့ၢ်ဝဲဒၣ်လၢ စ့ယိၤန့ၣ် 29880. တမျၢ်အီၣ်ဒီးလံ, တမျၢ်အီၣ်ဒီး 6000 ဘျဲၣ်ဒီး ဖဲမးကဆှၢန့ၢ်တမျၢ်စ့ယဲ, ဖဲမးကဆှၢန့ၢ်တမျၢ်စ့ဝဲ ဟဲဆှၢလၢ Minnesota ယဆှၢန့ၢ်တမျၢ်စ့တခါယဲ, လီၤဒီးလၢညါ လၢမဟါက ဖဲမုၢ်ဃုနံၤန့ၣ်ဒီး ယဆှၢန့ၢ်ဒီးတမျၢ်စ့ဒီးက့ လၢအဝဲဒၣ် အဝဲ ဖဲလၢ Utica ပမၤတဘၣ်ဘၣ်နီၤ, ပှၤတဲလၢတမျၢ်ဒီးမၤစၢၤတမျၢ်, ပလၢညါခါန့ၣ် ဝဲပဆိကမိၣ်လၢညါခါ ပှၤမ့ၢ်တဲပှၤတၢ်န့ၣ် တမျၢ်ပပျံၤမးနီၤ, ပှၤတဒူၣ်န့ၣ်မး တမျၢ်တၢ်လီၤ ဘၣ်ဒီးပပျံၤဘၣ်ဒုဒီး ပစဲးအီၤယံၤမးမးနီၤ. ခဲကဲတမျၢ်တဒူၣ်အံၤဘျီ ပှၤဘၣ်အူ ပှၤအူစါပ့က့ၤလၢတမျၢ်ဘျီဒီး သုတၢ်အံၤ သု KNU ခိၣ်နၢ်တဒူၣ်န့ၣ် တမျၢ်လၢတၢ်ဘျၣ်န့ၣ် အၢဖဲလဲၣ်တခါလဲၣ်. အတဒ်သိးလီၤဃီ, တၢ်လၢအနာ်န့ၢ်တမျၢ်န့ၣ် မ့ၢ်တၢ်မနုၤလဲၣ်, ဟဲကွဲးလီၤန့ၢ်ယၤဖဲအံၤထံ, ကဘၣ်မ့ၢ် KNU ခိၣ်နၢ်တဒူၣ်န့ၣ် အနာ်န့ၢ်မးဒံးတမျၢ်ဒံးအဃိသတးန့ၣ် အပှၤထံဖိကီၢ်ဖိသ့ၣ်တဖၣ်န့ၣ် သုမၤနံၤယၤတဂ့ၤနီၤ, သုတဘၣ်လိၣ်ဟဲမၤနံၤယၤဘၣ်. အဝဲဒၣ် ယမဲာ်ဘ့ၣ်ကသွံးဒီး အအံၤန့ၣ် ပတ အအံၤန့ၣ် အဝဲဒၣ် Facebook န့ၣ် အဝဲဒၣ် အဝဲ Facebook န့ၣ် နသူ filter နမၤဂ့ၤသးတန့ၢ်လၢၤဘၣ်နီၤ, ဝဲန့ၣ် scammer original လီၤ, scammer original face လီၤ. ယနံၤတဘူၣ် ယတဲဒၣ်တၢ်ဖိလီၤ ယတခါန့ၣ်ကၠီလၢာ်ဒီး ဘၣ်ဆၣ်နာ်က့ ဘၣ်နီတမံၤ ယဂ့ၤဒံးလီၤနီၤ. တမျး တမျး ဒီးဝဲလဲၣ် ယတနၤ အလူယီမး ဟုတ်တယ်နော် အမ့ၢ်ဒီး တမျး တမျးန့ၣ် တမျးတၢ်ရှင်းရှင်း အမ့ၢ် မ့မ့ၢ်လၢလူယီမးခီဒုန့ၣ် ဟးယီမးပှၤညီခဲလၢာ်ခဲဆ့ ဟးမၤတရီတပါပှၤညီ ဟးမၤအၢမၤသီပှၤညီမ့ၢ်ဝဲ, ဝဲန့ၣ်သုးက့လွံၢ်ခိၣ်နၢ်န့ၣ် လူယီမးကီၢ်စီၤ လူယီမးကီၢ် လူတက်သမားကီၢ် အို ဟုတ်တယ် ကျေးဇူးတင်ပါတယ်ရှင်နော် လူယီမး ဟုတ်တယ် ကၠီၤဖိလဲၤအါထီၣ်လူယီမးစ့စ့ သူ့အဖေနဲ့ကွယ်ထူဝေးကတော့ တန်းတူ လူယီမးစ့စ့ သူတို့က လူယီမးမို့လို့ သူတို့ပြည်သူတွေက သူတို့ဘက်မှာ မသွားဘူးလေ ကြည့်ပါလား တမျးတော်မှနော် ဘာလဲ တမျးဆိုတာ ဟေ တမျးဆိုတော့ ဗမာလို ဘယ်လိုခေါ်မလဲ တမျးဆိုတာ တမျးပေါ့နော် တမျးတော်မှ သူများအားပေးသေးတယ်ဆိုတော့ အဲ့ဒီ သူတို့ရဲ့ခေါင်းဆောင်က ဘယ်လိုအဆင့်ရောက်နေပြီလဲ မသိဘူးနော် အဆင့်မရှိတော့လို့ပဲ သူတို့ရဲ့ပြည်သူတွေက သူတို့ကို မထောက်ခံတာနော် အဲ့ဒီအယူမနော် ချက်တို့လိုမျိုးနော် ဖေလို့ဖေခံတဲ့ကောင်မလိုမျိုးပဲ ဟို ဘယ်လိုပြောမလဲ ထောက်ခံမှာပေါ့နော် ဦးနှောက်ရှိတဲ့လူဆိုရင် စဉ်းစားတတ်တဲ့လူဆိုရင်တော့ တမျးတော် ဘာလဲ တမျးတော်မှ သူတို့ထောက်ခံသေးတယ်ဆိုတော့ အဲ့ဒီ KNU ခေါင်းဆောင်တွေကတော့ ဘယ်လိုဖြစ်သွားပြီလဲရှင် မပြောလိုက်ချင်တော့ဘူး ပြောမယ်ဆိုရင် ကိုယ်လည်း ရယ်ရတာလည်းများနေပြီ သိလား ဘာလဲ ဟို မျက်နှာလည်း အိုလာမှာစိုးလို့ သိပ်လည်းမရယ်ချင်တော့ဘူး အ တမျး ဟဲကိးဖိတဂၤဒီး ဝဲဖိဒိၣ်မုၣ် မုၢ်ဂၤဆၢက့တန့ၢ်လၢၤဘၣ် မုၢ်ဂၤကဆၢန့ၢ်တမျးက့ ဟဲဒီးတဂၤဒီး ဖိဒိၣ်မုၣ် အဝဲဒၣ်ယလဲၤသုးက့ဃုန့ၣ် ကၠီဘျးလိၣ်ဘၣ်တၢ်တခါယၤ အဝဲတဲလီၤဝဲဒၣ်န့ၣ် ကၠီတဂၤအိၣ်လၢ Canada ဒီး ဝဲဒ့မုၣ် ကၠီတဂၤန့ၣ် အဝဲဆှၢဃီၤန့ၢ်စ့လၢ Canada စ့လၢယဘၣ်ပူၤမးလီၤ အဝဲဆှၢဃီၤဝဲဒၣ် အဝဲဆှၢလၢန့ၣ်တသ့လီၤ အဝဲဆှၢဃီၤလၢယအိၣ်လၢအမဲရကၤကီၢ်မးမးလီၤမး ဆှၢဃီၤဒၣ်လွံၢ်ပီၢ်ဘၣ် ဘျီဘျီယဲၢ်ပီၢ် အဝဲဆှၢညါဘိကိၢ်ကီၤလါဒဲးဟီ အဘၣ်ဒီးဖါတံၢ်အိၣ်တဂၤနာ်က့န့ၣ် အဒီဘိးလၢပဒိၣ်အဲၣ်နၤယဲလီၤ အဝဲဟဲဆှၢန့ၢ်ယၤ စ့မၤဘူၣ်ဒီး ယတဲအီၤနၤန့ၣ် ကိးနမံၤလီၤ ကိးသးမံၤတဂ့ၤ သးန့ၣ်သးဒီဘိးလၢပဒိၣ်အဲၣ်နၤလီၤ တုၤဒၣ်လဲာ်လၢ အဝဲဒၣ်သ့ၣ် အဝဲသ့ၣ်ကစၢ်ဆွေကစၢ်မျိုးတဒူၣ်န့ၣ် တထီၣ်ခးလၢအဝဲသ့ၣ်ဘၣ်န့ၣ် နဘၣ်က့ၤဆိကမိၣ်ပၠးစၢ်ဝဲမး အိ မပြောလိုက်ချင်တော့ဘူး ပြောမယ်ဆိုရင်လေ မကုန်နိုင်တော့ဘူး သိလား သူတို့က လူယုတ်မာလေ လူယုတ်မာဆိုတော့ အမျိုးမျိုးရှိတယ်လေ အဃိသတးန့ၣ် ခဲကဲအံၤန့ၣ်နီၤ သုမ့ၢ်လီၢ်ကီၢ်သုထံသဘျ့ကီၢ်သဘျ့န့ၣ် သုဘၣ်ဆီၣ်ထွဲတမျးလီၤ. ပှၤကညီလၢအဆၢထၢၣ်လၢတၢ်မ့ၢ်တၢ်တီခဲခဲန့ၣ် ကဲဒၣ်တမျးလီၤ. တၢ်လၢတမျးန့ၣ် အမၤတၢ်လိၤလိၤဘျီ, မ့ၢ်တမျးန့ၣ်တဲလၢတမျးလီၤ, မ့ၢ်တဲန့ၣ်တဲလၢတဲလီၤ. အဝဲသ့ၣ်တမၤလံၣ်မၤလီအထံဖိကီၢ်ဖိဘၣ်မ့ၢ်နီၤ. အဝဲဒၣ် အဝဲသ့ၣ်န့ၣ် ကဲသိး KNU န့ၣ် အဝဲတဲအထံဖိကီၢ်ဖိတမျိုး အမၤကဒါတမျိုး, နကွၢ်စးနံၣ် 70 ဘျဲၣ်တၢ်တကဲထီၣ်နီတမံၤမံၤဘၣ်. အထံဖိကီၢ်ဖိဘၣ်အိၣ်လၢယိၤကီၢ်ပူၤန့ၣ် နံၣ် 50 မၤ celebration ဝဲဒၣ်. အဝဲသ့ၣ် ကိးယူၤလိုက်တာ သံလၢ်, ပှၤဟဲဆှၢန့ၢ်ယၤ video clip မုၢ်ကတခါ ပှၤတဲ ဝဲနီၢ်ကခဲ ပဟဲလၢဘၣ်ကီဘၣ်ခဲပှဲၤဒီးအနံၣ် 50 jubilee, oh my god, သူတို့က အဲ့ဒီခေါင်းဆောင်တွေကလည်း သူတို့သွားတာလေ, သူတို့ကို သူတို့ ဂုဏ်ယူလိုက်တာ အရူးတွေ သိလား. Thank you. တနံၤ တဘျီညါယဲတနံၤ ယဲန့ၣ် တဘျီညါယတနံၤတဒိၣ်လၢၤဘၣ်မ့ၢ်နီၤ, ယကနံၤလၢ style လီၤတဘျီညါ. ဘၣ်မနုၤအဃိသတးလဲၣ် ခဲခဲန့ၣ် အဝဲဒၣ်ယ filter တအိၣ်ဘၣ်လီၤန့ၣ် ယကဘၣ်နံၤလၢယ style ဘီဒုး, ဘၣ်မတၤဒုးအဃိသတးလဲၣ်န့ၣ် အဝဲဒၣ်တဘျီညါန့ၣ်က့ ယကဲထီၣ် ရုပ်ရှင်မင်းသမီး လံမ့ၢ်နီၤ. အဝဲဒၣ်ယကကဲသဲၣ်မိၢ်မ့ၢ်မဘျီ, အဝဲစူၣ်ခဲသ့တဘျီဘျီ, အဝဲထဲထဲမူအူတဘျီဘျီ, ဒီးယကကဲဝဲဒၣ် အဝဲ မတၤလဲၣ် ဖံဖုကၠီၤသ့တဘျီဘျီနီၤ. အဃိန့ၣ် ယတဲသုနီၤ, အဝဲသ့ၣ်ဆၢန့ၣ်တၢ်လီၤ အဝဲသ့ၣ်ဟတဲဒၣ် အဝဲဒိၣ်ဒိၣ်လီၤဒီး ဒ့ဖိန့ၣ်တဲယၤအံၤ တဲဒၣ် ပဟဲဘၣ်ဟဲအိၣ်လၢၤထံအကီၢ်နံၣ် 50 လံ တဲဒၣ် ပခိၣ်ပနၢ်ဒိၣ်ဟဲတဲဒၣ်ပှဲၤဂၤလဲၣ် ဒၣ်သူၣ်ဖှံသးညီကိးဂၤဒဲး တဲဝဲဒၣ် အဝဲသ့ၣ်တဆိကမိၣ်လီၤဒၣ်လၢအံၤ ယပှၤကလုာ်အိၣ်လၢပှၤထံပှၤကီၢ်အံၤ အဝဲဒၣ်အနံၣ်ပှဲၤပှဲၤအံၤလံ လီၤမဲာ်ဆှးတဲဒၣ်, အတၢ်တမဲာ်ဆှးနီတဂၤတဲဒၣ်, လၢပှၤပလဲၤတၢ်တဒူၣ်န့ၣ် ပမဲာ်ဆှးဘၣ်. မပြောလိုက်ချင်တော့ဘူးလား။ သူတို့အရှက်မှမရှိတာ။ အရှက်ရှိမယ်ဆိုရင် တော်လှန်ရေးအနှစ် 76 နှစ် မကျော်ဘူးလေ။ ဟုတ်တယ်မို့လား။ လိမ်လိုက် စားလိုက် သွားလိုက် လိမ်လိုက် စားလိုက် သွားလိုက် ဒီတိုင်းပဲ သူတို့သွားနေတာ သွားနေကြတာပဲလေ။ ဟုတ်တယ်မို့လား။ အဲ့ဒါကြောင့်မလို့ ကျွန်မပြောချင်တာကတော့ သူတို့တွေက သူတို့ကိုယ် သူတို့ ဂုဏ်ယူတယ်။ စင်ပေါ်မှာသွားပြီးတော့ စကားပြောတာ ရယ်လိုက် သူတို့ပြည်သူကို သူတို့အားပေးလိုက်။ သူတို့ပြည်သူကို သူတို့အားပေးတာ၊ သူတို့ပြည်သူအတွက်မှ သူတို့အလုပ်မလုပ်တာ။ ရှက်ကိုမရှိတာ သိလား။ အဃိသတးန့ၣ် လၢတမျၢ်တဒူၣ်အံၤန့ၣ် ခံနံၣ်န့ၣ် ပှၤတဲတပှၢ် ပှၤတဲတပှၢ် နာ်က့ယၤဟဲတဂၤလၢတမျၢ် ပကဆၢန့ၣ်တမျၢ်က့ ဒီးပှၤကိးတပှၢ်တၢ်အံၤ သုးခိၣ်အဲၣ်ခွံလၢတမျၢ်လီၤဒီး အပျဲၢ်ဒူၣ်ကိးကီးလၢတမျၢ်ကိးဂၤဒဲး ဘၣ်မနုၤဃိသးလဲၣ်. ယဲအံၤ အဝဲဒၣ် လီၤလီၤပကကဲထီၣ်ဝဲဒၣ် KNU သုးန့ၣ် ပမ့ၢ်ကဲလၢတမျၢ်သုးန့ၣ် ကိးညါဒံး ဟုတ်လား၊ ဝဲဆူခဲန့ၣ် သ့နဲ့တူနေတာလားရှင်။ ကျေးဇူးတင်ပါတယ်ရှင်။ တမျၢ်မးန့ၣ် အထံဖိကီၢ်ဖိမ့ၢ်အဲၣ်အီၤဒုး လၢတတမျၢ်ဘၣ်တဒူၣ်န့ၣ် ကဘၣ်မ့ၢ်ဖးနးညါမး အဃိန့ၣ် ပကဘၣ်သ့ၣ်ညါလီၤပသးနီၤ. ကျီၢ်ပနၢ်သ့ၣ်တဒူၣ်န့ၣ် တသ့ၣ်ညါလီၤသးနီတဘျီ အဝဲဒူၣ်န့ၣ် အဝဲကဲ ပနၢ်ယဲ ပနၢ်ဘီဒုး အဘ့ၣ်တီၢ်လံထံဧါ. ယဲသိးနီၢ်ဆဲးတိၢ်သ့ၣ်န့ၣ် ပှၤပာ်ကဲအီၤလၢကျီၢ်လီၤ. တၢ်လၢကျီၢ်န့ၣ် မုၢ်ဝါထီၣ်န့ၣ် ယဲသိးနီၢ်ဆဲးတိၢ်သ့ၣ်န့ၣ် ပှၤပိာ်ခွါပာ်ကဲဝဲသ့ၣ်လၢကျီၢ်လီၤ. ယဲသိးကၠီၤအဲၣ်နၤသ့ၣ်ဒူၣ်န့ၣ် ပာ်ကဲအီၤလၢကျီၢ်လီၤ. တၢ်လၢကျီၢ်န့ၣ် မုၢ်ဝါထီၣ်န့ၣ် ပှၤပာ်ထီၣ်အကိာ်ဘိလၢလံာ် ပှၤပာ်အီၤလၢအကိာ်ဘိလၢလံာ် ဝံၤလီၤဒုန့ၣ် ပှၤဆဲးအခံလၢထးဘီဒုဒီး လဲၤလီၤဒံးဧါ ထဲန့ၣ်ပှၤစံာ်လီၤ. ဘၣ်ဒီးလဲၤလၢတၢ်မဲာ်ညါလီၤ ဟးတီၢ်ပှၤကညီလီၤ. ကဲသိးဒီးနီၢ်ဆဲးတိၢ်သ့ၣ်န့ၣ် အဝဲကဲဝဲဒၣ်ကျီၢ်မး. ဘၣ်ဒီးတုၤလၢဟးတ့ၢ်ဟးတ့ၢ်ပှၤညီပှၤညီ ဟဲက့ၤတုၤလၢဟံၣ်ဘျီဒု ဟဲက့ၤတုၤလီၤဒီးပှၤဒုးအီၣ်ဝဲလၢနီၣ်, ပှၤဒုးအီၣ်ဝဲဆၣ်, ပှၤဒုးအီၣ်ဝဲဆၣ်ဘီဒုဒီးမံ, မံလီၤမုၢ်အီၣ်လီၤဒုဒီး ပှၤကဲပှၤလဲၤတွံၢ်န့ၣ်ဒီး ပှၤမၤအီၣ်လၢ အဝဲဒၣ်ပှၤမၤထီၣ်ဒီး အဝဲဒၣ်ကလဲၤလ့ၣ်ဒီး ပှၤမၤလ့ၣ်ဒီးဘျီဒုဒီး အဝဲဒၣ်ပှၤဆဲးဒီးခံပူၤလၢထးဒီး ဘျီနီၢ်ဆဲးတိၢ်လဲၤဒီး ယဲန့ၣ်လီၤ ကဲသိးကၠီၤဖှေလဲၤသိအီၤလၢညါခါန့ၣ်ဒံးဧါ, ကၠီၤဖှေလဲၤသိအီၤ ကၠီၤဖှေလဲၤဟံးအီၤ, ဘျီဘၣ်တဲန့ၢ်တၢ်လၢကၠီၤလါထီၣ်ဂီၤ, ဘျီတဲတဲတၢ်မ့ၢ်လီၤဒီးပှၤဆဲးခံ, ပှၤဆဲးခံမ့ၢ်လီၤဒီး ပှၤဒုးအီၣ်မံဝဲ ပှၤဒုးအီၣ်မံလီၤနီၢ်သးလီၤဒီး အဝဲဒၣ်ဘၣ်တဲန့ၢ်ဒီးပှၤတၢ်ဒီး ထံဧါ အဃိသတးန့ၣ် အဝဲဒၣ် နီၢ်ဆဲးတိၢ်န့ၣ် ဘၣ်ကိးလၢကျီၢ်မး အဟးကဲန့ၢ်ပှၤကျီၢ် တဘိတဘိ, ဒီး ကဲသိးဒီးလၢ ကဲသိးဒီးကၠီၤလါထီၣ်သ့ၣ်, ကဲသိးဒီးလၢကၠီၤလါထီၣ်သ့ၣ် ကၠီၤဖိလ့သ့ၣ်တဒူၣ်န့ၣ် နကိးလၢတဘိဘၣ်လံ, ပှၤဒူၣ်န့ၣ်သ့ၣ်စးဖီၣ်မး ပှၤပာ်အီၤလၢထွံၣ်မီၤကဲသ့ၣ်မ့ၢ်က့ၤ, ပှၤပာ်အီၤလၢကျီၢ်သ့ၣ်မ့ၢ်က့ၤ, မုၢ်အတၢ်လဲၣ်ကျီၢ်န့ၣ် မုၢ်အ တၢ်လဲၣ်ကျီၢ်န့ၣ် တၢ်လဲၣ်ကျီၢ်န့ၣ် အဝဲဒၣ် မုၢ်ဝါအီၤလီၤဒီး ပှၤပာ်အီၤလၢလ့ၣ်ဒံးဧါ, ဘၣ်ဒီးတုၤလၢ ပှၤလဲၤတုၤလၢစံာ်ပူၤလီၤ အမၢထဲတၢ်လၢအံၤလၢန့ၣ် ပှၤမၢဟးတ့ၢ်ပှၤကညီလၢတ့ၢ်ဘုတ့ၢ်ဟုဧါ, မ့ၢ်မတၤလၢဟဲက့ၤတုၤလီၤ ပှၤဒုးအီၣ်ဝဲအဆၣ်လီၤမံ, မုၢ်ဝါထီၣ်ဒီး ပှၤပာ်ပှၤမၢထီၣ်ဒီး ဘျီပှၤဆဲးခံလၢထးဒီး ပှၤနီၣ်ဒီးဒံးဧါ, အဃိသတးန့ၣ် မၤတဘၣ်ဘၣ်, ဒိးငါလီၤအသးပတီၢ်တထဲန့ၣ်ဘျီ မၤတဘၣ်ယံၤဘၣ်, အဃိသတးန့ၣ် အဝဲတဟါညါအံၤန့ၣ် ဖဲတဲဘၣ်ဃးဒီးနီၢ်ဆဲးတိၢ်န့ၣ် ယတကနၣ်တုၤလၢအကတၢၢ်ဘၣ်နီၤ, အတဲဒၣ်န့ၣ် အတဲဒၣ်န့ၣ် အအိၣ်တဖျၢၣ်လီၤလီၤလီၤ, တမျၢ်န့ၣ် ဟးဆၢပယီၤမတၤဒ်လဲၣ်အဃိသတးန့ၣ်ဒီး ဘၣ်ဆၣ်သနာ်က့န့ၣ် ဝဲဒၣ်ပဘၣ်ဆၢထၢၣ်လၢတမျၢ်လီၤ. လူယုတ်မာတဒူၣ်န့ၣ်ဒုး ပဆၢထၢၣ်လီၤအနံၣ် 70 ဘျဲၣ်အံၤ ပတထံၣ်တၢ်လီၤဆီနီတမံၤမံၤဘၣ်. ပတထံၣ်အပဒိၣ်ဘၣ်, ပတထံၣ်အကီၢ်အဝဲကီၢ်သူလ့ၤအဒံဘၣ်, ဒီးပတထံၣ်စ့ၢ်ကီးလၢအကမၤဖျါထီၣ်အထံဖိကီၢ်ဖိအနီၣ်ဂံၢ်သ့ၣ်တအိၣ်က့ဘၣ်. အမ့ၢ်အိၣ်ဟီဒုဒီး ပကပိာ်ဝဲသ့ၣ်ခံ ကဲခိၣ်ကဲနၢ်အနံၣ် 70 ဘျဲၣ်မးန့ၣ် က declare လီၤအသးလၢအိၣ်ဒီးပဒိၣ် အက declare လီၤအသးလၢအကလဲၤလၢထံသဘျ့ကီၢ်သဘျ့မး declare လီၤသးမ့ၢ်တဘူၣ်ဘၣ်န့ၣ် အဝဲဒၣ် ဝဲန့ၣ်န့ၣ် ပှၤမၤအီၣ်တၢ်ပၢၢ်ဆၢဝဲကိးဝဲဒၣ် ဝဲဒၣ်ပှၤဒုးပကလဲၤလၢတမျၢ်လီၤ. ပကလဲၤလၢတမျၢ် ပကဆီၣ်ထွဲတမျၢ်လီၤ. တမျၢ်မ့ၢ်တလီၤမၢ်ဘၣ်မးမးန့ၣ် ကီၢ်သူလ့ၤတလီၤမၢ်ဘၣ် သုကဘၣ်သ့ၣ်ညါ. တဲဒၣ်အဘျုးကအိၣ်ဝဲလဲၣ်မုၢ်ဧါ. ပှၤဟဲဆၢန့ၢ်အတမျၢ်အစ့မၤဘူၣ်တဒူၣ် ပှၤကီၢ်ရ့ၣ်ဘျံးတဝဲၢ် အဝဲဒၣ်လဲၤလဲၤလီၤ. မ့ၢ်တဲလၢပှၤကီၢ်ရ့ၣ်ဘျံးတဝဲၢ်မုၢ်ဧါန့ၣ် တဲတၢ်မ့ၢ်တၢ်တီဒီးပှၤကီၢ်ရ့ၣ် နွါပာ်ကၠါ ဟုတ်တယ် နွါပာ်ကၠါ ပှၤကီၢ်ရ့ၣ်ဘျံးတဝဲၢ်မုၢ်တဂၤဒီး တဲဒၣ်ဒီး ပှၤကီၢ်ရ့ၣ်ဘျံးတဝဲၢ်တဒူၣ်အံၤ တဲ ဝဲဒၣ် တူၢ်တန့ၢ်နီတဂၤလီၤ မၤတဘၣ်ယံၤဘၣ်ဒံးဧါ. အဃိသတးန့ၣ် အဝဲအကစၢ်ခံကစၢ်ကၠီလီၤမး. ဝဲန့ၣ်န့ၣ် အဖိအမိၢ်နီၢ်ဖီထိၣ်ကံၢ်သိၣ်လိန့ၢ်အီၤလၢအကဘၣ်အိၣ်မူယဲန့ၣ်အဃိန့ၣ် အမိၢ်နီၢ်ဖီထိၣ်ကံၢ်နာ်က့အိၣ်မူလီၤတလီၤဆီ သးပှၢ်လံကက့ၤဟံးဒံးပှၤဝၤတဂၤန့ၣ်ဒံး ပှၤမၤဟဲလၢအမဲရကၤကီၢ်မိၢ်ဖိဒံးလီၤ. တုၤလၢပတဲလီၤလီၤဟံးဝဲတဘူၣ်လၢၤဘၣ်ဟီ မ့ၢ်ဆိကမိၣ်လၢဖါတံၢ်ဂၤန့ၣ်ဟီကမဲာ်ဆှး မ့ၢ်လၢအဝဲသ့ၣ်ဒုးတၢ်မဲာ်ဆှးတအိၣ်ဘၣ်အံၤ ပဆိကမိၣ်လၢဖါတံၢ်ဂၤန့ၣ်ဟီကမဲာ်ဆှးဘျီဒီးတဟံးလၢၤဘၣ် တၢ်သးပှၢ်မးကဖျီသးမးမတၤဒ်လဲၣ်. အဃိသတးန့ၣ် စကဲမုၢ်ဟဲတဲဒၣ်တဟါညါအံၤန့ၣ် တဲဒၣ်ခံထံၣ်တဲလၢ ယတဲအဝဲဒၣ် တၢ်ကစီၣ်လၢ YouTube တခါနီၤ ဝံမးတဲဒၣ်လၢ live ခိၣ် ဘၣ်မနုၤဒ်အဃိသတးလဲၣ် အဝဲဒၣ်ယဲယၤန့ၣ် မ့ၢ်တဲနီၢ်ဆၢၣ်တိၢ်န့ၣ် ဘၣ်တဲလၢ Facebook ပူၤမး ယဲသိးနီၢ်ဆၢၣ်တိၢ်ကွၢ်ယၤကန့ၢ် နီၢ်ဆၢၣ်တိၢ်ဟီဒုး အဝဲဒၣ် အဝဲပျံၤယၤမး အဝဲမ့ၢ် live ဝဲလဲၤ live ဒၣ်လၢ Facebook လၢ အဝဲဒၣ် အဝဲလဲၤလဲၤ Facebook လၢအဝဲယကွၢ်တန့ၢ်ဘၣ်တဖျၢၣ်န့ၣ် အဝဲပျံၤယၤမး အဝဲဟ့ၣ်ယၤ show ဖးယံာ်လံမး အဝဲဒၣ်ဝံၤဝဲဒၣ်ပကဆီၣ်ထွဲတမျးလီၤ ပကဆၢထၢၣ်ဃုာ်လၢတမျးလီၤ တမျးမ့ၢ်တမျးတၢ်ဒီးပတမျးလီၤ တမျး ဝဲဒၣ်ပနာ်အီၤတမျးလီၤ တဘျီညါအံၤ နာ်ဝဲတီပှၤလိၤ နာ်တၢ်အိၣ်ဖှိၣ်သရၣ် နာ်မတၤတဂၤလဲၣ်တမုာ်ဘၣ် နာ်တဘူၣ်လၢၤဘၣ်ဃီ ပျံၤက့ၤတၢ် ပျံၤက့ၤတၢ်လံတဘျီညါအံၤ ပျံၤက့ၤလၢကဆၢထၢၣ်လၢပှၤမၤတၢ်မ့ၢ်တၢ်တီ အဃိန့ၣ်တဘျီညါ ပကဆၢထၢၣ်တၢ်က့ၤလၢတမျးတပျၢ် တမျးဆၢထၢၣ်န့ၢ်ခံနံၣ်ဒံးလီၤ အဃိသတးတၢ်ခံနံၣ်အတီၢ်ပူၤန့ၣ် တၢ်ဖျဲးအီၤ တၢ်မၤဟးဂီၤအီၤ တၢ်လူၤခးသံအီၤ တၢ်မၤအီၤ မျိုးမျိုး ဘၣ်ဆၣ်သနာ်က့န့ၣ် တမျးန့ၣ် အတၢ်ဆၢထၢၣ်ဒီးအတၢ်ပာ်သး ဒီးလၢအထံကီၢ်ဒီးပှၤကလုာ်အဂီၢ်န့ၣ် တမျးတပာ်လီၤအသး ပာ်ဆံးလီၤအသးနီတစဲးဘၣ်အဃိန့ၣ် ပှၤကညီလၢဆီၣ်ထွဲတမျးသ့ၣ်တဖၣ်န့ၣ်နာ်က့န့ၣ် တဘၣ်လိၣ်ပာ်ဆံးလီၤနသုသးနီတစဲးဘၣ် အဝဲဒၣ် အဘၣ်မတၤဒု အဘၣ်မတၤဒုအဃိသတးလဲၣ်န့ၣ် ဆီၣ်ထွဲပှၤဂ့ၤဘျဲလံ ပကမၤဂ့ၤလၢတမျးတပျၢ် ပကွၢ်ဘၣ်စး တမျးနာ်က့ဒီးမ့ၢ်လဲၤဒီးအနံၣ် 70 ဘျဲၣ်ဒီးဘျီဒုဒီး ယၤနာ်က့ဒုယတအိၣ်လၢၤယဘၣ်မး ယဆိကမိၣ်ယသံယလီၤ အဃိန့ၣ် ကပာ်လီၤတၢ်စုကဝဲၤယလီၤ Okay, okay နီၤ ဖဲမုၢ်ကၢန့ၣ် ယကိးထီၣ်ဖျါထီၣ်ပှၤကညီအမံၤဝံၤလံနီၤ ပှၤကညီလၢဆီၣ်ထွဲမၤစၢၤဒၣ်လၢအဝဲဒၣ် ပှၤကညီလၢအဆီၣ်ထွဲမၤစၢၤဒၣ်လၢ Georgia လၢ dollar တမၢတဒူၣ်န့ၣ်နီၤ အဃိသတးန့ၣ် တၢ်ဘျုးဘၣ်သုကိးဂၤဒဲး တၢ်ဘျုးဘၣ်သုကိးဂၤဒဲးလၢသုတၢ်သုတမျးနာ်က့သုဆီၣ်ထွဲ တမျးဘၣ်နာ်က့သုဆီၣ်ထွဲအဃိသတးန့ၣ် စံးဘျုးဘၣ်သုကိးဂၤဒဲးလီၤနီၤ ဒီးလၢယပာ်လီၤဝဲဒၣ် video clip တခါလၢ မုၢ်ဂၤတဂၤလၢကတ့ထီၣ်ဟံၣ်လၢမဲၢ်လးအူန့ၣ် ဒီးပဝဲဒၣ်ဒီပုၢ်ဝဲၢ်စှၤဂၤ အဝဲဒၣ်ဟဲဆၢန့ၢ်အစ့မၤဘူၣ်တစံးတက့ၢ်လီၤ ယစဲးသွဲးလၢအကစၢ်တန့ၢ်ဒံးဘၣ် ဒီးပှၤကညီတနီၤတဲယၤလၢအိၣ်ခိးဒံး အိၣ်ခိးအဝဲသ့ၣ် တသီခံသီအဝဲသ့ၣ်ကဆၢန့ၢ်ယၤအိၣ်ဒံးအဃိန့ၣ် ယအိၣ်ခိးမ့ၢ်နီၤ တုၤလၢယဆၢလီၤမ့ၢ်ဝံၤ ယမၤစရီမ့ၢ်ဝံၤခဲလၢာ်ခဲဆ့မး ယကကိးဖျါထီၣ်က့ၤသုမံၤ ဒီးယကမၢအဝဲဟံၣ်ဖိဃီဖိက့ၤစံးဘျုးစံးဖှိၣ်က့ၤနသု လၢသုတၢ်ဆီၣ်ထွဲမၤစၢၤအဖီခိၣ် ဒီးယစံးဘျုးဘၣ်နသုကိးဂၤဒဲးလၢ နသုထံၣ်သုပှၤကလုာ်ဘၣ်ကီဘၣ်ခဲန့ၣ် သုတလဲၤတလၢက့ၤတလၢဘၣ်မ့ၢ်နီၤ ဖဲလၢသုတၢ်လၢအိၣ်ဒီးနသုန့ၣ် နသုမၤလၢအဂ့ၤကတၢၢ် ဒီးဖဲလၢသုမၤန့ၢ်နသုမၤအဃိသတးန့ၣ် ယစံးဘျုးဘၣ်နသုဒိၣ်မး ယဲယၤန့ၣ် ယအဲၣ်ဒိးတဲသုတခါ ယၤန့ၣ် ယမၤစၢၤဝဲဒၣ်ပှၤကၠိဖိယ့ ယမၤစၢၤဝဲဒၣ်ပှၤကၠိဖိယဘၣ်ကီဘၣ်ခဲက့ၤ border က့ၤအိၣ်က့ၤနီၤ အဝဲဒၣ်ပှၤကညီလၢမၤသးဆီၣ်ထွဲမၤစၢၤဃုာ်လၢယၤ ဟဲစဲးသွဲးယၤသ့ ကၠိဖိလၢလိၣ်ဘၣ်ကၠိလဲၤအိၣ် ကၠိဖိလၢ အကစဲးထီၣ်ကၠိ အဝဲဒၣ် မိၢ်ပၢ်မၤတန့ၢ်ဘၣ်သ့ၣ်အိၣ်စ့ၢ်ကီး ဒီး border လၢတၢ်အီၣ်တယၢဘၣ်သ့ၣ်အိၣ် ဒီးပှၤဖိသၣ်ခဲခဲန့ၣ် ဟဲထီၣ်လၢဒဲကဝီၤပူၤအါခီဖျိလၢထံလီၢ်ကီၢ်ပူၤကၠိသ့ၣ်တဖၣ်တအိၣ်ဘၣ်အဃိသတးန့ၣ်ဒီး တၢ်ခါန့ၣ်ဒုး ယဆိကမိၣ်န့ၣ်သုကသ့ၣ်ညါလီၤနီၤ လၢတၢ်န့ၣ်အဖီခိၣ်န့ၣ်ဒီး လၢအဝဲဒၣ် ယဲယၤန့ၣ် ပှၤကညီ ယဲယအဲၣ်ဒိး ယဲယၤန့ၣ်တဲဒၣ်ကစီၣ်န့ၣ် ယဆၢထၢၣ်လၢကီၢ်သူလ့ၤ ယဆၢထၢၣ်လၢကီၢ်သူလ့ၤနာ်က့ ယတဲဒၣ်ဒ်သိးကမျၢၢ်တဂၤလီၤ. ကမျၢၢ်မ့ၢ်ဘၣ်ကီဘၣ်ခဲန့ၣ် ယကဘၣ်တဲတၢ်လၢအဂီၢ်လီၤ. မ့မ့ၢ် KTLA မၤနၢၤမၤဃၣ်န့ၣ် မ့မ့ၢ် KTLA မၤနၢၤမၤဃၣ်န့ၣ် ယကဘၣ်သိၣ် KTLA လီၤ. မ့ၢ် KNU မၤနၢၤမၤဃၣ်န့ၣ် ယကဘၣ်သိၣ် KNU လီၤ. ယဲယဆၢထၢၣ်လၢကမျၢၢ်လီၤ. ပှၤကညီလၢမ့ၢ်တဲလၢယအိၣ်လၢ ဝဲဒၣ် KTLA member ကျါ လဲၤဃုယ member နီၣ်ဂံၢ်အီၤနီၤ. လဲၤဃုယ member နီၣ်ဂံၢ်တအိၣ်ဘၣ်. ယတလီၢ်ကီၢ်လီၤလီၢ်ကီၢ်လးဘၣ်တၢ်လၢယၤ ယမၤတၢ်အံၤန့ၣ် ယမၤလၢယထံကီၢ်ဒီးယပှၤကလုာ်အဂီၢ် ယပှၤကညီဖိအဂီၢ်အဃိသတးန့ၣ် တၢ်မ့ၢ်တၢ်တီန့ၣ် ယကဘၣ်တဲလီၤ. ဒီးလၢယတဲတၢ်မ့ၢ်တၢ်တီအဖီခိၣ်နာ်က့န့ၣ် ပှၤဟဲတဲယၤအမျိုးမျိုးကလုၢ် ပှၤဟဲဆိၣ်ယၤအမျိုးမျိုးကလုၢ် ကအိၣ်ဒၣ်လီၤပှၤကွဲးတရီတပါယၤဒီဒူၣ်ဒီထၢလီၤ. တၢ်သ့ၣ်တဖၣ်န့ၣ် အတလဲၤမၤလဲၤထီၣ်လဲၤထီယၤဘၣ်. အဃိန့ၣ် ယတပာ်လၢယခိၣ်နူာ်ကိးပူၤဘၣ်. ဒီးယအဲၣ်ဒိးဒုးသ့ၣ်ညါဒၣ်သးကမျၢၢ်ထံဖိကီၢ်ဖိကိးဂၤဒဲး လၢတသ့ၣ်ညါ politics ဘၣ်မ့ၢ်ဂ့ၤ သ့ၣ်ညါ politics မ့ၢ်ဂ့ၤန့ၣ် ယၤန့ၣ် ယမၤစၢၤပှၤကညီလၢထံလီၢ်ကီၢ်ပူၤမ့ၢ်ဂ့ၤ border မ့ၢ်ဂ့ၤ ကၠိမ့ၢ်ဂ့ၤန့ၣ် ယတခွဲးဆါပှၤကညီဘၣ်. ပှၤတဂၤန့ၣ် အပၢ်န့ၣ်ကဲ KNU ဧါ, ပှၤတဂၤန့ၣ် အပၢ်န့ၣ်ကဲ KTLA ဧါ, ဒီးပှၤမ့ၢ်ပှၤကညီလၢယမ့ၢ်ဆှၢလၢကၠိမ့ၢ်ဂ့ၤ ပှၤကညီလၢယမၤစၢၤဘၣ်မ့ၢ်ဂ့ၤန့ၣ် အကဘၣ်ကဲ KTLA မး ယမၤစၢၤန့ၣ် အတမ့ၢ်ဘၣ်. ယတၢ်တဲတၢ်ကစီၣ်လၢယတၢ်ဖံးတၢ်မၤန့ၣ် အလဲတဒ်သိးဘၣ်, အလဲတဒ်သိးဘၣ်အဃိသတးန့ၣ် ယတယီကျဲၣ်ကျီအီၤနီတခီၣ်ဘၣ်. ယတယီကျဲကျိးနီတခီဘၣ်. တၢ်မၤလၢယမၤန့ၣ် ယမၤ professional လီၤ. ယဲပှၤကညီလၢအဝဲဒၣ် ပှၤကညီတနီၤနီၤန့ၣ် ခဲခဲန့ၣ် ပှၤဖိကၠိဖိတနီၤဟဲတဲလၢ ဝဲနီၢ်ဝဲဟဲတဲဝဲလၢ နမ့ၢ်ဟံးစကဲမူတၢ်ဆီၣ်ထွဲမၤစၢၤန့ၣ် မုၢ်တနံၤနကဘၣ်လဲၤကဲ KTLA ယတစ့ဝံၤစါမး. ဒီးပှၤကညီလၢယဆၢပာ်လၢကၠိသ့ၣ်တဖၣ်နာ်က့ အဝဲသံကွၢ်ယၤတၢ်သံကွၢ်လီၤလီၤဆီဆီအိၣ်တခါ တဲဝဲဒၣ်လၢ အဝဲနအဲၣ်ဒိးပထီၣ်ကၠိဖဲလဲၣ်. နကထီၣ်ကၠိန့ၣ် နကစၢ်ဘၣ်ဃုထၢလီၤ နဟဲဃ့သံကွၢ်ယၤတန့ၢ်ဘၣ်. ယၤန့ၣ် အဝဲဒၣ် ယမၤစၢၤန့ၢ်လၢ တၢ်ကူၣ်ဘၣ်ကူၣ်သ့ဒီး ယဆၢလၢတၢ်ကူၣ်ဘၣ်ကူၣ်သ့လီၤ. ဘၣ်ဒီးတဲဒၣ်လၢ နဘၣ်သးမၢလၢယထီၣ် live မနုၤလဲၣ်. အတမ့ၢ်တၢ်ဂ့ၢ်ဘၣ် တၢ်တဒူၣ်န့ၣ် ယတဆိၣ်ဆဲးပှၤကညီဘၣ်. ယၤနီၣ်ဂံၢ်တၢဒီးတဆိၣ်ဆဲးပှၤကညီဘၣ်. ပှၤဘၣ်သးထီၣ်ဘၣ်သး live ဖဲလဲၣ် ပှၤထီၣ်န့ၣ်လီၤ. ယဆၢမ့ၢ်န့ၢ် ယတဲညီလီၤ ယဆၢန့ၣ်လီၤ. ပှဲၤပှဲၤန့ၣ်လီၤ ယဆၢန့ၣ်လီၤ. နကထီၣ် live မနုၤလဲၣ်. ပတဆိၣ်ဆဲးပှၤ ကဲသိးဒီးလၢပှၤကညီလၢအမၤသကိးလၢယၤစှၤဂၤလၢ group ပူၤနာ်က့န့ၣ် ပတဆိၣ်ဆဲးပှၤကညီနီတဂၤဘၣ်. ဖိသၣ်န့ၣ် ဘၣ်သးထီၣ်ဘၣ်သးဖီလာ်ထဲအထီၣ်န့ၣ်, ဘၣ်သးထီၣ်လံာ်စီဆှံကၠိထီၣ်, ဘၣ်သးထီၣ်ဘၣ်သးလၢ အဝဲဒၣ် junior college ထီၣ်, ဘၣ်သးကဲကသံၣ်သရၣ် ထီၣ် junior college ဝဲ ဘၣ်သးလဲၤထီၣ်ကသံၣ်သရၣ်တၢ်မၤလိ အဝဲန့ၣ် အဝဲသ့ၣ်ကစၢ်လီၤ. တမ့ၢ်ယတၢ်ဃုထၢဘၣ်. ဒီးပတဆိၣ်ဆဲးအဝဲသ့ၣ်ဘၣ်. ပတဆိၣ်ဆဲးအဝဲသ့ၣ်ဘၣ်. ပမၤစၢၤအဝဲသ့ၣ်န့ၣ်တမံၤန့ၣ်ပမၤလီၤ. ကမျၢၢ်တၢ်ဆီၣ်ထွဲမၤစၢၤ ထံကီၢ်တၢ်ဆီၣ်ထွဲမၤစၢၤလၢ ပတဲတၢ်ကစီၣ်ဘၣ်ဃးဒီးလၢ အဝဲဒၣ်ပပှၤကညီဖိဖီၣ်စုကဝဲၤတဖုတဖုန့ၣ် ယတယီကျဲကျိးဘၣ်န့ၣ် တၢ်တခါန့ၣ် သုကဘၣ်သ့ၣ်ညါ. ဒီးပှၤကညီလၢအမၤသကိးလၢယၤန့ၣ် ကသ့ၣ်ညါလီၤ. ယဲယမၤတၢ်လၢ border တကပၤန့ၣ် ယတလဲၤတဲထံရူၢ်ကီၢ်သဲးအဂ့ၢ်နီတခီခီဘၣ်. ယတလဲၤတဲထံရူၢ်ကီၢ်သဲးအဂ့ၢ် အတၢ်ခါန့ၣ်ကဲထီၣ်ဖဲန့ၣ် ဝဲမတၤဒ်လဲၣ် အပှၤတဒူၣ်အံၤန့ၣ် အိၣ်ဃူလၢ KNU လီၤ တၢ်ဒုးန့ၣ် ယဲယတစ့ဝံၤစါမး တၢ်တဒူၣ်န့ၣ်. လၢယကရူၢ်ပူၤနာ်က့ ပှၤကညီလၢဆီၣ်ထွဲ KNU အိၣ်, ပှၤဆီၣ်ထွဲ KTLA အိၣ်, ပှၤတဆီၣ်ထွဲတၢ်နီတကပၤပၤဘၣ်, ဆီၣ်ထွဲထဲလၢကမျၢၢ်လီၤနာ်က့အိၣ်လီၤ. ယဲယမ့ၢ်ဘၣ်တဲတီတီန့ၣ် ပှၤဖီၣ်စုကဝဲၤန့ၣ် ယတခွဲးဆါနီတဖုဖုဘၣ်. KNDO, တၢ်သးပှၤဖီၣ်စုကဝဲၤဒ်လၢယမၤစၢၤဘၣ်န့ၣ် အိၣ်ဝဲဒၣ်သၢဖုလီၤ. KTLA, KNDO, KNLA သၢဖုလီၤ. မ့ၢ်လၢ BGF လၢ DKBA ဒ်မၤစၢၤ, DKBA န့ၣ် ယမၤစၢၤဘၣ်တဘျီ လၢညါခါ အဝဲဒၣ်စၢ်လိတီၢ်ဝဲဒၣ် အဝဲဒၣ်ပယီၤဖိခံဂၤန့ၣ် အတၢ်ဘိၣ်ကသံန့ၣ်, ယဆၢန့ၣ်ကသံၣ်ပှ့ၤတၢ်ခါန့ၣ်ဒ်ယမၤစၢၤဘၣ်တဘျီလီၤ. မ့မ့ၢ်လၢ တၢ်မၤစၢၤလၢဃၣ်ဃၢၤန့ၣ် ယတမၤစၢၤဘၣ်ဘၣ်. ယမၤစၢၤဘၣ်ထဲလၢ KTLA, KNLA, KNDO ပှၤသၢဖုန့ၣ် ယမၤစၢၤ, ယမၤစၢၤတၢ်ဆီၣ်ထွဲမၤစၢၤ even လီၤ. တဒိၣ်ဆံးဘၣ်. ယဲယၤအီၤဒ်န့ၣ် ပှၤထံၣ်ယၤလၢယမၤစၢၤထဲလၢ KTLA လီၤ. ယကဲ KTLA နီၢ်ပၤမုၣ်အမ့ၢ်, ယကဲ ဖုနဒါအမါဖိသၣ်အမ့ၢ်, ယကဲ KTLA မတၤဒ်လဲၣ် ပှၤကွဲးတရီတပါယၤဒီဒူၣ်လီၤ. ဘၣ်ဆၣ်သနာ်က့န့ၣ် ယတၢ်ဖံးတၢ်မၤန့ၣ် ခိၣ်နၢ်လၢထံလီၢ်ကီၢ်ပူၤန့ၣ် အသ့ၣ်ညါဝဲဒၣ်လီၤ. ဒီးယတဲဒၣ်တဒူၣ်အံၤနာ်က့န့ၣ် ခိၣ်နၢ်လၢ KNU အကျါ, ခိၣ်နၢ်လၢ KNLA, KNDO အကျါန့ၣ် တူၢ်လိာ်ယၤဒီဒူၣ်ဒီထၢလီၤ. အဃိန့ၣ် ယအဲၣ်ဒိးတဲလၢ တၢ်ဖံးတၢ်မၤလၢယမၤစၢၤပှၤကညီလၢ ဘၣ်ကီဘၣ်ခဲမ့ၢ်ဂ့ၤ, အတဘၣ်ဆဲးလီၤသးလၢထံရူၢ်ကီၢ်သဲးလၢယတဲခဲအံၤဘၣ်. ဒီးယမၤစၢၤပှၤကၠိဖိမ့ၢ်ဂ့ၤ တဘၣ်ဆဲးလီၤသးလၢထံရူၢ်ကီၢ်သဲးလၢယတဲခဲအံၤဘၣ်. တၢ်တဲလၢယတဲန့ၣ် ယတဲလၢပှၤကညီဒီတကလုာ်တၢ်တူၢ်ဘၣ်လီၤ. အဝဲဒၣ် ယပာ်ဆၢ, ယတၢ်ဖံးတၢ်မၤန့ၣ်အိၣ်ဒီးအဆၢမ့ၢ်နီၤ, ယတၢ်ဖံးတၢ်မၤန့ၣ်အိၣ်လၢဆၢ ယမၤ professional လီၤ. တၢ်မတၤ မ့ၢ်လၢတၢ်ကစီၣ်အဖီခိၣ်န့ၣ် တၢ်တဲတရီကပါကအိၣ်, တၢ်ကစီၣ်အဖီခိၣ်န့ၣ် တၢ်တဲတရီကပါကဘၣ်အိၣ်, ဘၣ်လဲၣ်ပှၤတဲတရီတပါယၤဒီး, ပှၤဟဲမၤယၤလၢအကၠါ ယမၤလၢအကၠါလီၤ. ထွံၣ်အ့ၣ်ယၤ ယက့ၤအ့ၣ်ကဒါထွံၣ်လီၤ. ထိးအ့ၣ်ယၤ ယအ့ၣ်ကဒါထိးလီၤ. မ့မ့ၢ်ပှၤကညီအ့ၣ်ယၤ ယအ့ၣ်ကဒါပှၤကညီလီၤ. အဃိသတးန့ၣ် ဝဲန့ၣ် ဝဲမူတံၤအီၤသးလၢပှၤကညီတဂၤတဂၤလၢယကတဲဆၢအီၤ မ့မ့ၢ်လၢ တၢ်ဖံးတၢ်မၤလၢဘၣ်ဃးလၢကၠိသ့ၣ်တကပၤ, border သ့ၣ်တကပၤ, ပှၤသုးမုၢ်သံၣ်ဘိသ့ၣ်တကပၤဒီး အဝဲယတဲဒၣ်လီၤလၢ အဝဲပကတဲလဲၣ် ယတတဲလီၤ ယဝဲသ့ၣ်ကဲသိးလၢ live ခိၣ်ဘၣ်. ဘၣ်ဆၣ်သနာ်က့တနီၤနီၤန့ၣ် အပျံၤယၤ ဟဲတဲလၢယၤတဘူၣ်နီတဆိဘၣ်. အသးကွဲးယကဃၣ်ဝဲသ့ၣ်ကဲသိး live ခိၣ်, သုကဘၣ်ဃုသ့ၣ်ညါစကဲမူဂ့ၤမး, တၢ်ယဂ့ၤကတၢၢ်လီၤ. ယသးဂ့ၤကတၢၢ်, အဝဲဒၣ်ယတၢ်ပာ်သးဂ့ၤကတၢၢ်လီၤ. ဒီးပှၤကညီကဲသိးယၤနာ်က့ သုဃုခံဂၤတဘၣ်ဘၣ်. အဃိန့ၣ် သုတလိၣ်ပျံၤယၤဘၣ်, သုဟဲတဲလၢယၤ free န့ၣ်လီၤ. တၢ်မတၤသုမ့ၢ်ဟဲတဲလၢန့ၣ် သုတဘၣ်လံၣ်ယၤဘၣ်. ယၤန့ၣ် ယသးဟ့တၢ်လံၣ်, ယသးဟ့ပှၤ တၢ်ဂ့ၢ်တၢ်ကျိၤမ့ၢ်အိၣ်န့ၣ် တဲယၤပျီပျီခီ, တဘၣ်လံၣ်ယၤဘၣ်ယဲန့ၣ်, မ့ၢ်လံၣ်ယၤန့ၣ် ဖၠးသးယီစ့ပျဲပျဲလီၤ. အဃိန့ၣ် ယအဲၣ်ဒိးဟဲတဲသုကဲန့ၣ်, ပပှၤကလုာ်ပပှၤကညီဒီး ပဘၣ်ဆီၣ်ထွဲလီၤ. ပဟးလဲၤဒွးတၢ်တဒူၣ်န့ၣ် KTLA တၢ်တဒူၣ်န့ၣ် KNLA တၢ်တဒူၣ်န့ၣ် အဝဲဒၣ်ဘၣ်, ဖိဒံဖိသၣ်လၢလီၢ်ခံသ့ၣ်တဖၣ်န့ၣ် အထီၣ်ကၠိသ့ၣ်တဖၣ်န့ၣ် အမိၢ်အပၢ်ကဲ KNLA သုးဒီဒူၣ်လၢသုးက့ယဲၢ်န့ၣ်, ပဆၢအဖိလၢကၠိ, အဘၣ်လဲၣ်. ပှၤတဲအီၤနဆၢတၢ်တဒူၣ်န့ၣ်န့ၣ် တၢ်တဒူၣ်န့ၣ် က့ၤကဲထီၣ်တၢ်တဒူၣ်လီၤ. နမ့ၢ်ပာ်သးယဲန့ၣ် နပှၤကလုာ်လဲၤထီၣ်လဲၤထီတန့ၢ်ဘၣ်. ယဲယတပာ်သးယဲန့ၣ်ဘၣ်. နမၤစၢၤ KNDO ဖိမုၣ်တဂၤန့ၣ်ဒုး ခဲက အဝဲလီၤဂာ်အပၢ်န့ၣ် အတမ့ၢ်တၢ်ဂ့ၢ်ဘၣ်တၢ်တဒူၣ်န့ၣ် အဝဲသ့ၣ်ထီၣ်ကၠိ ဝံၤန့ၣ် အဝဲသ့ၣ်မၤလိန့ၢ်တၢ် မၤအါထီၣ်တၢ်ကူၣ်ဘၣ်ကူၣ်သ့ မၤအါထီၣ်တၢ်သ့ၣ်ညါနၢ်ပၢၢ် တၢ်အတုၤလၢအဝဲသ့ၣ်မ့ၢ်ဖျိကၠိန့ၣ် အကပိာ်အပၢ်ခံ အကပိာ်မတဂၤခံလဲၣ် အကမၤကသံၣ်သရၣ်တၢ်မၤ မၤကၠိသရၣ်တၢ်မၤန့ၣ် အဝဲသ့ၣ်တၢ်ကူၣ်ဘၣ်ကူၣ်သ့အိၣ်လံန့ၣ် အပဲာ်ထံနီၤဖးဝဲဘၣ်လီၤ. အဃိန့ၣ် အညီတနီၤနီၤဟီဒုးန့ၣ် အဝဲတမ့ၢ်ဒံးဧါ, အဝဲတဲဒၣ်ယဲဘျီဒုး အဝဲနတယာ်တဘၣ်ဘၣ်. အဃိန့ၣ် ခီဖျိလၢအဝဲပှၤကလုာ်န့ၣ် အတၢ်ဆိကမိၣ်အိၣ်တၢ်တဒူၣ်န့ၣ်အဃိန့ၣ် အဝဲပ့ၤပိာ် အဝဲပ့ၤပိာ်တပှၢ်လီၤ. ပှၤလီၤဘှံးလၢပျီ တနီၤဟဲတဲညါ တၢ်ဂၤန့ၣ် နတဲအပၢ်ဖဲမဟါကၢန့ၣ်မး နမၤဃုာ်အဖိမုၣ် အဝဲဒၣ်ယတဲအပၢ်တဘၣ်ဆဲးအဖိဘၣ်. ကဲသိးဖါတံလၢ်ထွန်း ဖါတံလၢ်ထွန်း ကဲလဲၣ်သုးခိၣ် ကဲဒၣ် အဝဲဒၣ်ပဒိၣ်လၢ်ထွန်းအဖိခွါန့ၣ် အရ့လၢယၤလီၤ ထဲလိာ်သး message အဝဲဒၣ်ပ comment လိာ်သးတၢ်ဂီၤ ပ friend လိာ်သးလီၤ. အဝဲဒၣ်ပဟ့ၣ်ကွံာ်ဖး ပှၤအိၣ်တဂၤဟဲတဲယၤ နလဲၤ comment ပှၤညီတဂၤန့ၣ် အကဲဒၣ်ပဒိၣ်လၢ်ထွန်းအဖိခွါ ယသ့ၣ်ညါ အိၣ်ယူၤတကး ဒီးနလဲၤ comment နလဲၤဒီသကိး အဝဲဒၣ်အပၢ်တၢ်မၤတဘၣ်ဆဲးအဖိ တဘျီခီန့ၣ် နဘၣ်ပာ်သးမ့ၢ်လဲၣ်ယဲန့ၣ်မး ပှၤညီတနီၤဝဲတအိၣ်ယဲန့ၣ်ဘၣ် ဘၣ်လၢယတသ့ၣ်ညါဘၣ်. ဒီးပှၤညီဒီးတနီၤနီၤဒ်ဝဲဆိကမိၣ်လၢယၤန့ၣ် တၢ်ဆိကမိၣ်အံၤမး တၢ်ဆိကမိၣ်တံၢ်ဘၣ်ယၤ ယဂ့ၤတပှၢ်လီၤ. ယသ့ၣ်ညါတၢ်တဂ့ၤမးယၤ အဃိန့ၣ် ပဘၣ်ပာ်သးမ့ၢ်ဂ့ၤ တနံၤဘၣ်တနံၤပအိၣ်မူန့ၣ် ပသးန့ၣ် အမ့ၢ်ကဆှီ ပသးမ့ၢ်ဂ့ၤန့ၣ် ပတၢ်အိၣ်မူတနံၤတနံၤန့ၣ် ပလဲၤခီဖျိဘၣ်ညီညီဖိလီၤ. ယၤန့ၣ် ယထီဘိန့ၣ် ယအိၣ်မူန့ၣ် ယပာ်သးဂ့ၤဂ့ၤလီၤ. ယမ့ၢ်အံၤ ယတဲနီၢ်ဆဲးတိၢ်နာ်က့ နသုဆိကမိၣ်ယသးဟ့သးဒိၣ်ဧါ, ယက့ၤမံဘျီ ယက့ၤမံလီၤယၤန့ၣ်, ယတဆိကမိၣ်ပှၤဂ့ၢ်ဘၣ်. လၢပှၤဆိကမိၣ်ယဂ့ၢ်တဒူၣ်န့ၣ် ဒ်တသ့ၣ်ညါက့ဘၣ်မး. ယအိၣ်မူယဲသိး, ယမ့ၢ်ဘၣ်တဲယၤ ယအိၣ်မူယဲသိးဖယါတယါယံၤလီၤ. အဝဲဒၣ်ပှၤတဲယၤသ့ၣ်တခဲဘၣ် ယတဲပှၤညီ ယတဲညီမ့ၢ်ဝံၤလီၤဝံၤလီၤဒီး ယက့ၤမံလီၤ ယတသးအဲၣ်ထီၣ်ပှၤညီဘၣ် မ့ၢ်ပှၤသးအဲၣ်ထီၣ်ယတသ့ၣ်ညါဘၣ်ဘျီဒီး ယအိၣ်စ့ၣ်ရှင်းရှင်းလီၤမးယၤန့ၣ် ယတဟးဆိကမိၣ်ပှၤအဝဲဒၣ်အမူတယါဘၣ်. ဒီးတဘျီညါနာ်က့ ဟးကွၢ်က့ၤတၢ်ကစီၣ်တဘူၣ်ယဘၣ်မးတဂ့ၤ, ဟးကွၢ်ဟးကွၢ်ဟးကွၢ်တၢ်ကစီၣ်ဒ်အီၤထံၣ်ညါ အဝဲဒၣ် မူခိၣ်ကလံၤသီၣ်ဂီၤလီၤဖဲန့ၣ် မံအီၣ်တၢ်ဖဲန့ၣ် မနုၤလဲၣ်ဖဲန့ၣ် ပှၤကဟဲ အဝဲကဟဲဘၣ်လၢယအိၣ်ဆံးလဲၣ် ယပျံၤပၠးတၢ် ယသံတဘူၣ်ဒံးဘၣ်, ယကီၢ်သူလ့ၤတန့ၢ်ဘၣ် ယသံတဘူၣ်ဒံးဘၣ်, ဘၣ်သ့ၣ်မ့မ့ၢ်ဘၣ်, ယမ့ၢ်မၤဘၣ်တၢ်လၢယထံကီၢ်အဂီၢ် အဝဲဒၣ်အနံၣ် 10 နီၤ ကစၢဘၣ်ဖိဒံဖိသၣ်လၢကၠိညါန့ၣ် ဒီဒူၣ်ညါကဖျိထီၣ်ဘၣ်ကၠိဒီဒူၣ်ညါ အဝဲယမ့ၢ်သံနာ်က့ အဝဲသ့ၣ်က့ၤမၤကဒါတၢ် တမၤကဲသိးယၤဘၣ်နာ်က့န့ၣ် ယဆိကမိၣ်န့ၣ် အဂၤအမ့ၢ်ဖျိဘၣ်ကၠိလၢ 40 50 ဒုး ကဲသိးယၤဒုးကဘၣ်အိၣ်တဂၤမးနီၤ, ယဲယဒွးယဲန့ၣ် ပှၤကညီတနီၤတဲဒၣ် စကဲမူန့ၣ်စၢဝံၤလီၤဒုး ဖိသၣ်ဒူၣ်န့ၣ် မ့ၢ်တကျၢၤ မ့ၢ်တကျၢၤ အကစၢ်တၢ်ဂ့ၤလီၤ တဘၣ်ဆဲးယၤဘၣ်. တၢ်သးမ့ၢ်စၢအဂၤ 30 40 ဒုး တုၤလၢမ့ၢ်ဖျိထီၣ်ကၠိခဲလၢာ်ခဲဆ့ 30 40 ဒုး အကသးဝဲအပှၤကလုာ်ယဲသိးဒီးယၤတဂၤဂၤက့မး မ့ၢ်အိၣ်တဂၤန့ၣ်ဘၣ်လီၤ. လၢဝဲဒၣ် 30 ယၤ 40 ယၤ ဒုးန့ၣ် အမ့ၢ်ကဲကၠိသရၣ်အဂ့ၤ ကဲကသံၣ်သရၣ်အဂ့ၤ ကဲမတၤဒုးတမံၤတမံၤသးမုာ်လီၤန့ၣ် တၢ်သးမ့ၢ်အိၣ်ယဲသိးယၤတဂၤဒုးကကိ အဝဲဒၣ် ယသံမုာ်မး ယသံတဘူၣ်တဘၣ်ကဲကဲ ယဘၣ်ဟးဆိကမိၣ်တၢ်ညါ ယဆိကမိၣ်တၢ်လၢန့ၣ်လၢန့ၣ် ယဟးကွၢ်တၢ်ကစီၣ်ဝံၤ အတဲမ့ၢ်အိၣ်ဒၣ်လၢ ဟ့ဒံ မ့ၢ်အိၣ်ဒၣ်လၢလၢအဝဲဒၣ် Hawaii မ့ၢ်အိၣ်ဒၣ်လၢ California အံၤယသးကိလၢခဲတုၤလၢယ state ဘၣ် ယဘၣ်ပျံၤဘၣ်ဖုးဘၣ်တၢ် ဘၣ်လၢယတၢ်ဆါကအီၣ်ယၤဟီ လၢပှၤကွၢ်ယၤဆါမဲာ်အဂ့ၢ် ပှၤကွၢ်ယၤဆါမဲာ် ပှၤတဲတရီတပါယၤဒုးန့ၣ် ယတစ့ၣ်ဝဲစါဘၣ် ယဝဲ လၢယသးကိယကသံန့ၣ် အဝဲဒၣ်ယဘၣ်စ့ၣ်ဝဲစါ ယကသံ အဝဲဒၣ် ယတမံ ယမံတန့ၢ်ဘၣ်. အဃိန့ၣ်ဝဲန့ၣ်န့ၣ် စကဲမူ တၢ်အိၣ်မူဒီးအတၢ်ပာ်သူၣ်ပာ်သးခဲလၢာ်ခဲဆ့လီၤ. ဒီးတၢ် ယဲယၤဒုးယတဲတီတီလီၤ. အဝဲဒၣ်ပှၤကညီလၢလၢ ဆိၣ်ယၤဒီးဆိၣ်အီၤလီၤ. ပှၤဆိၣ်ယခိၣ်ယနၢ်ဒီးဆိၣ်ပှၤညီခိၣ်နၢ်လီၤ. တမ့ၢ်လၢလၢ အဝဲဒၣ်ယတၢ်သ့ၣ်ညါယတၢ်ပာ်ကဲယတၢ်သးဆးတအိၣ်ဘၣ် အိၣ်လၢပှဲၤ. Okay နၤလၢဂ့ၤကိးဂၤဒဲး ယွၤကဆိၣ်ဂ့ၤသု, ယပှၤကလုာ်ပှၤကညီ ပှၤကညီလၢဆီၣ်ထွဲတမျၢ်သ့ၣ်တဖၣ်န့ၣ်နာ်က့ ယွၤကဆိၣ်ဂ့ၤနသု, ဒီးပှၤကညီလၢဆီၣ်ထွဲဒၣ် border မ့ၢ်ဂ့ၤ, ကၠိတၢ်သူၣ်ထီၣ်မ့ၢ်ဂ့ၤ, ဒီးဘၣ်ဃးလၢထံလီၢ်ကီၢ်ပူၤဘၣ်ကီဘၣ်ခဲသ့ၣ်တဖၣ်မ့ၢ်ဂ့ၤ, Thank you very much everybody. အဝဲဒၣ်ယွၤကဆိၣ်ဂ့ၤနသုကိးဂၤဒဲး, ဒီးတၢ်ထံတၢ်တီကွၢ်လီၤသုနီၤ, တၢ်ဘျုးနၤလၢဂ့ၤ.